မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်သတးဒီး ပတတုၤဘၣ်လၢတဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ပစံးဘျုးက့ၤကစၢ်ယွၤ လၢကတဲာ်ကတီၤန့ၢ်ကဒီးပှၤ မုၢ်နံၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်အသီတနံၤ လၢပကသးဘၣ်ဒံး လၢပကအိၣ်မူဘၣ်ဒံးဒီး စံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤအဃိဒီး ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအစိၤစိၤအဃၣ်တက့ၢ်. တချုးလၢပလဲၤဒံးဆူပတၢ်ဘူၣ်တၢ်ဘါဒံးဘၣ်ဒီးအဆိကတၢၢ်န့ၣ်ဒီး ပကဆၢဂ့ၤဆၢဝါပကစၢ်ယ့ၣ်ၡူးခရံာ် လၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ, ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး မိၢ်ပၢ်ဒီပုၢ်ဒီဝဲၢ် လၢအအိၣ်လၢတၢ်လုၢ်ဟံၣ်ပူၤ ဒီးလၢထံလီၢ်ကီၢ်ပူၤကိးဂၤဒဲး ဂီၤလၢအဂ့ၤ တၢ်ဘျုးဒိၣ်မးန့ၣ်လီၤ. လၢတၢ်ဘူၣ်သကိးဘါသကိးယွၤ တကတီၢ်ဃီလၢကစၢ်ယွၤအခီၣ်ထံးမဲာ်ညါ ပတၢ်ဆၢကတီၢ်တဒ်သိးဘၣ်. တနီၤန့ၣ်ကမ့ၢ်ဝဲဒၣ်ဂီၤလၢအဂ့ၤ, တနီၤန့ၣ်ကမ့ၢ်ဝဲဒၣ်နံၤလၢအဂ့ၤ, တနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤလီၤ. လံာ်ကတိၤဒိအဆၢဒိၣ် 8 အဆၢဖိ 17, ယအဲၣ်ပှၤလၢအအဲၣ်ယၤ, ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. ဘါထုကဖၣ်. ပပၢ်စီဆှံသးဘိယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤဘၣ်က့ၤကစၢ်သးဘိယွၤအဘျုးအဖှိၣ်လီၤ. ကစၢ်သးဘိယွၤအံးက့ၤကွၢ်က့ၤ ပၢဆှၢကဟုကယာ်က့ၤပှၤ, မုၢ်တနၤညါအံၤ ပမံဘၣ်မုာ်မုာ်, မူခိၣ်စူၤလီၤဒီးနၤ တၢ်ခုၣ်, ဒီးပသ့ၣ်ညါလၢကစၢ်သးဘိယွၤပှ့ၤမံပှၤ, ဒီးကစၢ်ဒုးဖုးသ့ၣ်နီၣ်ထီၣ်က့ၤကဒီးပှၤလၢဂီၤ, ပှဲၤဒီးက့ၤဂီၤလၢပှဲၤအိၣ်ဆူၣ်အိၣ်ချ့သူၣ်ဖှံသးညီအသိး, ပချုးန့ၢ်ကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ လၢကစၢ်ယွၤအခီၣ်ထံးမဲာ်ညါလၢတၢ်သးတဖျၢၣ်ဃီ, ပာ်ဖှိၣ်ထီၣ်သကိးဘၣ်ပသး, ဒီးပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ပကနၢ်ဟူဘၣ်စ့ၢ်ကီးကစၢ်ယွၤအကလုၢ်ကထါလၢမုၢ်ဂီၤနၣ်ရံၣ်အံၤ, တၢ်ကစီၣ်ကမ့ၢ်တၢ်ဟဲကပလၢကစၢ်သးဘိယွၤအအိၣ်ကသ့, ဆိၣ်ဂ့ၤက့ၤ နဖိမုၣ်လၢ ကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါလၢမုၢ်ဂီၤနၣ်ရံၣ်အံၤ, ဖှူအီၤလၢနသးမုၢ်စီဆှံ, ဒီးဆိၣ်ဂ့ၤက့ၤ တၢ်စံးတၢ်ကတိၤခဲလၢာ် ကမ့ၢ်ဒၣ်ဝဲ တၢ်ကလုၢ်ဟဲခီဖျိလၢကစၢ်သးဘိယွၤအအိၣ်, ဒီးပဒိကနၣ်ဒီးကကဲထီၣ်ဆူကဲသးအတၢ်ဂံၢ်တၢ်ဘါလၢပဂီၢ်တက့ၢ်. တၢ်ထုကဖၣ်သကွံာ်ကညးအလၢပှဲၤ လၢကဘၣ်တၢ်ဆှၢထီၣ်အီၤမ့ၢ်ဂ့ၤ, ဒ်န့ၣ်အသိး တၢ်သူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်တယုၢ်ဘၣ်တယုၢ်မ့ၢ်ဂ့ၤ, တုၤလၢပသရၣ်ဒိၣ်နီၢ်ကစၢ်ဒၣ်ဝဲဆိၣ်ဂ့ၤပျၢ်တၢ်, တၢ်ခဲလၢာ်န့ၣ်ကမ့ၢ်ဒၣ်လၢယွၤလၤကပီၤအဂီၢ်ကသ့, ပလုၢ်ထီၣ်ပာ်စီဆှံဆိစ့ၢ်ကီး ပှၤမၤတၢ်ဖိသ့ၣ်တဖၣ်လၢကစၢ်သးဘိယွၤအခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ပအိၣ်ဒီးပစဲးဖီကဟၣ်လၢပသူအီၤပစူးကါအီၤ လၢတၢ်ဘူၣ်တၢ်ဘါတဘျီဘၣ်တဘျီစ့ၢ်ကီး, ပဃ့ကညးလၢကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီး ပပုၢ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒ်န့ၣ်အသိးဖိလၢဒိးန့ၢ်ပှၤ camera မ့ၢ်ဂ့ၤ, ကစၢ်ယွၤကဟ့ၣ်ဘၣ်စ့ၢ်ကီး နီၢ်ခိဂံၢ်ဘါသးဂံၢ်ဘါ မဲာ်ချံဂံၢ်ဘါလၢလၢပှဲၤပှဲၤတက့ၢ်. ပပုၢ်လၢဖီၣ်န့ၢ်ပှၤစဲးဖီကဟၣ် ကဘၣ်ရၤလီၤစ့ၢ်ကီးကစၢ်ယွၤအကလုၢ်ကထါအဃိဒီး လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိန့ၣ်ဒီး ကမ့ၢ်ဖိရၤလၢပာ်စီဆှံအနီၢ်ခိနီၢ်သး ဒီးမၤလၤကပီၤဘၣ်ဒံးကစၢ်သးဘိယွၤ, ဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုကသ့ဆိၣ်ဂ့ၤက့ၤအီၤတက့ၢ်. ဆိၣ်ဂ့ၤဘၣ်စ့ၢ်ကီး ဒ်ယွၤအပှၤဂီၢ်မုၢ် လၢဘူၣ်ထီၣ်ဘါထီၣ်ကစၢ်သးဘိယွၤ, အိၣ်လၢကစၢ်ယွၤအဂၢၢ်ပူၤကိးဂၤဒဲး, လၢတၢ်ဆၢကတီၢ်တကတီၢ်ဃီလၢကစၢ်ယွၤအခီၣ်ထံးမဲာ်ညါ, လၢကီၢ်ချၢမ့ၢ်ဂ့ၤ, လၢကီၢ်ခံဘ့ၣ်တဘ့ၣ်မ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤ, ယွၤအပှၤဂီၢ်မုၢ်, ယွၤအပှၤစီဆှံ မိၢ်ပၢ်ခိၣ်နၢ် လၢပာ်ဖှိၣ်ထီၣ်သကိးသးလၢတၢ်သးတဖျၢၣ်ဃီလၢကစၢ်အခီၣ်ထံးမဲာ်ညါ, ကဒိးန့ၢ်ဘၣ်စ့ၢ်ကီး သးအဂံၢ်ဘါလၢလၢပှဲၤပှဲၤကသ့, နီၣ်ထီၣ်ထီၣ်ဝံၤကယဲၢ်မ့ၢ်မုၣ်ကီၤလံၢ်တၢ်လ့ပစီ တၢ်တြီမၤတံာ်တာ်, တၢ်သးဘၣ်တံာ်တာ်, တၢ်အၢတၢ်သီခဲလၢာ်ခဲဆ့လၢပသူၣ်က့ၣ်သးလဲအပူၤ, ပၢပၢၢ်က့ၤပှၤလၢနသးမုၢ်စီဆှံအစိကမီၤဒီး, ဆိၣ်ဂ့ၤက့ၤပတၢ်ဘူၣ်ထီၣ်ဘါထီၣ်လၢမုၢ်ဂီၤနၣ်ရံၣ်ဒီး, ဆိၣ်ဂ့ၤက့ၤပှၤတဂၤဘၣ်တဂၤတက့ၢ်. ပဒိးပၢဒီးအလီၢ်က့ၤပတၢ်ဘူၣ်တၢ်ဘါတဘျီညါအံၤဆူကစၢ်သးဘိယွၤအစုပူၤန့ၣ်လီၤ. ဒီးပကွဲမုာ်စ့ၢ်ကီးကစၢ်သးဘိယွၤ လၢကဟဲလီၤဒီးအိၣ်ဒီးပှၤဒီးဆိၣ်ဂ့ၤက့ၤပှၤတက့ၢ်. လၢခရံာ်မံၤဃိပဃ့ကညးနၤလီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တဂီၤအံၤ ပထါသးဝံၣ်စံးထီၣ်ပတြၢၤယွၤန့ၣ် တုၤဝဲဒၣ်လၢကဘျံးပၢ် 533, 533, တၢ်သးဝံၣ်မံဖိသၣ်, အိၣ်ဝဲဒၣ်ခံဆၢလီၤ. ပမ့ၢ်ထံၣ်န့ၣ် ပကသးဝံၣ်စံးထီၣ်ပတြၢၤကစၢ်ယွၤကိးဆၢဒဲး, ဃ့ကညးဘၣ်လၢ ပသရၣ်သရၣ်မုၣ်သ့ၣ်တဖၣ် လၢတၢ်သးတဖျၢၣ်ဃီ ပကဆှၢစ့ၢ်ကီး ယွၤအပှၤဂီၢ်မုၢ်သ့ၣ်တဖၣ်န့ၣ်တက့ၢ်. စံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဂၤဒဲး လၢသးဝံၣ်စတြီၤပတြၢၤမၤလၤကပီၤကစၢ်, ဒီးပခိၣ်ပနၢ်လၢဆှၢပှၤလၢတၢ်သးဝံၣ်, ဒီးဖိမုၣ်လၢဆှၢပှၤလၢတၢ်ဒ့န့ၣ်လီၤ. တဂီၤအံၤ ပလံာ်စီဆှံလၢပကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါအဂီၢ်န့ၣ်န့ၣ်ဒီး ပသရၣ်မုၣ်ဃုထၢထီၣ်ပာ်ဝဲဒၣ်တတီၤ, ဖဲလံာ်ဝံဃဘးကူာ်အဆၢဒိၣ် 3 အဆၢဖိ 17, ဃဘးကူာ်အဆၢဒိၣ် 3 အဆၢဖိ 17, ချၢၣ်ဒၢမ့ၢ်တဆိးဘၣ်ဘၣ်ဆၣ်, တၤသၣ်မ့ၢ်တအိၣ်ဘၣ်လၢစပံးမုၢ်အလိၤဘၣ်ဆၣ်, သ့ၣ်စါယံၤအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲးမ့ၢ်အိၣ်မ့ၢ်လၢာ်ဝဲလၢကရၢၢ်ကရၢပူၤဘၣ်ဆၣ်, ဒီးဂီၤဘုၣ်ဂီၤဖံးမ့ၢ်တအိၣ်လၢအလီၢ်ပူၤဘၣ်ဆၣ်ဒီး, ယသူၣ်ကပိာ်ယသးကဝးလၢယွၤအပူၤ, ယကသူၣ်ဖှံသးညီလၢ တၢ်အုၣ်က့ၤခီၣ်က့ၤအကစၢ်အပူၤလီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. မၤယခီၣ်ဒ်တၢ်ဟိမိၢ်အသိး, မၤယခီၣ်ဒ်တၢ်ဟိမိၢ်အခီၣ်အသိး, ဒုးလဲၤယၤလၢယလီၢ်ထီၣ်ထီအဖီခိၣ်လီၤ. လၢတၢ်အခိၣ်အဂီၤ အိၣ်ဒီးယနီၢ်ဒ့တၢ်တဖၣ်လီၤ. သရၣ်မုၣ်မၢယဖး လံာ်ဝံဃဘးကူာ်အဆၢဒိၣ် 3 အဆၢဖိ 17, ဘၣ်ဆၣ်ယဖးတုၤလၢ 19, ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါကိးဂၤဒဲးတက့ၢ်. ခဲအံၤန့ၣ်ဒီး ပကဟ့ၣ်လီၤက့ၤ တၢ်ဆၢကတီၢ်လၢပသရၣ်မုၣ် ဒ့မုၣ်ဒါအစုပူၤ လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ, ပကဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢအစုပူၤန့ၣ်လီၤ. ပှၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဘၣ်စ့ၢ်ကီးပမိၢ်ပၢ်ဒီပုၢ်ဝဲၢ်အိၣ်လၢတၢ်လီၢ်ယံၤသ့ၣ်တဖၣ်, လၢအဝဲသ့ၣ်အဂီၢ်ဒုး ကမ့ၢ်ဝဲဒၣ် ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤအတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးထူထူတီၤတီၤ, မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. တၢ်အဆိကတၢၢ်ဒုး ပစံးဘျုးက့ၤကစၢ်ယွၤလီၤ. တနၤညါအံၤ ကစၢ်ယွၤပုၢ်မံပှၤ, ပမံဘၣ်မုာ်မုာ်ခုၣ်ခုၣ်လီၤ. ဒီးတနၤညါအံၤန့ၣ် တၢ်စူးပသ့အါယၤပါယၤလီၤ. ယဘၣ်ယိၣ်ထဲပှၤတသူၣ်ပိၢ်သးဝးလၢကစၢ်ယွၤအပူၤလၢၤဘၣ်. ယၤဒီးမၤန့ၣ် ယဆိကမိၣ်သး မူခိၣ်တဂၤမ့ၢ်စူးပသ့ဒ်ဒ် ဘၣ်လဲၤလၢတၢ်ဘါယွၤကၠိတခါဒ်နီၤ, ဒ်န့ၣ်စ့ၢ်မ့ၢ်ဘၣ်နီၤ, မူခိၣ်မ့ၢ်စူးပသ့နီၢ်ကီး ယဆိကမိၣ်သးတဘျီညါထံဒိၣ်လီၤလၢာ်ယၤသ့နီၤ, ဒ်သိးသီၣ်ပသ့အါယၤပါယၤစ့ၢ်မ့ၢ်ဘၣ်နီၤ, ဘၣ်ဆၣ်သနာ်က့ဒီး ကစၢ်ယွၤန့ၣ်မၤတၢ် ယဘါထုကဖၣ်လၢမုၢ်နၤခီ, ကစၢ်ယွၤဧၢ, နမၤတၢ်သ့လီၤနီၤ, ခဲမုၢ်ဆ့ၣ်ပမ့ၢ်လဲၤ down pray န့ၣ် နကဒုးအိၣ်ပတုာ်ဝံၤမူခိၣ်ထံဘၣ်နီၤ, မူခိၣ်သုတစူးကီးဒ်တဂ့ၤဘၣ်နီၤ, ယဘါထုကဖၣ်ဒ်န့ၣ်လီၤဒီး ကစၢ်ယွၤကတဲာ်ကတီၤတၢ်နီၤ, မုၢ်ဝါထီၣ်ဘီဒုးမူခိၣ်တခါန့ၣ် လီၤသံကွံာ်ဘၣ်နီၤ, မူခိၣ်ထံတခါန့ၣ် တဟဲလီၤလၢၤဘၣ်နီၤ, အဝဲမ့ၢ်ကစၢ်ယွၤအဘျုးအဖှိၣ်, ဒီးတဂီၤညါအံၤ ကစၢ်ယွၤဒုးဖုသ့နီၣ်ထီၣ်ပှၤ ပှဲၤဒီးတၢ်မူအသါန့ၣ်လီၤ. ဒီး စံးဘျုးဘၣ်က့ၤဖိမုၣ်ဖိခွါသ့ၣ်တဖၣ် တဂီၤညါအံၤန့ၣ် ယတဲဘၣ်အဝဲသ့ၣ်လီၤ. ပဝဲခါတၢ်ဖိလံၤသ့ၣ်တဖၣ် ဒီးသုလၢအအိၣ်ဘူးလၢကၠိကရၢၢ်အပူၤ ကၠိကရၢၢ်အကပိာ်ကပၤ ယတဲပကသး ပဘၣ်သးဝံၣ်တၢ်တယုၢ်နီၤ ယဟဲသးဝံၣ်တၢ် ယဃ့ဃာ်အီၤဘၣ်နီၤ ယဃ့ဃာ်အီၤ ယတဲအီၤဒ်တလါတဘျီလီၤ ပကဟဲသးဝံၣ်တၢ်လီၤ ယတဲဃာ်ဒ်န့ၣ် ဒီးတနီၤနီၤန့ၣ် မ့ၢ်နီၤ ပတဲလၢအဒိၣ်ဆၢမ့ၢ်နီၤ မ့မ့ၢ်အဆံးဆၢဒ် တမ့ၢ်ကဂဲၤဆၢထၢၣ်ဝဲကန့ၢ်ဘၣ်. အဃိသတးန့ၣ် စံးဘျုးဆိဘၣ်ဖိမုၣ်ဖိခွါသ့ၣ်တဖၣ်လီၤ. လၢအဝဲသ့ၣ်တဖၣ် အဲၣ်ဘၣ်ကစၢ်ယွၤမ့ၢ်နီၤ အဃိသတးအဟဲဝဲဒၣ်အဃိသတးန့ၣ်လီၤ. ဒီးမုၢ်တဂီၤညါအံၤန့ၣ် ဒ်ပသရၣ်မုၣ်ဖးဖျါထီၣ်ဝဲဒၣ်လံာ်စီဆှံ လံာ်စီဆှံတတီၤအံၤန့ၣ် ယနီၢ်ကစၢ်ဒၣ်ဝဲ ယက့ၤကွၢ်က့ၤ ဘၣ်မနုၤအဃိသတးလဲၣ်န့ၣ် ပှၤဆှၢတၢ်ဘၣ်တနွံဘၣ်တနွံ ဒီးတုၤလီၤလၢယနီၢ်ကစၢ်ဒၣ်ဝဲ ယလဲၤဘီဒုန့ၣ်ဒီး ယဆိကမိၣ်ထီၣ် ယကဘၣ်တဲတၢ်မနုၤလဲၣ်နီၤ ယကဘၣ်ဟ့ၣ်ဂံၢ်ဟ့ၣ်ဘါလီၤယသးလၢတၢ်မနုၤလဲၣ်နီၤ တၢ်အိၣ်သးလၢမုၢ်မဆါတနံၤညါအံၤ ဒီးပနၢ်ဟူဘၣ်သရၣ်သရၣ်မုၣ်သ့ၣ်တဖၣ်တၢ်ကစီၣ်န့ၣ် လဲၤဝဲတယုၢ်ဘၣ်တယုၢ် ဒီးကဲထီၣ်သးအတၢ်ဂံၢ်တၢ်ဘါ ဒီးယထံၣ်န့ၢ်က့ၤလၢလံာ်စီဆှံတတီၤအံၤ ဒီးပှၤအါဂၤတဲတ့ၢ်လံလၢအဂ့ၢ်အကျိၤလံလံာ်စီဆှံတတီၤအံၤ ဒီးနဖးအီၤဘီဒုန့ၣ် နသူၣ်ပိၢ်နသးဝး ဒ်သိးနသးအဂံၢ်အဘါဟဲထီၣ် ဒီးနမၤန့ၢ်ဘၣ်တၢ်ဂံၢ်တၢ်ဘါလၢဝံဃဘးကူာ် အတၢ်စံးတၢ်ကတိၤလၢလံာ်စီဆှံဖိတတီၤအံၤ ဒ်ပသရၣ်မုၣ်ဖးဖျါထီၣ်ဝဲဒၣ်အသိး လၢအကတၢၢ်ဖိန့ၣ် ယသူၣ်ကပိၢ်ယသးကဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤလၢကစၢ်အပူၤလီၤ. ယွၤယကစၢ် မ့ၢ်ယဂံၢ်ယဘါလီၤ. အဃိသတးတဂီၤညါအံၤ တၢ်ဂ့ၢ်ဖိလၢပကဒုးသ့ၣ်နီၣ်လိာ်ပသးန့ၣ် မ့ၢ်ဝဲဒၣ် ယွၤယကစၢ်မ့ၢ်ယဂံၢ်ယဘါလီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. အဲၣ်ဒိးတဲဝဲဒၣ် ဝံဃဘးကူာ် အဂ့ၢ်ဖိတစဲးလီၤ. ဝံဃဘးကူာ်န့ၣ် အခီပညီမ့ၢ်ဝဲဒၣ် ဖီၣ်ဟုဃာ်န့ၣ်လီၤ. ဝံအံၤန့ၣ် ဘၣ်တၢ်သ့ၣ်ညါအီၤဒ် ဘၣ်တၢ်သ့ၣ်ညါအီၤဒ်တၢ်ကွၢ်ဆိ ဘၣ်တၢ်သ့ၣ်ညါအီၤဒ်တၢ်ကွၢ်ဆိကမိၣ်တၢ်ဝးဝးအပၢ် လၢကီၢ်အံၣ်စရ့လးအပူၤ, ဒီးဝံဃဘးကူာ်န့ၣ် မ့ၢ်ဝဲဒၣ်ယွၤအဝံအမ့ၢ်အတီလၢအမၤတၢ်လၢကီၢ်ယူဒၤအပူၤ လၢစီၤပၤယဟိယၤကံၣ်အစိၤ, ဒီးဖဲဝံဃဘးကူာ်အစိၤန့ၣ် အၤၡူၢ်အဝ့ၢ်ခိၣ်လၢအမ့ၢ်ဝဲဒၣ်နံၤနဝ့န့ၣ် လီၤပှီၢ်, ဒီးဘၤဘူလိၣ်ပှၤက့ၤစ့ဖိတဖၣ်န့ၣ် ဒိၣ်စိ, ဒီးပၢဘၣ်ဝဲဒၣ်ထံကီၢ်အါဘ့ၣ်, ဒီးပှၤက့ၤစ့ဖိဒီးဘၤဘူလိၣ်ဖိတဖၣ်န့ၣ် အဝဲသ့ၣ်မ့ၢ်ပှၤလၢအဂံၢ်ဆူၣ်ဘါဆူၣ်, အဃိသတးန့ၣ်ဒီးဝံဃဘးကူာ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဘၣ်ဂံၢ်ဂူာ်လၢပှၤဂီၢ်မုၢ်သ့ၣ်တဖၣ်, ဘၣ်ဆၣ်သနာ်က့ဒီး ဝံန့ၣ်ပာ်ဖျါထီၣ်ဝဲဒၣ်တၢ်နာ်ကစၢ်ယွၤလၢလၢပှဲၤပှဲၤ, ဖဲဝံဃဘးကူာ် 3:17, 19 မ့ၢ်က ချၢၣ်ဒၢမ့ၢ်တဆှီဘၣ်ဆၣ်, တၤသၣ်မ့ၢ်တအိၣ်ဘၣ်လၢစပံးအမုၢ်လိၤဘၣ်ဆၣ်, သ့ၣ်စၤယံၤအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲးမ့ၢ်လၢာ်ကွံာ်လၢကရၢပူၤဘၣ်ဆၣ်, ဂီၤဘုၣ်ဂီၤဖံးမ့ၢ်တအိၣ်လၢအလီၢ်ပူၤဘၣ်ဆၣ်ဒီး, ယသူၣ်ကပိာ်ယသးကဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤအကစၢ်အပူၤလီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. အဝဲအံၤမ့ၢ်တၢ်ဂံၢ်တၢ်ဘါဖးဒိၣ်တခါ လၢပဝဲနၤယၤလၢမုၢ်မဆါတနံၤညါအံၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် ပတၢ်လဲၤခီဖျိလၢမုၢ်မဆါတနံၤညါအံၤန့ၣ် ဘၣ်သဂၢၢ်လိာ်အသး လဲၤသဃဲၤလိာ်အသး ဒီးဝံဃဘးကူာ်အတၢ်ကွၢ်ဆၢၣ်မဲာ် ဒီးအဝဲဒၣ် ပာ်ဆူၣ်အသးလၢကစၢ်ယွၤအပူၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယသူၣ်ကပိာ်ယသးကဝးလၢယွၤအပူၤ, အခီပညီ ယတၢ်အဲၣ်ကစၢ်ယွၤန့ၣ် တလီၤစှၤနီတစဲးဘၣ်, ယကအိၣ်ဒီးတၢ်သူၣ်စူၤသးစူၤ လၢတၢ်လဲၤဆူကစၢ်ယွၤအအိၣ် လၢတၢ်ရ့ဒီးကစၢ်ယွၤလီၤ. အဝဲအတၢ်ပာ်လီၤအသး မ့ၢ်တၢ်မၤတၢ်ဂံၢ်တၢ်ဘါလၢယဂီၢ်ဒိၣ်မးန့ၣ်လီၤ. ယနာ်စ့ၢ်ကီးကကဲထီၣ်တၢ်ဂံၢ်တၢ်ဘါလၢ ပဝဲကိးဂၤဒဲးအဂီၢ်လၢလံာ်စီဆှံဖိတတီၤအံၤစ့ၢ်ကီးန့ၣ်လီၤ. ပဝဲပှၤကညီတဂၤလၢ်လၢ် လၢပတၢ်အိၣ်မူပူၤ လၢနီၢ်ခိနီၢ်သးအဂီၢ်န့ၣ် ပလိၣ်ဘၣ်ဝဲ ပကအိၣ်ဒီးတၢ်အိၣ်ဆူၣ်အိၣ်ချ့နီၤ, ပကအိၣ်ဒီးတၢ်ဂံၢ်တၢ်ဘါ, တၢ်ဆူးတၢ်ဆါမ့ၢ်ဟဲဘၣ်ပှၤ, မ့ၢ်မၤတံာ်တာ်ပှၤန့ၣ် ပအိၣ်တမုာ်ဘၣ်, တၢ်လၢပအဲၣ်ဒိးမၤနာ်က့ ပတၢ်မၤန့ၣ်ကဲထီၣ်တသ့ဘၣ်, ပအိၣ်တပျီၤဘၣ်, တၢ်သ့ၣ်တဖၣ်န့ၣ် မ့ၢ်မၤတံာ်တာ်ပှၤန့ၣ် ပအိၣ်တမုာ်ဘၣ်, ဒီးတၢ်ဂံၢ်တၢ်ဘါန့ၣ်လိၣ်ဝဲဒၣ် လၢပတၢ်အိၣ်မူပူၤ, နဂံၢ်နဘါမ့ၢ်တအိၣ်န့ၣ် နကတိၤတၢ်လၢတကဲဘၣ်, နမၤတၢ်မ့ၢ်မၤလၢတကဲဘၣ်, အဃိသတးလိၣ်ဝဲဒၣ်တၢ်ဂံၢ်တၢ်ဘါ, ပလိၣ်တၢ်အိၣ်ဆူၣ်အိၣ်ချ့မ့ၢ်နီၤ. အဃိသတးပကထံၣ်ဘၣ်ဖဲကစၢ်ခရံာ် အဝဲဟဲအိၣ်မူလၢဟီၣ်ခိၣ်ချၢအခါန့ၣ် ပှၤဘၣ်တၢ်ဆါအကလုာ်ကလုာ်န့ၣ် ဟဲဆူအအိၣ်, ပှၤသ့ၣ်တဖၣ်န့ၣ် ဟဲဆူကစၢ်ခရံာ်အအိၣ်န့ၣ် ဟဲမၤမလဲၣ်, အဲၣ်ဒိးကဘျါအဃိသတးဒီး ဟဲဝဲဒၣ်ဆူကစၢ်ခရံာ်အအိၣ် ဒ်သိးအတၢ်ဆါန့ၣ်ကဘျါဝဲဒၣ်လီၤ. ဒီးကစၢ်ခရံာ်န့ၣ် ဖဲပှၤဟဲဆူအအိၣ်န့ၣ် အဝဲဒၣ်တပျဲက့ၤခီလီဝဲနီတဂၤဘၣ်နီၤ. မ့မ့ၢ်တခီန့ၣ် လၢတၢ်သူၣ်အိၣ်သးအိၣ်န့ၣ် အဝဲမၤဘျါက့ၤဝဲဒၣ် ကယဲၢ်ပှၤဆူးပှၤဆါသ့ၣ်တဖၣ်ဟဲဆူအအိၣ်ဒီး မၤဘျါက့ၤဝဲကိးဂၤဒဲး, ဒီးပှၤသ့ၣ်တဖၣ်န့ၣ် ဘျါက့ၤဒီးဒိးန့ၢ်ဘၣ်တၢ်သးခု ခီဖျိလၢဘျါက့ၤဝဲဒီးအိၣ်ဆူၣ်ထီၣ်က့ၤဝဲအဃိသတးန့ၣ်လီၤ. အဃိသတးပဝဲကိးဂၤဒဲးပလိၣ်ဘၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လီၤ. အဃိသတးန့ၣ် ပဝဲနၤယၤလၢမုၢ်မဆါတနံၤညါအံၤန့ၣ် ပမ့ၢ်က့ၤကွၢ်က့ၤန့ၣ် ခဲအံၤန့ၣ် ပကွၢ်ဆၢၣ်မဲာ်တၢ်လံ, ခဲမုၢ်ဆ့ၣ် တၢ်ကမၤအသးဒ်လဲၣ် ပတထံၣ်စိဘၣ်, ပကဘၣ်လဲၤခီဖျိကဒီးဒ်လဲၣ်စ့ၢ်ကီး ပတသ့ၣ်ညါဘၣ်. ဘၣ်ဆၣ်တၢ်ဂံၢ်တၢ်ဘါ မ့ၢ်အိၣ်ဒီးပှၤ, ပမ့ၢ်အိၣ်ဒီးတၢ်ဂံၢ်တၢ်ဘါလၢဟဲခီဖျိလၢကစၢ်ယွၤန့ၣ်ဒီး ပလဲၤခီဖျိကွၢ်ဆၢၣ်မဲာ်ဝဲဒၣ်သ့ဝဲဒၣ်န့ၣ်လီၤ. ထါစံးထီၣ်ပတြၢၤ 71:16 န့ၣ် ပာ်ဖျါဝဲဒၣ် ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲလီၤ. ပှၤကွဲးထါသ့ၣ်ညါလီၤအသး, ယလဲၤတၢ်လၢယဂံၢ်ယဘါဒုးတညီဘၣ်, တသ့ဘၣ်. အဃိသတး ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. အဃိသတးတနံၤညါအံၤ ပတၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်န့ၣ် တနးထီၣ်ဝဲ, ပမ့ၢ်သံကွၢ်ဖိသၣ်, ဖိသၣ်သ့ၣ်တဖၣ် ဖိသၣ်ဒၣ်လဲာ်သ့ၣ်ညါဝဲနီၤ, တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် နးထီၣ်ဝဲဒၣ်, နလဲၤလၢမဲာ်ညါဒီးကီ, နက့ၤဆူလီၢ်ခံနာ်က့ၤကီ, အိၣ်ထဲအကီလီၤ တၢ်မၤတံာ်တာ်ပှၤသ့ၣ်တဖၣ် အိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီး တၢ်လၢပမၤအီၤသ့တခါ ပကဘၣ်အးလီၤပသးလၢကစၢ်ယွၤအစုပူၤဒီး ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်, ဒီးပကဘၣ်သ့ၣ်ညါလၢ ယွၤယကစၢ်မ့ၢ်ယဂံၢ်ယဘါလီၤ. ပကဘၣ်သ့ၣ်ညါတၢ်ဝဲန့ၣ်လီၤ. အဃိသတးန့ၣ် ဝံဃဘးကူာ်တဲဝဲဒၣ်, တၢ်မနုၤမးမ့ၢ်တအိၣ်လၢယဂီၢ်ဘၣ်ဆၣ်, တၢ်ခဲလၢာ်မ့ၢ်လီၤမၢ်ဘၣ်ဆၣ်, နာ်က့ဒီး ယသူၣ်ကပိာ်ယသးကဝးလၢယွၤအပူၤလီၤ. ပျီၣ်ပသ့ၣ်လီၤနီၤ တၢ်ကတိၤဖိတခါနီၤ, ဒီးယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤလီၤ. တနံၤညါအံၤ ပဝဲနၤယၤသ့ၣ်တဖၣ် မ့ၢ်ပသူၣ်ပိာ်သးဝးလၢကစၢ်ယွၤအပူၤ ကစီဒီဒံးကီဧါ, ပကသါဒံးကီဧါနီၤ, တနီၤနီၤ ပှၤတနီၤနီၤတၢ်လဲၤခီဖျိ တၢ်ကွၢ်ဆၢၣ်မဲာ်နးဝဲဒၣ် ဒီးအဝဲသ့ၣ်တဖၣ်တဲပၠးပှၤလၢတၢ်လဲၤခီဖျိသ့ၣ်တဖၣ်န့ၣ် တုၤဒၣ်လဲာ် တနီၤနီၤန့ၣ် ဘါယွၤတမုာ်လၢၤဘၣ်. ဒ်န့ၣ်စ့ၢ်အိၣ် အခီပညီအသူၣ်တပိာ်အသးတဝးလၢၤလၢကစၢ်ယွၤအပူၤဘၣ်, အသးအိၣ်ဂၢၢ်က့ၤလီၤ လၢကစၢ်ယွၤအပူၤန့ၣ် အသးတဆူၣ်လၢၤဘၣ်. တၢ်န့ၣ်သ့ၣ်တဖၣ်အိၣ်ဝဲဒၣ်အါမး, တအိၣ်နီၢ်ဆါထဲပှၤပတီၢ်မုၢ်ကျါဘၣ်, လၢသရၣ်သမါအကျါဒီးမၤအိၣ်, ဘၣ်မနုၤအဃိသတး တၢ်ကွၢ်ဆၢၣ်မဲာ်ဝဲန့ၣ် တၢ်လဲၤခီဖျိ ယံာ်ထီၣ်ဒီး ပှၤသးတၢ်မိၣ်ဒ့ဒီထီၣ်အသး, ပှၤသးအဲၣ်ဒိးလီၤစၢ်, တဘျီဘျီနီၤ, ပသးအဲၣ်ဒိးလီၤစၢ်, ဘၣ်ဆၣ်သနာ်က့ဒီးသ့ၣ်နီၣ်ထီၣ်ဝံဃဘးကူာ်, ယသူၣ်ကပိာ်ယသးကဝးလၢယွၤအပူၤ တၢ်မ့ၢ်အိၣ်သးဒ်လဲၣ်ဒ်လဲၣ်, ယဟံၣ်မ့ၢ်လီၤမၢ်သနာ်က့, ယတၢ်မနုၤမ့ၢ်တအိၣ်သနာ်က့ ယၤဒီးကစၢ်ယွၤလီၤ. ယွၤယကစၢ်န့ၣ် မ့ၢ်ယဂံၢ်ယဘါလီၤန့ၣ် မ်ကအိၣ်ဒၣ်ဝဲလၢပပူၤကိးဒံကိးနီၢ်ဂၤဒဲးန့ၣ်တက့ၢ်. အဃိသတးန့ၣ် ယွၤယကစၢ်မ့ၢ်ယဂံၢ်ယဘါအံၤန့ၣ် ပကမၤလိဝဲဒၣ် တၢ်နီၤဖးဖိသၢဘီန့ၣ်လီၤ. တၢတဘီန့ၣ် ဖဲပအိၣ်ဒီးတၢ်ပျံၤတၢ်ဖုးအခါ ယွၤယကစၢ်မ့ၢ်ယဂံၢ်ယဘါလီၤ. ပဝဲကိးဂၤဒဲးန့ၣ် လၢပတၢ်အိၣ်မူပူၤန့ၣ် တၢ်ပျံၤတၢ်ဖုးအိၣ်ဒီးပှၤကိးဂၤဒဲးန့ၣ်လီၤ. ဒီးတၢ်ပျံၤစ့ၢ်ကီးအကသံၣ်ဖီၣ်တအိၣ်ဘၣ်. တၢ်လၢတၢ်ပျံၤတခါန့ၣ် တုၤမ့ၢ်နပျံၤတၢ်ဘီန့ၣ် နရူးလံာ်စီဆှံနၤ နရူးနၤ နပျံၤတၢ်လီၤ. တၢ်ပျံၤမ့ၢ်ဟဲဘၣ်နၤန့ၣ် အဝဲန့ၣ်ဘၣ်ဘူးယနီၢ်ကစၢ်မ့ၢ်နီၤ. အဃိသတးန့ၣ် မ့ၢ်ဒ်လဲၣ်မးတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး နမ့ၢ်ဒိးအးလီၤလၢနသးလၢကစၢ်ယွၤစုပူၤဒီး နမ့ၢ်ဃ့န့ၢ်တၢ်ဂံၢ်တၢ်ဘါ တၢ်ပျံၤတၢ်ဖုး သုတအိၣ်ယပူၤတဂ့ၤ, နမ့ၢ်ဃ့န့ၢ်ဒ်န့ၣ်ဒီး နတၢ်ပျံၤတၢ်ဖုးသ့ၣ်တဖၣ်လီၤမၢ်ဝံၤဝဲဒၣ်န့ၣ်လီၤ. ပကထံၣ်ဘၣ်ဝဲဒၣ် ဖဲ 1 ၡမူၤအ့လး 17 န့ၣ် ပှၤဖလံးစတံဖိတဖၣ်နီၤ ကဟဲဒုးတၢ်ဒီးပှၤအံၣ်စရ့လးဖိလီၤ. အဝဲသ့ၣ်တဖၣ်န့ၣ် နၢ်ဟူဝဲတဘျီဃီန့ၣ် နၢ်ဟူဝဲဒၣ်လၢပှၤဖလံးစတံဖိအတၢ်တာ်တၢ်ဒီးအီၤ ခီဖျိလၢပှၤဖလံးစတံဖိသုးခိၣ်ဖးဒိၣ်လၢအမ့ၢ်ဝဲဒၣ်စီၤကၤလယါလီၤ. ဒီးဖဲန့ၣ်တဘျီဃီန့ၣ် အဝဲသ့ၣ်တဖၣ်န့ၣ် ပျံၤတၢ်ဖုးတၢ်လီၤ. ဘၣ်မနုၤအဃိသတးလဲၣ်, ပှၤတဂၤအံၤန့ၣ်မ့ၢ်သုးခိၣ်ဖးဒိၣ်, ပှၤတဂၤအံၤန့ၣ်မ့ၢ်ပှၤလီၢ်လံၤ, ပှၤဒုးတၢ်ဖျဲး, ပှၤမၤနၢၤတၢ်လၢတၢ်လီၢ်ကိးပူၤဒဲးလီၤ. ပှၤပျံၤတၢ်လီၤ. ပာ်ဖျါထီၣ်အသးလၢပှၤအံၣ်စရ့လးဖိသ့ၣ်တဖၣ်အမဲာ်ညါန့ၣ် တဲဝဲဒၣ် ဂီၤတဘျီဟါတဘျီဟဲတာ်တၢ်, ဟဲတာ်တၢ်ဒီးအဝဲသ့ၣ်အနံၤ 40 အတီၢ်ပူၤ, ဒီးတၢ်စံးဝဲဒၣ်လၢ တုၤလီၤလၢစီၤစီလူး ပာ်ဖျါထီၣ် ပာ်ဖျါလၢစီၤစီလူး ဒီးအံၣ်စရ့လးဖိသ့ၣ်တဖၣ်ပျံၤတၢ်. ဘၣ်ဆၣ်သနာ်က့ဒီး လၢပှၤအံၣ်စရ့လးဖိသ့ၣ်တဖၣ်အကျါန့ၣ် ပှၤလၢအတပျံၤတၢ်န့ၣ် အိၣ်ဝဲဒၣ်တဂၤ လၢမ့ၢ်ဒၣ်စီၤဒၤဝံးလီၤ. စီၤဒၤဝံးန့ၣ် အဝဲဒၣ်လဲၤဝဲဒူဒူလီၤ. ဘၣ်မနုၤအဃိသတးတပျံၤတၢ်လဲၣ်. အဝဲလဲၤတၢ်ဒီးကစၢ်ယွၤအဂံၢ်ဘါ, ယွၤယကစၢ်မ့ၢ်ယဂံၢ်ယဘါလီၤ. အဝဲပာ်လီၤသးဒ်န့ၣ်ဒီး အဝဲလဲၤဝဲတၢ် ဒီးလဲၤသဂၢၢ်ဝဲဒၣ် စီၤကၤလယါအဆၢကတီၢ်န့ၣ် စီၤကၤလယါန့ၣ် ဆိကမိၣ်ဆံးအီၤန့ၣ် အိၣ်နပံတံတံဖိ နဟဲလၢယအိၣ် နဟဲလီၤလၢ ထၢၣ်ဖိတဖျၢၣ်အမလ့ၣ် ယမါယတကဟးန့ၢ်နၤဘၣ်. အံၤနီၤ ဘၣ်ဆၣ်သနာ်က့ဒီး စီၤဒၤဝံးဖိတဲအီၤဒ်လဲၣ်, နၤမိၢ် နဟဲဆူယအိၣ်လၢဘီလၢနး နဟဲလၢကတီၤ နဟဲလၢနစုကဝဲၤလီၤ. ဘၣ်ဆၣ်ယဲယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ် အယွၤအမံၤ အံၣ်စရ့လးအသုးမုၢ်ဂီၢ်မုၢ် အမံၤလၢ နမၤတရီတပါဘၣ်အီၤန့ၣ်လီၤ. စီၤဒၤဝံးတဲအီၤဒ်န့ၣ်လီၤ. ဒီးဖဲန့ၣ်န့ၣ် ပတဲလၢအဖုၣ်န့ၣ် ပသ့ၣ်ညါကိးဂၤဒဲးလီၤ. စီၤဒၤဝံး တၢ်လၢအလဲၤစိာ်ဝဲမ့ၢ်ဒၣ် လၢၢ်ဖိလီၤ. အဝဲဟံးထီၣ်ဝဲတဖျၢၣ်ဒီး တခးဘၣ်မးဝဲယဲၢ်ဖျၢၣ်ဘၣ် ခးဘၣ်တဖျၢၣ်ဖိလီၤ. ဒီးလီၤဃံၤဝဲဒၣ် အဝဲအံၤမ့ၢ်ယွၤအဂံၢ်အဘါ, စီၤဒၤဝံးလဲၤတၢ်လၢယွၤအဂံၢ်အဘါအဃိသတးမၤနၢၤတၢ်. အဃိသတးန့ၣ် တနံၤညါအံၤ ပတၢ်အိၣ်မူ ပကဘၣ်သဂၢၢ်ဒီးတၢ်ပျံၤတၢ်ဖုးဒ်စါမ့ၢ်ကအိၣ်, တၢ်လၢပကထံၣ်ဘၣ်အီၤ လီၤဆီဒၣ်တၢ် တဘျီတခီၣ်န့ၣ် ပဘၣ်ပျံၤဘၣ်ဖုးဝဲဒၣ် အါတက့ၢ်န့ၣ် ပမ့ၢ်ဟးလၢခူတဘ့ၣ်ဝ့ၢ်တဘ့ၣ်အပူၤ ပမ့ၢ်ဟးလၢကီၢ်တဘ့ၣ်အပူၤန့ၣ် ပဘၣ်ပျံၤလီၤ အန့ၣ် ပဒီပုၢ်ဝဲၢ်ဖိသ့ၣ်တဖၣ်လီၤနီၤ. ပဘၣ်ပျံၤလီၤပဒီပုၢ်ဝဲၢ်ဖိသ့ၣ်တဖၣ် တၢ်လီၤအဲၣ်ဖိသ့ၣ်တဖၣ်လီၤနီၤ. အဝဲသ့ၣ်တဖၣ်န့ၣ် တဘျီခီၣ်န့ၣ် မၤပျံၤမၤဖုးနၤ တုၤဒၣ်လဲာ်နီၤ နအဲၣ်ဒိးဆံးဆါ နအဲၣ်ဒိးအံးဆါစါမ့ၢ်အိၣ် တၢ်ဒ်န့ၣ်သ့ၣ်တဖၣ်အအိၣ်နီၤ. ဘၣ်ဆၣ်သနာ်က့ဒီး ဖဲတၢ်ပျံၤတၢ်ဖုးတုၤအိၣ်ပှၤအဆၢကတီၢ်န့ၣ် ပကအိၣ်ဒီးသးလၢ ယွၤယကစၢ်မ့ၢ်ယဂံၢ်ယဘါ, ကစၢ်ယွၤကအိၣ်ဒီးယၤလီၤ, ကစၢ်ယွၤန့ၣ် ကမၤစၢၤယၤလီၤနီၤ. ဒီးပကထံၣ်ဘၣ်စ့ၢ်ကီးဝဲဒၣ် ဖဲခံကွဲးနီၣ်တၢ် အဆၢဒိၣ် 20 အဆၢဖိ 1 23 န့ၣ် ပာ်ဖျါထီၣ်ဝဲဒၣ် ယူဒၤအစီၤပၤလၢအမ့ၢ်ဒၣ်စီၤယဟိၤၡဖး အဝဲဘၣ်ကွၢ်ဆၢၣ်မဲာ်ဒီးပှၤသၢဖု လၢကဟဲဒုးတၢ်ဒီးအီၤလီၤ. ဘၣ်ဆၣ်သနာ်က့ အဝဲပျံၤတၢ်, တၢ်ပှၤသၢဖုန့ၣ်နီၤ ကဟဲဒုးတၢ်ဒီးနၤ နတပျံၤ နဘၣ်ပျံၤန့ၣ်နီၤ, ပျံၤတၢ်ဒိၣ်မးလီၤ. ဘၣ်ဆၣ်သနာ်က့ဒီး စီၤယဟိၤၡဖးန့ၣ် မ့ၢ်ပှၤလၢကွၢ်တၢ်ဆူကစၢ်ယွၤအိၣ်လိၤလိၤ, ဒီးပှၤယူဒၤဖိသ့ၣ်တဖၣ်ဒုးတၢ်အီၤ, ဒီးဘါထုကဖၣ်တၢ်, ဒီးကစၢ်ယွၤမၤစၢၤအီၤ, ဒီးအဝဲထူၣ်ဖျဲးထီၣ်ကွံာ် ပူၤဖျဲးကွံာ်လၢ ပှၤဘၣ်ဟဲဒုးအီၤသ့ၣ်တဖၣ်န့ၣ် အဝဲမၤနၢၤကွံာ်ဝဲဒၣ် ခီဖျိလၢကစၢ်ယွၤအိၣ်ဒီးအီၤန့ၣ်လီၤ. ခီဖျိလၢအဝဲသ့ၣ်ညါဝဲဒၣ် ယွၤယကစၢ်မ့ၢ်ယဂံၢ်ယဘါလီၤ. အဃိသတးန့ၣ်ဒီး အဝဲမၤနၢၤတၢ်န့ၣ်လီၤ. ဒီးပကထံၣ်ဘၣ်ဖဲခံကွဲးနီၣ်တၢ် 20 15 ဖဲန့ၣ် ကစၢ်ယွၤတဲအီၤဒ်လဲၣ်, အဂ့ၢ်ဒ်အံၤ, တၢ်ဒုးသုန့ၣ် တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. တနံၤညါအံၤ ပတၢ်ကီတၢ်ခဲသ့ၣ်တဖၣ်တမ့ၢ်ပတၢ်ဘၣ်, တဘၣ်ဃးဒီးပှၤဘၣ်, ကစၢ်ယွၤအိၣ်, ဘၣ်ဃးကစၢ်ယွၤတၢ်ခဲလၢာ်န့ၣ် ကစၢ်ယွၤမၤန့ၢ်ပှၤလီၤ. လၢဟီၣ်ခိၣ်အံၤသုကဘၣ်အဖှီၣ်, ဘၣ်ဆၣ်ပာ်သုသးခူတလ့ၢ် ယမၤနၢၤဟီၣ်ခိၣ်လံန့ၣ် ကစၢ်ခရံာ်အၢၣ်လီၤတၢ်ဒီးပှၤလီၤတံၢ်လီၤဆဲးန့ၣ်လီၤ. အဃိသတးဒီး တနံၤညါအံၤတၢ်လဲၤခီဖျိတၢ်ကိၢ်တၢ်ဂီၤတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် သ့ၣ်နီၣ်ထီၣ်က့ၤ ယွၤယကစၢ်မ့ၢ်ယဂံၢ်ယဘါ, ကစၢ်ယွၤကအိၣ်ဒီးယၤ, ကစၢ်ယွၤကမၤစၢၤယၤ, မ်ကအိၣ်ဝဲဒၣ်လၢပပူၤတက့ၢ်. ဒီးတကးဘၣ် ဖဲထါစံးထီၣ်ပတြၢၤ 40:14, 14 န့ၣ် ပှၤလၢအပာ်ယွၤလၢအတၢ်သန့ၤအသးန့ၣ် ဒီးတကွၢ်မဲာ်ပှၤပာ်အသးထီၣ်ထီ, ဒီးပှၤလၢအတဃၣ်အသးဆူတၢ်ကဘျံးကဘျၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပဘၣ်ဆိၣ်ဂ့ၤလီၤ. ပမ့ၢ်ပာ်ကစၢ်ယွၤလၢပတၢ်သန့ၤဒီး ပကမ့ၢ်ပှၤလၢအဘၣ်ဆိၣ်ဂ့ၤန့ၣ်လီၤ. ကတိၤဒိ 29:25 တၢ်ပျံၤပှၤကညီန့ၣ် ဟဲစိာ်ပျံၤသကွီၤလီၤ. မ့မ့ၢ်ပှၤလၢအသန့ၤသးလၢယွၤန့ၣ် ကအိၣ်ခၢၣ်သနၢၣ်လီၤ. တၢ်ပျံၤပှၤကညီဟဲစိာ်ပျံၤသကွီၤ, မ့မ့ၢ်ပှၤလၢအသန့ၤသးလၢယွၤန့ၣ် ကအိၣ်ခၢၣ်သနၢၣ်န့ၣ်လီၤ. ဒီးတၢ်ခံဘီတဘီန့ၣ် တဲဝဲလဲၣ်, ဖဲပကွၢ်ဆၢၣ်မဲာ်ဒီး တၢ်တာ်တၢ်ဒီးပှၤအခါန့ၣ် ယွၤယကစၢ်မ့ၢ်ယဂံၢ်ယဘါလီၤ. ဖဲပကွၢ်ဆၢၣ်မဲာ်ဒီးတၢ်တာ်တၢ်ဒီးပှၤအခါန့ၣ် ယွၤယကစၢ်မ့ၢ်ယဂံၢ်ယဘါလီၤန့ၣ် ကအိၣ်ဒၣ်ဝဲလၢပပူၤတက့ၢ်. ဘၣ်မနုၤအဃိသတးလဲၣ် ပတၢ်အိၣ်မူတၢ်လဲၤခီဖျိလၢမုၢ်မဆါတနံၤညါ တၢ်တာ်တၢ်ဒီးပှၤအိၣ်အါမးလီၤ. ဟံၣ်ဖိဃီဖိအတၢ်တာ်တၢ်ဒီးပှၤ, တၢ်ဆူးတၢ်ဆါအတၢ်တာ်တၢ်ဒီးပှၤ, တၢ်မၤပျံၤမၤဖုး တၢ်တာ်တၢ်ဒီးပှၤအိၣ်အကလုာ်ကလုာ်လီၤ. အခဲအံၤ ပဘၣ်အိၣ်မူလၢပှၤခံဖုအဘၢၣ်စၢၤ, အခဲအံၤပှၤမၤပှၤအကလုာ်ကလုာ်လီၤ. မ့ၢ်အိၣ်ယတဲတဘျီတဘျီလီၤ. အံၤပဖါတံၢ်တဂၤန့ၣ် မၤအီၣ်ပှၤအကွဲးတဖၣ်အကွဲးလီၤ. ရွှဲပှၤတကွဲးဝံၤတကွဲး တကွဲးဝံၤတကွဲး, တၢ်ကီတၢ်ခဲန့ၣ် ဟဲထီၣ်တမျိုးဝံၤတမျိုးလီၤ. ဘၣ်ဆၣ်သနာ်က့ဒီး ဖဲတၢ်တာ်တၢ်ဒီးပှၤအဆၢကတီၢ်န့ၣ် ပကသ့ၣ်ညါလီၤ ယွၤယကစၢ်မ့ၢ်ယဂံၢ်ယဘါလီၤ. ဖဲယဖးဝဲဒၣ်ယတၢ်ဂ့ၢ်ဖိဝဲအံၤမဟါက ယမၤယတၢ်ကစီၣ်အဆၢကတီၢ်န့ၣ် ယဖိဒိၣ်ခွါတဂၤ အဝဲဒၣ်ဟဲဆူယအိၣ် ဖဲယမၤဝဲဒၣ်လံာ်စီဆှံဖိတတီၤအံၤ အဝဲဟဲဆူယအိၣ်ဒီးဟဲတဲဖျါဝဲယၤလၢ အတၢ်လဲၤခီဖျိ အတၢ်ကွၢ်ဆၢၣ်မဲာ်လၢအဟံၣ်ဖိဃီဖိလီၤ. ယဖိဒိၣ် အဝဲဟဲဆူယအိၣ်ဒီးအဝဲတဲဖျါယၤ အညါဧၢ ဒ်အံၤဒ်အံၤဒ်အံၤလီၤမ့ၢ်နီၤ. ဘၣ်မနုၤအဃိသတးလဲၣ်န့ၣ် လၢအဝဲအဟံၣ်ပူၤန့ၣ် အဝဲဒၣ်အမိၢ်နီၢ်ကစၢ်ဒၣ်ဝဲန့ၣ် အသး အဝဲသ့ၣ်အမိၢ်န့ၣ် အခီပညီန့ၣ် အိၣ်ဒီးသးလၢအမ့ၢ် ဒ်လဲၣ်ပတသ့ၣ်ညါပတနၢ်ပၢၢ်စီဘၣ်. အဝဲဒၣ်ခဲအံၤန့ၣ် အဝဲတဘါယွၤလၢၤဘၣ်. တဘါယွၤအီၤဘၣ် တဖးလံာ်စီဆှံန့ၣ်အိၣ်ဖးယံာ်လံ. ဒီးအသးပူၤန့ၣ်အိၣ်ဒၣ် အဝဲအတၢ်မံမီၢ် အဝဲနာ်ဝဲအတၢ်မံမီၢ်သ့ၣ်တဖၣ်န့ၣ် တခါတခါဒီး အဝဲတဖးလံာ်စီဆှံဘါယွၤဘၣ်. ဒီးအဝဲသီလၢအကျိာ် ဒီးမံဝဲမ့ၢ်တန့ၢ် တၢ်သ့ၣ်တဖၣ်န့ၣ် နုာ်လီၤလၢအပူၤတၢ်မုၣ်ကီၤလံၢ်ဘၣ်နီၤ ပကတဲဘၣ်နီၤ. အဝဲဘၣ်လဲၤခီဖျိဝဲဒၣ်အမိၢ်အတၢ်အိၣ်မူ အတၢ်အိၣ်မူခီပညီန့ၣ် အဝဲ လၢဟံၣ်တဖျၢၣ်န့ၣ်အပူၤန့ၣ် ယဖိဒိၣ်ခွါနီၢ်ကစၢ်ဒၣ်ဝဲကဘၣ်ဆၢထၢၣ်ဝဲထဲတဂၤလီၤ. ဒီးအဝဲမ့ၢ်ပှၤသးစၢ်တဂၤ ဘၣ်ဆၢထၢၣ်ဝဲလၢ 9 နံၣ်အတီၢ်ပူၤ အတၢ်န့ၣ်ယံာ် 9 နံၣ် ဒီးအဝဲၢ်မုၣ် တမ့ၢ်ထဲအမိၢ်ဘၣ် အဝဲၢ်မုၣ်, အဝဲၢ်မုၣ်န့ၣ်ခဲအံၤ သုမ့ၢ်ဘါထုကဖၣ် သုကသ့ၣ်နီၣ်ဘၣ်မ့ၢ်နီၤ, မၤဘိးဘိအဖိမုၣ်မ့ၢ်နီၤ, အဖိမုၣ်အဒိၣ်, အဝဲန့ၣ်အတၢ်ဆါက့ၤဖီၣ်ထီၣ်ကဒါက့ၤအီၤ, လၢညါန့ၣ် ပလဲၤဆှၢအီၤလၢဝ့ၢ်တကူၣ် ပှၤကိးလၢတဒါလ့ ပှၤဘၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်အလီၢ် ပလဲၤဆှၢအီၤဝံၤတဘျီလံ, ဒီးဖဲန့ၣ်အတၢ်ခဲအံၤန့ၣ် အတၢ်ဟဲက့ၤဖီၣ်ထီၣ်ကဒါက့ၤအီၤ, ဘီဒုန့ၣ် အဝဲကတိၤတၢ်လၢတၢ်မိၣ်ကတိၤလီၤ. အသးအၢတခါမ့ၢ်ဟဲနုာ်လီၤန့ၣ် ခဲကယကဆဲးသံဘၣ်သုလၢဒီဒီးအံၤ ပဘၣ်ယိၣ်လၢကမၤသံဘၣ်အဖိမုၣ် အဖိမုၣ်အီၤမံဒီးအီၤ, ဒီးဖိသၣ်န့ၣ် ဒီးအဝဲဟဲတဲပျးယၤတၢ်ဂ့ၢ်တၢ်ကျိၤတခါတခါမ့ၢ်နီၤ, ဒီးအဝဲၢ်မုၣ်န့ၣ် ခဲအံၤန့ၣ် အတၢ်ဆါန့ၣ်နးထီၣ် ဒီးကဲဝဲဒၣ်လၢအသူၣ်တဘၣ်အသးတဘၣ်ဘၣ်မ့ၢ်နီၤ, အဲၣ်ဒိးအ့န့ပိာ်ပှီၤ အဲၣ်ဒိးကဒူကဒ့ၣ် တၢ်သ့ၣ်တဖၣ်န့ၣ် ဒီးတအီဝဲကသံၣ်ဖီၣ်လၢၤဘၣ်. အဃိသတးန့ၣ် ကဲထီၣ်တၢ်ကီတၢ်ခဲလၢယဖိဒိၣ်ခွါအဂီၢ်, အဝဲဟဲတဲပျးယၤနီၤ, တခါတခါဒီး ယသးဘၣ်ဃဲၤနီၤ, ယသးကညီၤ, ယဒိသူၣ်ဒိသး, ယမ့ၢ်အိၣ်ကွၢ်လၢအလီၢ် 9 နံၣ်အတီၢ်ပူၤ ဒီးအဝဲမ့ၢ်ပှၤသးစၢ်ဖိတဂၤ, အဝဲဘၣ်စီဆှံဂ့ၢ်လၢတၢ်ကူၣ်ဘၣ်ကူၣ်သ့, အဝဲကဘၣ်ထီၣ် college ကၠိလၢတထီၣ်ဘၣ်ဘၣ်, ကဘၣ်မၤဝံၤအကၠိတမၤဘၣ်ဘၣ်, အဝဲကဘၣ် ဒ်လဲၣ်, အဝဲဒၣ်ကဘၣ်လဲၤတၢ်ဆူညါအဂီၢ် ဒ်မ့ၢ်သးစၢ်တဂၤအသိး, ကဘၣ်ဟးဃုဖံးဃုမၤလၢဟးဝဲတသ့ဘၣ်. အဝဲဘၣ်အိၣ်ဒၣ်လၢဟံၣ်တဖျၢၣ်န့ၣ်အပူၤ, ဘၣ်ကွၢ်ဒၣ်ပှၤမဲာ်ခံဘ့ၣ်န့ၣ် တနံၤတနံၤ, ဒီးအဝဲအကစၢ်တဲညါဧၢ, ယဂံၢ်ယဘါမးတအိၣ်လၢၤဘၣ်နီၤ. အဝဲတဲပျးဘီန့ၣ် ယသးကညီၤမ့ၢ်နီၤ, ယသးကညီၤ ယသးဘၣ်ဃဲၤ ယဒိသူၣ်ဒိသးမ့ၢ်နီၤ. ဒီးဖဲန့ၣ်န့ၣ် အဝဲအဖိဒိၣ်မုၣ်အီၤန့ၣ် ကဲဝဲဖိသၣ်ဧဲ ဘၣ်လၢဒိၣ်ထီၣ်ခဲအံၤ အိၣ်ဃိးနံၣ်ခွံနံၣ်မ့ၢ်နီၤ. ဖဲန့ၣ်ဘီန့ၣ် အဖိဒိၣ်မုၣ်လဲၤ အတၢ်ဆိကမိၣ်သ့ၣ်တဖၣ်တဲ သးဖိဒိၣ်မုၣ်န့ၣ် တၢ်အိၣ်လီၤဒ်န့ၣ်လီၤဒီး အီၣ်လီၤမ့ၢ်တစဲးတစဲးဒီး ယတဲအကမၤန့ၢ်ဘၣ်တၢ်ဆါလီၤမ့ၢ်နီၤ. အဃိသတးန့ၣ် ဘၣ်ကဟုကယာ်က့ၤအီၤ, အဝဲတဒိးန့ၢ်ဘၣ်တၢ်ကဟုကယာ် တၢ်သူၣ်ဖှံသးညီ ပျီၣ်ရွှေမှု မ့ၢ် အတဒိးန့ၢ်ဘၣ်ဝဲဘၣ်မ့ၢ်နီၤ. တၢ်အမိၢ်တဂၤအိၣ်လီၤဒ်န့ၣ်လီၤဆိဒီး နသးလဲၤဒိးန့ၢ်ဘၣ်ဒ်လဲၣ်မ့ၢ်နီၤ. အဝဲဟဲတဲပျးယၤ တၢ်လဲၤခီဖျိ တၢ်တူၢ်ဘၣ်ခီၣ်ဘၣ်တခါတခါဒီး တဲဝဲဒၣ်ညါဧၢဒီး အခဲအံၤန့ၣ် ပကဘၣ်လဲၤဆှၢကဒါက့ၤအီၤလီၤအသးနီၤ. ဒ်ယတဲအီၤဒီး အမ့ၢ်ကျဲဒီး မၤတိမ့ၢ်နီၤ, နသရၣ် အသရၣ်မုၣ်မ့ၢ်နီၤ ကဘၣ်ကျဲဒ်လဲၣ်ဒ်လဲၣ်မ့ၢ်နီၤ. အဓိကလၢအဝဲအကစၢ်န့ၣ်မ့ၢ်ကလဲၤကီဧါ တလဲၤကီဧါမ့ၢ်နီၤ ဒ်န့ၣ်စ့ၢ်မ့ၢ် ဒီးအဝဲဟဲတဲပျးယၤ အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်ဒီး ယဒိသူၣ်ဒိသးလီၤနီၤ. ယမ့ၢ်အိၣ်ဘၣ်လၢအလီၢ်န့ၣ် တဲညါဧၢဒီး အခဲအံၤဒုး ယဘါထုကဖၣ်လၢကစၢ်ယွၤဒုး ယဘါထုကဖၣ်ကဲဆိလီၤတဲဝဲဒၣ် ယတူၢ်တပှဲၤလၢၤဘၣ်ဒီး ယတူၢ်တန့ၢ်လၢၤဘၣ်. သးမ့ၢ်ဟးလၢကျဲမုၢ်ခိၣ်န့ၣ် သရၣ်သမါမ့ၢ်သံကွၢ်သး သးကတဲဒီးမၤအါမံၤဒီးအူဒီး အတဲန့ၣ်မ့ၢ်နီၤ. အဃိသတးန့ၣ် ယသးပတဲလဲၣ် ပသးဘၣ်ဒိမ့ၢ်နီၤ. ဒီးဖဲန့ၣ်န့ၣ် ယဟ့ၣ်ဂံၢ်ဟ့ၣ်ဘါအီၤလၢလံာ်စီဆှံဖိတတီၤအံၤမ့ၢ်နီၤ. ဖဲန့ၣ်န့ၣ် ယတဲပျးအီၤဒီး န့ၣ် တဘၣ်သးဆံးတဂ့ၤဒီး ကစၢ်ယွၤအိၣ်ဒီးနၤဒီး ပာ်လီၤနသးဒ်ဝံဃဘးကူာ်အသိး ဒ်လဲၣ်ဒ်လဲၣ်မ့ၢ်နီၤ တၢ်အိၣ်သးဒ်လဲၣ်ဒ်လဲၣ်ဂ့ၤန့ၣ် ယွၤယကစၢ်မ့ၢ်ယဂံၢ်ယဘါလီၤန့ၣ် ပာ်လီၤနသးဒ်န့ၣ်လီၤ. တဘၣ်ဟ့ၣ်အရှုံးတဂ့ၤလီၤ. နမ့ၢ်ဟ့ၣ်အရှုံးဒ်နကလီၤတဲာ်ကွံာ်ဆူတၢ်အၢတၢ်သီပူၤမ့ၢ်နီၤ နကတုၤဆူတၢ်ဟးဂီၤ ဘၣ်မနုၤဆိဒီး အဝဲမ့ၢ်သးစၢ်ဖိတဂၤလီၤ. ဒီးဖဲန့ၣ်န့ၣ်နီၤ ယတဲပျးအီၤဒ်န့ၣ် ယဟ့ၣ်ဂံၢ်ဟ့ၣ်ဘါအီၤ ဒီးယတဲအီၤ ပသ့ၣ်နီၣ်နၤတၢ်ထုကဖၣ် နဲနာ်က့န့ၣ် တဘၣ်သးဟးဂီၤတဂ့ၤ ကစၢ်ယွၤအိၣ်ဒီးနၤလီၤန့ၣ်သ့ၣ်ညါ ကစၢ်ယွၤအိၣ်ဒီးတဂၤညါလၢနဂီၢ်လီၤ. ဒီးဖဲန့ၣ်န့ၣ်နီၤ ယဘါစၢၤအယွၤန့ၣ်လီၤ. အဃိသတးန့ၣ်ဒီး တၢ်တၤတၢ်ဒီးပှၤလၢမုၢ်မဆါတနံၤညါန့ၣ် အိၣ်ဝဲဒၣ်အကလုာ်ကလုာ် လၢဟံၣ်ပူၤဃီပူၤတၢ်တၤတၢ်သ့ၣ်တဖၣ် အဝဲန့ၣ်တၢ်တၤတၢ်ဒီးပှၤလီၤ. အဃိသတးန့ၣ် ပလဲၤခီဖျိအီၤမ့ၢ်တသ့ ပကွၢ်ဆၢၣ်မဲာ်အီၤမ့ၢ်တသ့န့ၣ် ပလီၤတဲာ်ကွံာ်လၢတၢ်သ့ၣ်တဖၣ်အံၤအပူၤဒီး ပတုၤဆူတၢ်အၢတၢ်သီပူၤသ့လီၤ. အဝဲအနီၢ်ကစၢ်ဒၣ်ဝဲ အိၣ်ဆၢထၢၣ်ဂၢၢ်ကျၢၤဝဲမ့ၢ်တသ့ဘၣ်ဖုးန့ၣ် ဘၣ်သ့ၣ်သ့ၣ် အဝဲတုၤဆူတၢ်အၢတၢ်သီပူၤသ့ ကမၤဟးဂီၤလီၤအသး ကအိၣ်မူဖဲတၢ်အိၣ်မူ အိၣ်မူသးဘၣ်ဒီး အဃိသတးန့ၣ် ကဲထီၣ်မးတၢ်ကီတၢ်ခဲဖးဒိၣ်တခါ အဃိသတးန့ၣ်ဒီး မ့ၢ်ဝဲဒၣ်တၢ်တၤဖးဒိၣ်တခါန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးလၢလံာ်စီဆှံပူၤ 1 စီၤပၤ 18 ပူၤ ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ် ဝံအ့လံယၤ အတၢ်တၤတၢ် ဘၣ်တၢ်တၤတၢ်ဒီးလၢဘၤလးအဝံ 450 ဒီးအၤၡ့ရၤအဝံ 400 ပကထံၣ်ဘၣ်တၢ်ဂ့ၢ်ဖိဝဲန့ၣ်လီၤ. ဒီးဝံအ့လံယၤန့ၣ်အိၣ်ဒၣ်ထဲတဂၤလီၤ. အဝဲသ့ၣ်တဖၣ်အါဒိၣ်မး ဘၣ်ဆၣ်သနာ်က့ဒီး ဝံအ့လံယၤပာ်လီၤအသးဒ်လဲၣ်, ယွၤယကစၢ်မ့ၢ်ယဂံၢ်ယဘါလီၤ, ကစၢ်ယွၤအိၣ်ဒီးယၤလီၤ. ဖဲတၢ်တၤတၢ်အဆၢကတီၢ်န့ၣ် ဝံအ့လံယၤ ဘၤလးအဝံသ့ၣ်တဖၣ် အဝဲသ့ၣ်မၤဝဲတၢ်လုၢ်လီၢ် ပသ့ၣ်ညါလီၤ. မၤထီၣ်ဝဲတၢ်လုၢ်လီၢ် အခီပညီန့ၣ် ကဲနၤဒီးယၤပကတၤ နကစၢ်ယွၤအိၣ်မ့ၢ်ယကစၢ်ယွၤအိၣ်လဲၣ်. အဝဲမၤဒီးတၢ်လုၢ်လီၢ် ဟံးန့ၢ်ဝဲဒၣ်နွါတဂၤတဒု ကျီတဲာ်ဝဲတီၣ်ထီၣ်ဝဲလၢတၢ်လုၢ်လီၢ်အဖီခိၣ်, ဒီးအဝဲတဲဒၣ် ကိးထီၣ်နကစၢ်ယွၤ, ဒီးဝံဘၤလးဝံန့ၣ် ကိးထီၣ်လၢ ကိးထီၣ်ကိးထီၣ်, တၢ်မနုၤမးမ့ၣ်အူတဟဲလီၤအီၣ်တၢ်နီတမံၤဘၣ်, ကိးထီၣ်ဝဲတုၤလၢမုၢ်ထူၣ်မုၢ်ဃ့ၢ် တၢ်မနုၤမ့ၣ်အူတဟဲလီၤအီၣ်တၢ်ဘၣ်နီၤ. ကဲ, ဖဲန့ၣ်ဝံအ့လံယၤနီၤ ဒုၣ်ဒွဲၣ်စံးအၢကတဲအီၤ, မ့ၢ်နကစၢ်ယွၤနၢ်တအၢဧါသၢ, မ့တမ့ၢ်နကစၢ်ယွၤဟးအီၤဧါသၢ, နတၢ်တဟဲက့ၤဒံးဘၣ်သၢ, ဒ်န့ၣ်စ့ၢ်ကီးနီၤ. ဒီးဖဲန့ၣ်န့ၣ် အဝဲသ့ၣ်ဆၢန့ၣ် အသးဘၣ်ဒိလီၤဘၣ်နီၤ, တထံၣ်တၢ်လီၤလးနီတမံၤဘၣ်. ဒီးလၢခံန့ၣ် ဝံအ့လံယၤ အိၣ်ဒီးကစၢ်ယွၤလၢအမ့ၢ်အတီလီၤ. ဒီးနာ်ဝဲကစၢ်ယွၤလီၤ. ဖဲန့ၣ်န့ၣ် ဝံအ့လံယၤမၤထီၣ်ဝဲဒၣ်အတၢ်လုၢ်လီၢ်ဖိ, ဒီးမၤထီၣ်ဝဲဒ်သိးမၢကၢၢ်အသိးလီၤ. လူဝဲဒၣ် လူဘၣ်စိာ်ဝဲဒၣ်ထံလၢတၢ်လုၢ်လီၢ်န့ၣ် ခဲလၢာ်ခဲဆ့, ဒီးလၢထံကျိပူၤဒၣ်လဲာ် လူပှဲၤဝဲဒၣ်ထံခဲလၢာ်ခဲဆ့လီၤ. ဒီးဖဲဝံအ့လံယၤကိးထီၣ်ဝဲဒၣ် ကစၢ်ယွၤအမ့ၢ်အတီလၢပဘါအီၤခဲအံၤန့ၣ် တၢ်လီၤလးမၤအသးတဘျီဃီလီၤနီၤ. တယံာ်ဘၣ် တဘျီဃီလီၤ မ့ၣ်အူန့ၣ် ကစၢ်ယွၤ မ့ၣ်အူန့ၣ်ဟဲလီၤအီၣ်တၢ် အီၣ်ကွံာ်ဝဲဒၣ်တၢ်လုၢ်လီၢ်ဒီးထံခဲလၢာ်ဒီး ပှၤအါဂၤကမၢကမၣ်ဝဲဒၣ်လၢတၢ်ဂ့ၢ်အဝဲအံၤန့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢ ဝံအ့လံယၤ အကစၢ်ယွၤလၢအဘါဝဲလၢပဘါခဲအံၤ မ့ၢ်ကစၢ်ယွၤလၢအမ့ၢ်အတီ, မ့ၢ်ကစၢ်ယွၤလၢအိၣ်ဒီးအီၤ မၤစၢၤအီၤ လၢတၢ်တၤတၢ်ဒီးတဘျီညါအံၤန့ၣ် အဝဲဒၣ်တမဲာ်ဆှးဘၣ်ဝဲဘၣ်နီၤ. အဝဲအံၤမ့ၢ်ကစၢ်ယွၤအတၢ်အိၣ်ဒီးအီၤ, ကစၢ်ယွၤဒိကနၣ်ဝံအ့လံယၤအကလုၢ် မၤတၢ်လီၤလးလၢဝံအ့လံယၤအဂီၢ် အဃိသတးန့ၣ်ဒီး တၢ်တၤတၢ်ဒီးဝံအ့လံယၤဝဲအံၤန့ၣ် ဝံအ့လံယၤသ့ၣ်ညါဝဲဒၣ် ကစၢ်ယွၤအိၣ်ဒီးယၤလီၤ. ယွၤယကစၢ်န့ၣ် မ့ၢ်ယဂံၢ်ယဘါန့ၣ်လီၤ. ဒီးတၢ်သၢဘီတဘီန့ၣ် ဖဲပကွၢ်ဆၢၣ်မဲာ်ဒီးတၢ်သံအခါ ယွၤယကစၢ်မ့ၢ်ယဂံၢ်ယဘါလီၤ. ဖဲပကွၢ်ဆၢၣ်မဲာ်ဒီးတၢ်သံအခါ ယွၤယကစၢ်မ့ၢ်ယဂံၢ်ယဘါလီၤ. တဘျီဘျီပတၢ်အိၣ်မူတၢ်လဲၤခီဖျိန့ၣ် ပကဘၣ်လဲၤလၢတၢ်သံအကဒုအကစၢၢ်ကဆူးပူၤန့ၣ် ကအိၣ်ဝဲဒီး ပှၤကိးဂၤဒဲးဒု ကဘၣ်သံလီၤမၢ်ဧၢ, ဘၣ်ဆၣ်သနာ်က့ဒီး ပဘၣ်ယိၣ်လၢပကသံလီၤ. ပပျံၤကီးပသံကီးလီၤနီၤ. ပမ့ၢ်လဲၤခီဖျိကွၢ်ဆၢၣ်မဲာ် တနီၤနီၤဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါ တုၤဒၣ်လဲာ် ပတဲဒ်လဲၣ် အိၣ်လၢနီၣ်ယိဘိအဖီလာ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤမ့မ့ၢ်အဂံၢ်အဘါ, မ့ၢ်ပာ်ကစၢ်ယွၤလၢအမ့ၢ်အဂံၢ်အဘါဒီး ယွၤမၤစၢၤယၤသ့လီၤနီၤ. ဒီးပထံၣ်ဘၣ်လၢအဝဲသ့ၣ်တဖၣ်တနီၤနီၤန့ၣ် အိၣ်ဆူၣ်အိၣ်ချ့ထီၣ်က့ၤ, မူထီၣ်က့ၤဝဲ, မၢထီၣ်က့ၤဝဲ, ခီဖျိလၢကစၢ်ယွၤမ့ၢ်အဂံၢ်ဘါ ကစၢ်ယွၤအိၣ်ဒီးအီၤန့ၣ်လီၤ. အဃိသတးန့ၣ်ဒီး တဘျီဘျီတၢ်လဲၤခီဖျိတၢ်ကွၢ်ဆၢၣ်မဲာ်န့ၣ် လၢတၢ်သံအကဒုကစၢၢ်ကဆူးပူၤန့ၣ် ကအိၣ်ဝဲလီၤ. အဃိသတးန့ၣ်ဒီး လၢမုၢ်တဂီၤညါအံၤ ထါစံးထီၣ်ပတြၢၤ 23 အဆၢဖိ 4 န့ၣ် တုၤယလဲၤလၢတၢ်သံကဒုကစၢၢ်ကဆူးပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်, အဂ့ၢ်ဒ်အံၤ နအိၣ်ဒီးယၤလီၤ. နနီၣ်ထိဘိဒီးနီၣ်ထိတဘိန့ၣ် မၤမုာ်ထီၣ်က့ၤယၤလီၤ. စီၤဒၤဝံးအနီၢ်ကစၢ်ဒၣ်ဝဲ တၢ်လဲၤခီဖျိတၢ်ကွၢ်ဆၢၣ်မဲာ်တဘီၣ်အီၤဘၣ်နီၤ. ဘၣ်တၢ်ဃုမၤသံအီၤ လၢစီၤပၤစီၤစီလူး အဝဲဒၣ်ဘၣ်ဃ့ၢ်ဝဲဒၣ် တဆီဘၣ်တဆီလၢတၢ်သံအကဒုကစၢၢ်ကဆူးပူၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤအိၣ်ဒီးအီၤန့ၣ်လီၤ. ဒၤနံးယ့လးအဆၢဒိၣ် 6 ပူၤ ပကထံၣ်ဘၣ်စီၤဒၤနံးယ့လး မ့ၢ်ပှၤလၢအဲၣ်ယွၤပျံၤယွၤဘါထုကဖၣ်ကိးနံၤဒဲးလီၤ. စီၤပၤအဲၣ်ဘၣ်အီၤဒိၣ်မးလီၤ. ဘၣ်ဆၣ်ခီဖျိလၢပှၤအခိၣ်ပဒိၣ်ဖးဒိၣ်တဂၤန့ၣ် အတၢ်ကူၣ်ထီၣ်ဖးလီၤလၢအဝဲဒၣ်အဖီခိၣ်သတးန့ၣ် စီၤဒၤနံးယ့လး ဘၣ်တၢ်တ့ၢ်လီၤအဆူခ့ယုၢ်အကပိာ်ပူၤန့ၣ်လီၤ. ဒီးဘၣ်ဆၣ်ခ့ယုၢ်တအီၣ်ဘၣ် ကဲထီၣ်ခ့ယုၢ်အတံၤသကိးနီၤ. အဝဲအံၤပာ်ဖျါထီၣ်ဝဲဒၣ် စီၤဒၤနံးယ့လးဘၣ်ကွၢ်ဆၢၣ်မဲာ်ဒီးတၢ်သံလီၤ. ဒီးနတသံဧါ ပှၤတ့ၢ်လီၤနၤလၢခ့ယုၢ်ကပိာ်ပူၤန့ၣ် မ့ၢ်ဒၣ်တၢ်သံလီၤန့ၣ်, တၢ်ခ့ယုၢ်ဒၣ်အီၣ်ပှၤကညီအညၣ်ဒီး ဘၣ်ဆၣ်သနာ်က့ဒီး စီၤဒၤနံးယ့လးတသံဘၣ်, ကဲထီၣ်ခ့ယုၢ်အတံၤသကိး, မ့ၢ်လၢစီၤဒၤနံးယ့လး ပာ်ဝဲဒၣ်အကစၢ်ယွၤ လၢနီၣ်ဂံၢ်တၢလီၤ. ကစၢ်ယွၤမ့ၢ်ယဂံၢ်ယဘါလီၤ. ကစၢ်ယွၤကမၤစၢၤယၤလီၤန့ၣ် အဝဲပာ်ဝဲဒၣ်ဒ်အဃိသတးဒီး ဝဲထူၣ်ဖျဲးထီၣ်ကွံာ်ဒၣ်န့ၣ်လီၤ. ဒီးဒၤနံးယ့လးအဆၢဒိၣ် 3 အပူၤစ့ၢ်ကီး ပာ်ဖျါထီၣ် ပှၤသၢဂၤလၢအမ့ၢ် စီၤၡၤဒြး စီၤမ့ၡး စီၤအဘ့းဒၤနကိးစ့ၢ်ကီး ပကထံၣ်ဘၣ်လၢ အဝဲဒၣ်သ့ၣ်တဖၣ်မ့ၢ်ပှၤလၢပာ်ဒိၣ်ကစၢ်ယွၤ, မ့ၢ်ပှၤလၢအဲၣ်ကစၢ်ယွၤဒိၣ်မး, မ့ၢ်ပှၤလၢသးစဲဘူးဒီးကစၢ်ယွၤဒိၣ်မးလီၤ. ဒီးဖဲလၢဘၣ်တၢ်ဖီၣ်န့ၢ်အီၤဘၣ်နီၤ, ဘၣ်တၢ်တၢၢ်လီၤအီၤလၢမ့ၣ်အူပူၤ ခီဖျိလၢတဘါထီၣ်စီၤပၤအတၢ်ဂီၤထူအဃိသတးန့ၣ်ဒီး အဝဲတဲဝဲဒၣ်ဒ်လဲၣ်, တၢ်လၢတၢ်တမံၤအံၤအဂ့ၢ်န့ၣ် ပစံးတၢ်လၢတၢ်တမံၤအံၤအဂ့ၢ်န့ၣ် အလီၢ်တအိၣ်ဘၣ်. ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤဒီးမ့ၣ်အူကဲဖးကပူၤသ့, ဒီးကမၤပူၤဖျဲးပှၤလၢနစုပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ပှၤသၢဂၤအံၤန့ၣ် အဝဲအိၣ်ဒီးတၢ်နာ်ကစၢ်ယွၤ, တၢ်သးစဲဘူးဒီးကစၢ်ယွၤ, ဟ့ၣ်ယွၤလၢတၢ်ခွဲးတၢ်ယာ်လၢကမၤစၢၤအဝဲသ့ၣ်အဃိဒီး ကစၢ်ယွၤလီၣ်ဖျါထီၣ်စိကမီၤ လၢမ့ၣ်အူပူၤန့ၣ် မ့ၣ်အူတအီၣ်ဘၣ်. ပှၤသၢဂၤတကးဘၣ် ပှၤစီၤပၤထံၣ်ဝဲဒၣ်ပှၤလွံၢ်ဂၤ, ဒီးပှၤလၢအကးတၢ်အဝါန့ၣ် မ့ၢ်ဝဲဒၣ်ကစၢ်ခရံာ်န့ၣ်လီၤ. ကစၢ်ယွၤအဖိခွါကစၢ်ခရံာ်န့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢမုၢ်မဆါတနံၤညါအံၤ လၢတၢ်သံကဒုကစၢၢ်ကဆူးပဒၣ်လဲာ်န့ၣ် ယွၤယကစၢ်မ့ၢ်ယဂံၢ်ယဘါလီၤန့ၣ် ပကပာ်လီၤပသးဒ်န့ၣ်ကျၢၤမုဆူ, ဒီးပဝဲဒၣ်သ့ၣ်တဖၣ်န့ၣ် ပမ့ၢ်ဝဲဒၣ် ပတဲဒ်လဲၣ် ပမ့ၢ်ဝဲဒၣ်တၢ်အဒ့အဖီလီၤ. ပှၤလၢမ့ၢ်စပံးမုၢ်အီၤန့ၣ်မ့ၢ်ဝဲဒၣ်ပကစၢ်ခရံာ်သးဘိန့ၣ်လီၤ. ပမ့ၢ်အိၣ်စဲဘူးဒီးပထူၣ်မိၢ်ပှၢ် လၢမ့ၢ်ဝဲဒၣ်ကစၢ်ခရံာ်သးဘိန့ၣ် ပဃ့ထီကွံာ်တသ့ဘၣ်. ပှၤတတ့ၢ်လီၤပှၤလၢမ့ၣ်အူပူၤဘၣ်, ပတအူအီၣ်ကဲၤအီၤတသ့ဘၣ်. မ့မ့ၢ်တခီန့ၣ် ပကအိၣ်ဆၢထၢၣ်ဂၢၢ်တပၢၢ် ပကလါဟ့ဝဲဒၣ်ထီဘိလီၤန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢ ပှၤသၢဂၤအံၤန့ၣ် လၢတၢ်ကိၢ်တၢ်ဂီၤလၢတၢ်သံအကဒုလီၤ. တုၤပှၤတ့ၢ်လီၤနၤလၢမ့ၣ်အူပူၤန့ၣ် နတသံ, နသံန့ၣ် နဘၣ်သံ. ဘၣ်ဆၣ်သနာ်က့ဒီး လၢတၢ်သံအကဒုပူၤန့ၣ် ကစၢ်ယွၤအိၣ်ဒီးအီၤန့ၣ်လီၤ. ကစၢ်ယွၤမၤစၢၤအီၤန့ၣ်လီၤ. အဃိသတးလၢမုၢ်တဂီၤညါအံၤန့ၣ် ဒ်ဝံဃဘးကူာ်သိၣ်လိပှၤ, တၢ်ခဲလၢာ်မ့ၢ်လၢာ်ကွံာ်, တၢ်ခဲလၢာ်မ့ၢ်တအိၣ်လၢၤဘၣ်ဆၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, ပကသူၣ်ပိၢ်သးဝးသကိးလၢကစၢ်ယွၤအပူၤ, တၢ်ဆၢကတီၢ်တၢ်အိၣ်သးမ့ၢ်ဒ်လဲၣ်ဒ်လဲၣ်နာ်က့န့ၣ် ပကဘါယွၤဆူၣ်ဆူၣ်, ပသုတကၢၢ်ဘါယွၤတဂ့ၤ. ပသရၣ်သိၣ်လိပှၤမဟါကၢၢ်သရၣ်ဒိၣ်တဲ, ပကမ့ၢ်မၤအါထီၣ်ပတၢ်အဲၣ်ကစၢ်ယွၤ, စီၤအဲၣ်ယွၤအါထီၣ်ဧါ မ့ၢ်နီၢ်အဲၣ်ယွၤအါထီၣ်ဧါတဘၣ်, ဒ်န့ၣ်စ့ၢ်မ့ၢ်ဘၣ်နီၤ, ပကသူၣ်ပိၢ်သးဝးသကိးလၢကစၢ်ယွၤအပူၤ, ပကဟဲဘါယွၤဆူၣ်ဆူၣ်, ပအိၣ်လၢပဟံၣ်န့ၣ် ပကဘါယွၤဆူၣ်ဆူၣ်, ပသုတသးဟးဂီၤတဂ့ၤ. ပနၢ်ဟူဘၣ်ပညါတဂၤလီၤ. အဝဲကတိၤသကိးတၢ်ဒီးယၤတဲဝဲဒၣ်, သုဆီၣ်တံၢ်သီမး သုဘါယွၤအဆံးပျ့လီၤဝဲဒၣ်, တၢ်ကွၢ်လၢ program အကိးညါပူၤန့ၣ် သုတၢ်အါန့ၣ် မုၢ် 3 နံၤဧါ မုၢ် 4 နံၤဧါ မ့ၢ်ဂီၤခီ dawn prayer မ့ၢ်မုၢ်အိၣ်ဘှံးဧါ, သုတၢ်ပှဲၤလီၤ. အံၤ သုဘါယွၤဆူၣ်ဒိၣ်မးလီၤ. သုတၢ်န့ၣ် သုမၤလၢပှဲၤဒိၣ်မးလီၤ. ယအၢၣ်လီၤကီလီၤ, န့ၣ်အီၤနီၢ်ကီၢ်န့ၣ် ယဟဲတတုၤကိးဆၢကိးကတီၢ်ဒဲးဘၣ်. အဃိသတးန့ၣ် ပှၤထံၣ်ပှၤလၢပဘါယွၤဆူၣ်ဒိၣ်မး, ဘၣ်ဆၣ်ပဘါယွၤဆူၣ်ဧါတဆူၣ်ဧါဒ် အိၣ်လၢပနီၢ်ကစၢ်ဒၣ်ဝဲတဂၤတဂၤပတၢ်ဆၢတဲာ်မး, ဘၣ်ဆၣ် ပှၤလၢအတဟဲဘါယွၤ, ပှၤလၢအတဟဲဘါယွၤန့ၣ် အိၣ်ဒံးဝဲဒၣ်အါမးလၢတၢ်လီၢ်ခံ, ယဆိကမိၣ်လၢတၢ်လီၢ်ခံကအါဒိၣ်ဒ်တၢ်မဲာ်ညါ. အဃိသတးန့ၣ် တနံၤညါအံၤ တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ, ယကသူၣ်ပိၢ်သးဝးလၢယွၤအပူၤလီၤ. ဒ်လဲၣ်ဒ်လဲၣ်ဂ့ၤ ကဘါယွၤလီၤ. ယကဘါယွၤဆူၣ်ဆူၣ်လီၤ. ယကသးခုလၢကစၢ်ယွၤအပူၤလီၤ. ယတၢ်မနုၤမးမ့ၢ်တအိၣ်ဘၣ်ဆၣ် ယကသးခုလၢယွၤအပူၤလီၤ. ဒ်ဝံဃဘးကူာ်စံးဝဲဒၣ်အသိးန့ၣ်တက့ၢ်. ဝံဃဘးကူာ်စံးဝဲဒၣ်အသိးန့ၣ်တက့ၢ်. ယွၤယကစၢ် မ့ၢ်ယဂံၢ်ယဘါလီၤ. တနံၤညါအံၤ ပဝဲကိးဂၤဒဲး ယွၤယကစၢ် မ့ၢ်ယဂံၢ်ယဘါလီၤ. မ်ကမူဝဲဒၣ်လၢပပူၤ, ဒီးပကသူၣ်ပိၢ်သးဝးလၢကစၢ်ယွၤအပူၤကိးမုၢ်နံၤမုၢ်နၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤကလုၢ်ကထါဒီးစံးပဝဲကိးဂၤဒဲးတက့ၢ်. တၢ်ဘျုး ပစံးဘျုးက့ၤ ပသရၣ်မုၣ်လၢဟ့ၣ်ဂံၢ်ဘါပှၤ, အလံာ်အီၣ်လံာ်အီပှၤလၢကစၢ်ယွၤအကလုၢ်ကထါဒီးယနာ်လၢ ပသူၣ်ပိၢ်သးဝးလၢကစၢ်ယွၤအပူၤကကဲအဂီၢ်န့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအတီဒီးပတၢ်အၢၣ်လီၤလီၤ. ပအၢၣ်လီၤတ့ၢ်ကစၢ်ယွၤ လၢပကတီဒီးကစၢ်ယွၤအဃိန့ၣ်န့ၣ်ဒီး တၢ်လၢကစၢ်ယွၤမၤလိာ်ပှၤန့ၣ် ပကဘၣ်မၤ ယစံးဘျုးက့ၤပသရၣ်ဒိၣ်လီၤ. အဝဲထီဘိဆၢဂ့ၤဆၢဝါဘါထုကဖၣ်လၢပဂီၢ်, ဒီးပဝဲစ့ၢ်ကီးန့ၣ်န့ၣ်ဒီး ပနီၢ်ပကစၢ်ဒၣ်ဝဲစ့ၢ်ကီးန့ၣ်ဒီး ပဘၣ်ဂဲၤလိာ်လီၤ. ပမ့ၢ်ဆၢသၢလီၤထဲပသရၣ်ဒိၣ်ဒ်န့ၣ်တသ့ဘၣ်. ဘၣ်မနုၤန့ၣ်န့ၣ် သရၣ်ဒိၣ်ဘါထုကဖၣ်လၢယဂီၢ်ထီဘိ, ယခီမ့ၢ်န့ၣ် ယနှလုံးသွေးကြောကျဉ်း တၢ်ဘှံးအသး ဒီးယဘၣ်လဲၤဆံကသံၣ်ဖီၣ်တလါတလါန့ၣ်န့ၣ် လၢအခီၣ်ထံးန့ၣ်လၢာ်လၢအကလီၢ်, ဒီးယတဲလၢယကအီကသံၣ်ဖီၣ်တခါအံၤဒီး တလါတလါန့ၣ်န့ၣ်ဒီး ယကျိၣ်ယစ့လၢကဟဲနုာ်အဂီၢ်န့ၣ်တအိၣ်ဘၣ်. လၢခံန့ၣ်န့ၣ်ဒီး ယလဲၤလၢဆ့ကၤ တလါန့ၣ်လၢအကလးလီၤ, 3 ကလး 4 ကလး, ဒီးယအီန့ၣ်န့ၣ်မၤသးလၢတကိညၣ်ဘၣ်, တဘၣ်လီၢ်ဘၣ်စးဘၣ် ယတဲဒ်, ဒီးကသံၣ်ဖီၣ်တခါဒီး ယအီနၤမ့ၢ်တဘၣ်လီၢ်ဘၣ်စး ယကစူးကွံာ်နၤလီၤ, ယကပာ်တ့ၢ်ကွံာ်နၤလီၤ. ဒီးယပာ်လီၤယသးလၢယတအီလၢကသံၣ်ဖီၣ်လၢၤဘၣ်နီၤ. ဘၣ်မနုၤန့ၣ်န့ၣ်ဒီး အန့ၣ် ထါစံးထီၣ်ပတြၢၤ 27 အဆၢဖိ 1 တဲဒၣ်, ယွၤမ့ၢ်ယတၢ်ကပီၤဒီးတၢ်အုၣ်က့ၤခီၣ်က့ၤယၤလီၤ. ယွၤမ့ၢ်ယသးသမူအဂံၢ်ဘါလီၤ. အဃိန့ၣ်ဒီး တၢ်ဂံၢ်တၢ်ဘါဒ်န့ၣ်ကဘၣ်ဟဲလၢကစၢ်ယွၤလီၤ. ယပာ်လီၤယသးလၢယတအီလၢၤဘၣ်ဒီး ယတလဲၤဆံအီလၢၤဘၣ်. ဘၣ်ဆၣ်သနာ်က့ဒီး ယသ့ၣ်ညါလၢခဲအံၤန့ၣ် ယအီဒၣ် ကွဲစီဒီးပသဲသးဝါ ဒီးကစၢ်ယွၤအဘျုးအဖှိၣ်လီၤန့ၣ် ယအဲၣ်ဒိးတဲလၢကစၢ်ယွၤန့ၣ်န့ၣ်ဒီး မၤတၢ်လၢယဂီၢ်, တၢ်တဘှံးလၢယသးဘၣ်, ယခီၣ်လ့ၢ်ခိၣ်ဒီးတဆါလၢၤဘၣ်. လၢညါန့ၣ်န့ၣ်ဒီး ယမ့ၢ်ဟဲဘါ dawn prayer လၢဂီၤခီန့ၣ် ယလီၤဃံၤ, ယလီၤဃံၤန့ၣ် ယက့ၤတဲယဖိယလံၤတဘူၣ်ဘၣ်. ယဟဲလီၤဃံၤလၢကၠိဘါယွၤတဘျီဘျီ, ယလီၤဃံၤလၢကျဲတဘျီဘျီ. ဘၣ်ဆၣ်သနာ်က့ခဲအံၤန့ၣ်န့ၣ်ဒီး ယသ့ၣ်ညါလၢယဆၢထၢၣ်ဆ့ၣ်နီၤန့ၣ် ပှၤတဝံၤဆၢထၢၣ်ဘၣ်ယၤ, ပှၤတဝံၤဆ့ၣ်နီၤဘၣ်ယၤလၢၤဘၣ်. အဝဲအံၤန့ၣ် ယသ့ၣ်ညါလၢတၢ်ဂံၢ်တၢ်ဘါဟဲလၢကစၢ်ယွၤအဃိန့ၣ်ဒီး ယသူၣ်ပိၢ်သးဝးကဲလီၤ. ဒီးဒ်န့ၣ်အသိးန့ၣ် မဟါကၢၣ်န့ၣ်ဒီး ယတဲယဖိရၢန့ၣ် ခဲအံၤန့ၣ်န့ၣ်ဒီး မၤသးလၢကျိၣ်ဃံစ့ဃံ အဃိန့ၣ်န့ၣ် ပကအီၣ်တၢ်ဒီး ပကအီၣ်ဆွံတၢ်တၢ်တစဲး, ဒီးတဘၣ်သုဃ့အီၣ်ယၤကိၣ်ပှ့ၤတဂ့ၤ. ယဖိဒီးန့ၣ် အဝဲတဘျီတဲမိၢ်တၢ်ဘီၣ်ယသး မနုၤမနုၤမနုၤ, ဘၣ်ဆၣ်ဖဲန့ၣ်န့ၣ် ခဲအံၤန့ၣ် ယတဲအီၤလၢခဲအံၤန့ၣ်န့ၣ် မၤသးလၢကျိၣ်ဃံစ့ဃံအဃိန့ၣ် တဘၣ်သုပူၤစၢ်ယၤတဂ့ၤနီၤ, ပကကွၢ်အီၣ်တၢ်လၢအအိၣ်ဒီးပှၤလီၤ. ဖဲန့ၣ်ဒီးမဟါကၢၢ်န့ၣ် အဝဲယဖိမုၣ်ဒိၣ်န့ၣ် ဟဲဘါယွၤ ဒီးက့ၤစိာ်န့ၢ်ယၤလံာ်ဒၢတဖျၢၣ်, ယကွၢ်လီၤလံာ်ဒၢတဖျၢၣ်ဒီး ယမဲာ်ထံန့ၣ်လီၤလီၤပသ့ၣ်လီၤနီၤ. ဘၣ်မနုၤယသူၣ်ပိၢ်သးဝးလၢကစၢ်ယွၤန့ၣ်န့ၣ် ကတဲာ်ကတီၤတၢ်အဆံးမံၤ, ကတဲာ်ကတီၤတၢ်အဆၢကတီၢ်ဘၣ်, ဘၣ်ဘျီးဘၣ်ဒါဘၣ်လီၤဘၣ်စးလီၤနီၤ. အဃိန့ၣ် ယစံးဘျုးက့ၤဝဲဒၣ် ပှၤလၢအဲၣ်ဘၣ်တၢ်သးခုကစီၣ်အတၢ်ဖံးတၢ်မၤ, ဒီးပှၤလၢယူာ်ဃီၤအစုတၢ်ဟ့ၣ်တၢ်မၤဘူၣ်မၤတီၢ်သ့ၣ်တဖၣ်, အဝဲန့ၣ်ယနာ်လၢမ့ၢ်ဒၣ်ကစၢ်ယွၤအသးစီဆှံထိးဘၣ်အီၤ, ဒီးကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလၢပဝဲ ပှၤမၤယွၤအတၢ်ဖံးတၢ်မၤသ့ၣ်တဖၣ်အဂီၢ်လီၤ. အဃိန့ၣ်ဒီး သူၣ်ပိၢ်သးဝးမးတကဲဘၣ် မဲာ်ထံမဲာ်နိလီၤဘၣ်အသး ခီဖျိလၢ ခီမ့ၢ်န့ၣ်န့ၣ်ဒီး ပမၤတသ့အဆၢကတီၢ်, ပတၢ်မုၢ်လၢ်လၢာ်ကွံာ်အဆၢကတီၢ်န့ၣ်န့ၣ်ဒီး ပမုၢ်လၢ်ဒၣ်လၢကစၢ်ယွၤလီၤ. ဒီးယတဲယဖိရၢန့ၣ် ဘါထုကဖၣ်မ့ၢ်ဆူၣ်ဆူၣ်, တၢ်ဆိၣ်ဂ့ၤန့ၣ်ကဘၣ်ဟဲလၢကစၢ်ယွၤလီၤ. ဒီးပသ့ၣ်ညါလၢကစၢ်ယွၤန့ၣ် မၤတီအကလုၢ်ဒီးပှၤလီၤ. အဃိဒီးယအဲၣ်ဒိးလၢ ပဝဲလၢအမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယွၤကိးဂၤဒဲးန့ၣ်ဒီး ပစုကတၢၢ်ခီၣ်ကတၢၢ်အခါန့ၣ်ဒီး တဘၣ်သုသးဟးဂီၤလၢကစၢ်ယွၤအပူၤတဂ့ၤ. ပကဟံးဃာ်ကစၢ်ယွၤဒ်စီၤယၤကိာ်ဟံးဃာ်ဝဲကလူးအခီၣ်ဃံဃံ, ဟံးဃာ်လီၤ, ဟံးဃာ်ကျၢၤကျၢၤလီၤ. ပမ့ၢ်ဟံးဃာ်ကျၢၤကျၢၤလၢတၢ်နာ်န့ၣ်ဒီး ပကဒိးန့ၢ်ဘၣ်တၢ်သးမံသးမုာ် ပကဒိးန့ၢ်ဘၣ်တၢ်ဆိၣ်ဂ့ၤလီၤ. မုၢ်ဝဲနၣ်ရံၣ်အံၤန့ၣ်ဒီး ယနာ်လၢကစၢ်ယွၤအကလုၢ်ကထါ လၢပနၢ်ဟူအီၤန့ၣ် ကကဲထီၣ်သးအတၢ်ဂံၢ်တၢ်ဘါလၢပဝဲကိးဂၤဒဲးပဂီၢ်လီၤ. ပစံးဘျုးက့ၤပသရၣ်မုၣ်ဒိၣ်မးလီၤ. ခဲအံၤန့ၣ်န့ၣ်ဒီး ပကနၢ်ဟူဘၣ်တၢ်သးဝံၣ်လၢ ပဖိပလံၤခးတၢ်ဖိသ့ၣ်တဖၣ် စံးဘျုးဘၣ်က့ၤ ခးတၢ်သရၣ်သရၣ်မုၣ် ဒီးဖိဒံဖိသၣ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤ မၤလၤကပီၤကစၢ်ယွၤ လၢထါသးဝံၣ်လၢအမုာ်အဃိန့ၣ်လီၤ. ပကလဲၤက့ၤဆူတၢ်ထုကဖၣ်အဆၢကတီၢ်အဃိဒီး တချုးလၢပလဲၤဒံးဆူတၢ်ထုကဖၣ်ဘၣ်န့ၣ် အဆိကတၢၢ်န့ၣ် ပကရူၢ်သကိးဝဲဒၣ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 ဒီးပကသးဝံၣ်သကိး တၢ်ထုကဖၣ်အဆၢကတီၢ် ဒီးတဂီၤအံၤန့ၣ် ပဃ့ကညးလၢပသရၣ်ဒိၣ်နီၢ်ကစၢ်ဒၣ်ဝဲ ကဘါထုကဖၣ်လီၤ. ဘၣ်မနုၤန့ၣ်န့ၣ်ဒီး တနံၤအံၤန့ၣ်ဒ်မ့ၢ်ဝဲဒၣ် တၢ်ထုကဖၣ်ဘိၣ်ဘံက့ၤဝဲဒၣ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အသိး, ဒီးဟါခီအိၣ်စ့ၢ်ကီးဒီးသူၣ်ဘီၣ်သးစၢ် တၢ်မၤလိကစၢ်ယွၤအကလုၢ်ကထါ, ဒီးဒ်န့ၣ်အသိးအိၣ်စ့ၢ်ကီးဒီး home cell လၢ ဟံၣ် ပညါကနၢထူၣ်မီၢ်အဟံၣ် လၢတၢ်မၤလိသကိးကစၢ်ယွၤအကလုၢ်ကထါ, အဃိန့ၣ်ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဘါထုကဖၣ် ဒီးပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ လၢတနံၤအံၤ ဘၣ်မနုၤန့ၣ်ဒီး လါ July ထီၣ်လံ တသီလံအဃိန့ၣ်ဒီး ယနာ်လၢ ပကဘၣ်လဲၤခီဖျိကဒီးဝဲဒၣ် မုၢ်နံၤမုၢ်သီသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤတလါညါအံၤမ့ၢ်ဂ့ၤ, ပှၤလၢချုးန့ၢ်ဝဲဒၣ်နံၣ်သးခုဒ်မ့ၢ်ဝဲဒၣ် တၢ်တ့တၢ်ဖျီအနံၣ်သးခုမ့ၢ်ဂ့ၤ, ဒီးတၢ် ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ် လီၤဘှံးလီၤတီၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပကြၢးစံးဘျုးကစၢ်ယွၤလီၤ. အဂ့ၢ်ဒ်အံၤ, ကစၢ်ယွၤဆှၢပှၤ ဒီးပလဲၤတၢ်လၢကစၢ်ယွၤအဂံၢ်ဘါ, ကစၢ်ယွၤအိၣ်ပိာ်မၤစၢၤပှၤအဃိဒီး ပဒိးန့ၢ်ဘၣ်တၢ်သူၣ်ပိၢ်သးဝးလၢယွၤအပူၤ, ခီဖျိလၢ 2025 နံၣ်တုၤလၢလါတဝာ်လံ, ဒီးလါတဝာ်လဲၤပူၤကွံာ်ပှၤ, ဒီးပထီၣ်ကဒီးဝဲဒၣ်ဆူ လါ July ထီၣ်တသီ, ဒီးပကလဲၤခီဖျိကဒီးမုၢ်နံၤမုၢ်သီန့ၣ်န့ၣ်ဒီး ပနာ်လၢပလဲၤတၢ်လၢကစၢ်ယွၤအဂံၢ်ဘါအဃိန့ၣ်ဒီး ပလဲၤခီဖျိအသ့, ပလဲၤခီဖျိအန့ၣ်အဃိန့ၣ်ဒီး ပကအးလီၤသကိးဘၣ်ပသးလၢကစၢ်ယွၤအစုပူၤဒီးလဲၤခီဖျိမုၢ်နံၤမုၢ်သီလၢယွၤအဂံၢ်ဘါန့ၣ်တက့ၢ်. တၢ်အဆိကတၢၢ်န့ၣ်န့ၣ်ဒီး ပစံးဘျုးဆိစ့ၢ်ကီးပသရၣ်ဒိၣ်လၢ ကဘါထုကဖၣ်လၢပှဲၤဒီးဆိၣ်ဂ့ၤပျၢ်တၢ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်မ့ၢ်ဝံၤန့ၣ်န့ၣ်ဒီး ပကဆီၣ်ထွဲလၢဆူနၢ်ပသးခုကျ့ထီၣ်မဲာ်စ့ၢ်ကီးလီၤ. အဆိကတၢၢ်န့ၣ် ပကရူၢ်သကိး ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ဘါထုကဖၣ်သကိး လၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ အဘၣ်ပၢ်ဧၢ, ပစံးဘျုးနၤလၢပသးဒီဖျၢၣ်ညါဃုာ်ဒီး တနံၤညါအံၤ ပဝဲခးတၢ်သရၣ်သရၣ်မုၣ်သ့ၣ်တဖၣ် ဒီးကၠိဖိသ့ၣ်တဖၣ်အဃိလီၤ. ပဆၢထံၣ်ဝဲဒၣ် ဂီၤထၢၣ်သၢတၢ်ဘူၣ်တၢ်ဘါလၢအိၣ်ဒီးတၢ်ဟူးတၢ်ဂဲၤ လၢဝဲၤကျိၤတခါဘၣ်တခါဒ်အံၤယံာ်လံ. ဒီးတနံၤညါအံၤပထံၣ်ဘၣ်အဆိကတၢၢ်စ့ၢ်ကီး လၢခးတၢ်သ့ၣ်တဖၣ် တၢ်မၤသကိးတၢ်ဃုာ်ဒီးပဖိ မ့တမ့ၢ်ခဲလၢာ်ဘၣ်ဆၣ် အဝဲသ့ၣ်တဖၣ်လၢအဟဲတုၤသ့ၣ်တဖၣ်မၤဝဲအဂ့ၤကတၢၢ်, စးထီၣ်လၢသရၣ်မုၣ်လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, စးထီၣ်လၢသရၣ်မုၣ်လၢပၢၤလီၢ်ဆ့ၣ်နီၤ, ဃုာ်ဒီးပဖိပလံၤသ့ၣ်တဖၣ်လၢအမၤသကိးတၢ်, ဒီးပသးခုတနံၤညါအံၤ ခရံာ်အတၢ်အိၣ်ဖှိၣ် လၢအဒိၣ်ထီၣ်န့ၣ် ခးတၢ်မ့ၢ်တၢ်အရ့ဒိၣ်ကတၢၢ်လၢအမ့ၢ်တၢ်မူထီၣ်ဂဲၤထီၣ်အခီၣ်ထံးလီၤ. အဃိတနံၤအံၤ ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးသရၣ်သရၣ်မုၣ်သ့ၣ်တဖၣ် လၢတီခိၣ်ရိၣ်မဲပှၤတကးဒံးဘၣ် အိၣ်ဒီးတၢ်သူၣ်ဝံၣ်သးဆၢ အိၣ်ဒီးတၢ်မၤလၤကပီၤက့ၤကစၢ်ယွၤအဃိန့ၣ် မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ ဃုာ်ဒီးတနံၤအံၤပဝဲပတၢ်မၤလၤကပီၤကစၢ်ယွၤကိးဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤပှၤသးခုကတၢၢ်ဒ်ကမ့ၢ်ဒၣ်ကစၢ်ယွၤ လၢအတ့လီၤပှၤ ဒီးကွၢ်လီၤပှၤ လၢပဟ့ၣ်တၢ်မၤဘူၣ်စံးထီၣ်ပတြၢၤအီၤ ဃုာ်ဒီးတၢ်အိၣ်လၢကစၢ်ယွၤအမဲာ်ညါအဃိလီၤ. ဒီးတကးဒံးဘၣ်လၢလီၤဆီဆီ တနံၤအံၤပအိၣ်စ့ၢ်ကီးဒီး ကညးသရၣ်မုၣ်ထူမုၣ်ဖီ လၢတနံၤအံၤချံန့ၣ်မံအိၣ်ဖျဲၣ်ဆၢက့ၤ ဒီးပစံးဘျုးယွၤအီၤကိးမုၢ်ဂီၤဒဲး ဘူၣ်သကိးဘါသကိးတၢ်ဒီးပှၤ လီၤဆီဒၣ်တၢ် ဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ် ဒ်ဒီးကစၢ်သးအိၣ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အံးထွဲကွၢ်ထွဲပၢဆှၢအီၤ ပဆၢဂ့ၤအဝဲသ့ၣ် စးထီၣ်လၢဖံဖံစ့လိာ် ကဘၣ်ဘျုးဘၣ်ဆိၣ်လၢနၤလၢသးပှၢ်ကတီၢ် ဒီးတကးဒံးဘၣ် ဒ်ဒီးအမ့ၢ်ပှၤပိာ်မုၣ် နကဆိၣ်ဂ့ၤအီၤ ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ဒ်ဒီးဒီမါဝၤခံဂၤလၢာ် လၢအိၣ်လၢကစၢ်အမဲာ်ညါ လီၤဆီအညါလၢချံန့ၣ်မံအိၣ်ဖျဲၣ်ဆၢက့ၤ ပဆၢဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ပှၤလၢအဲၣ်တၢ်သးခုကစီၣ်ဒိၣ်မး ဒီးမ့ၢ်ပှၤတဂၤလၢထီဘိ မၤချုးအသး လၢကစၢ်တၢ်ဖံးတၢ်မၤအပူၤအဃိ ပဆၢဂ့ၤဘၣ်အဝဲသ့ၣ် ဒူၣ်ဖိထၢဖိဃုာ်ဒီးဖိလံၤ ဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ ဒီးတကးဒံးဘၣ် တၢ်ဖံးတၢ်မၤလၢအမ့ၢ်တၢ်သးခုကစီၣ် လၢတၢ်ကူစါယါဘျါ ဒီးပဆၢဂ့ၤဆၢဝါဘၣ်တနံၤအံၤ KBC ခိၣ်နၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး စးလၢပှၤအဒိၣ်ကတၢၢ် ဘါထုကဖၣ် ညၣ်အါထုဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအမၤတၢ်လၢ KBC တၢ်ဆါဟံၣ်ကိးဒ်နီၢ်ဂၤဒဲး ကဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. တနံၤအံၤပအိၣ်စ့ၢ်ကီးဒီးမၤမုၢ်ဆံးဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်ဒီးတၢ်သ့ၣ်နီၣ်ထီၣ်က့ၤမိၢ်ပၢ် လၢကစၢ်ယွၤဟ့ၣ်သါအဝဲသ့ၣ်တဖၣ်လၢအဂ့ၤကတၢၢ်လီၤ. အတံၤအညါ ကစၢ်သးဘိယွၤဧၢ, မ့ၢ်ပှၤလၢဆၢထၢၣ်ဆ့ၣ်နီၤလၢခရံာ်တၢ်အိၣ်ဖှိၣ်အပူၤလီၤ. တနံၤအံၤအဝဲသ့ၣ်တဖၣ် မ့ၢ်တအိၣ်လၢၤဘၣ်ဆၣ် အိၣ်ဒီးတၢ်သ့ၣ်နီၣ်ထီၣ်က့ၤစ့ၢ်ကီး လၢပစံးဘျုးယွၤလၢပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤစ့ၢ်ကီးအဃိလီၤ. ဒီးတကးဒံးဘၣ် တနံၤအံၤကစံးဘျုးကစၢ်ယွၤဒိၣ်မးလၢပအိၣ်ဒီးသရၣ်မုၣ်ဒါ လၢတနံၤအံၤဟ့ၣ်ခီဟ့ၣ်နီၤကစၢ်ကလုၢ်ကထါလီၤ. ကစၢ်သးဘိယွၤဧၢ, မ့ၢ်မိၢ်တဂၤလၢကစၢ်သးဘိယွၤဟ့ၣ်အီၤမူဒါ လၢဘၣ်ဂဲၤဆၢထၢၣ်လၢမိၢ်လီၤပၢ်လီၤ, ဒီးဘၣ်အံးထွဲကွၢ်ထွဲပၢဆှၢဒီးဖိသ့ၣ်တဖၣ်လီၤ. ပထံၣ်ဘၣ်အဝဲဒၣ်မၤဝဲဒၣ်အမူဒါလၢပှဲၤဒိၣ်မး တဘျီဘျီဒ်ကစၢ်သးဘိယွၤဧၢ, ခီဖျိလၢတၢ်ဆူးတၢ်ဆါအဃိ, တၢ်သးလီၤဘှါသ့ၣ်တဖၣ်ဒ်ကအိၣ်စံးဘၣ်အီၤ တၢ်ဆူးတၢ်ဆါမၤတံာ်တာ်အီၤလီၤ. ဒ်န့ၣ်အသိး တနံၤညါအံၤပသ့ၣ်ညါဘၣ်အဝဲဒၣ်အကီၢ်အချံ, တဘျီလီၤမ့ၢ်ကတိၤတၢ်ကဲထီၣ်တၢ်ကီတၢ်ခဲစ့ၢ်ကီးလၢအဝဲဒၣ်အဂီၢ်အဃိန့ၣ် ကစၢ်သးဘိတၢ်ဆူးတၢ်ဆါတခါအံၤ တနံၤညါအံၤထံၣ်ဒီးခရံာ်ဝံၤလံအဃိ ပနာ်လၢကစၢ်ဧၢ, လၢနစိနကမီၤ လၢမူခိၣ်ဖီလာ်ဟီၣ်ခိၣ်ဖီခိၣ်မံၤဂၤတအိၣ်ဘၣ်ထဲယ့ၣ်ၡူးအမံၤအဃိဒီး အဝဲအခးချံတခါအံၤကဘျါက့ၤ ဒီးသုတကဲထီၣ်တၢ်ဆူးတၢ်ဆါနီတခါတဂ့ၤ. ဃုာ်ဒီးတနံၤညါအံၤဖိမုၣ်ဖိခံဂၤလၢတၢ်မၤလၤကပီၤကစၢ်ယွၤ ဒီးတကးဒံးဘၣ် တနံၤညါအံၤပအိၣ်ဒီးသရၣ်မုၣ်စၢ်လါမုၣ်လၢပလီၢ်ဆ့ၣ်နီၤသးခုလၢပနၢ်ဟူဘၣ်တၢ်သးခုကစီၣ် လၢအဝဲဒၣ်အကီၢ်လံၤခိၣ်ဆါ ဒီးတကးဒံးဘၣ်တၢ်ဘှံးအသးအံၤ ခီဖျိလၢ အဝဲဒၣ်ကစၢ်ယွၤအစိကမီၤ ဒီးခီဖျိလၢ တၢ်စိကမီၤလီၤဘၣ်လၢအလိၤ ဒီးအဝဲဒၣ်ဂုာ်ကျဲးစၢးထဲအံၤထဲဘါ ဒီးဟူးဟူးဂဲၤဂဲၤအဃိန့ၣ် ခဲအံၤတၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်လၢကစၢ်ခရံာ်အမံၤ ဘါထုကဖၣ် ဒီးကစၢ်ပနာ်သ့လၢကစၢ်မၤဘျါက့ၤအီၤဒီးအဝဲဒၣ်ပှဲၤဒီးတၢ်သးခုတကးဒံးဘၣ်တနံၤညါအံၤ လၢတၢ်မၤလၤကပီၤကစၢ်ယွၤ အဝဲဒၣ်ဟဲ ဒီးအိၣ်ဒံးဒီးတၢ်အုၣ်သးသ့ၣ်တဖၣ်ဃုာ်ဒီးတၢ်မၤလၤကပီၤကစၢ်ယွၤအဃိဒီး သးခုနကစၢ်ဝဲ ဒီးဒူၣ်ဖိထၢဖိလီၤဆီဒၣ်တၢ် ဖိမုၣ်ဒိၣ်မ့ၢ်ဂ့ၤ ဖိမုၣ်ဆံးဖိ အ့ၣ်ကလံဖိ နကဟ့ၣ်အီၤတၢ်ဂံၢ်တၢ်ဘါ ဒီးဖိခွါဖိ ဒီးပှၤသးဘိလၢဘၣ်ထွဲဒီး ဒီဒူၣ်ကတၢၢ်ခရံာ်တၢ်အိၣ်ဖှိၣ်လၢဘၣ်ထွဲဒီးန့ၣ်တက့ၢ်. အိၣ်စ့ၢ်ကီးဒီးတနံၤညါအံၤကစၢ်ပှၤမုၣ်သ့ၣ်တဖၣ်လီၤ. ကစၢ်ဧၢ, ပသ့ၣ်ညါမ့တမ့ၢ်လၢပှၤအဲၣ်ကစၢ်ယွၤ, မ့တမ့ၢ်လၢအဖိလံၤသ့ၣ်တဖၣ်ဆၢသုးဘူးသးလၢကစၢ်ယွၤန့ၣ်, ကစၢ်ဧၢ, တၢ်ဆူးတၢ်စီၣ် ဒီးကစၢ်သးဘိယွၤဧၢ, ဒ်ဆၢကတီၢ်န့ၣ် နမံအမုာ်ကတၢၢ်လီၤ. ဘၣ်ဆၣ်ကစၢ်ဧၢ, ပထံၣ်ဘၣ်လၢပှၤလၢအဲၣ်ကစၢ်ယွၤသ့ၣ်တဖၣ်န့ၣ် ပာ်တ့ၢ်န့ၢ်ဒ်အလီၢ်မံ, ဒီးကစၢ်ယွၤစ့ၢ်ကီး ပှၤလၢအမၤဘျါဝဲန့ၣ်တဲဒၣ် ပာ်စီဒီးနလီၢ်မံအဃိန့ၣ် တနံၤအံၤပှၤဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢအညိကွံာ်တၢ်မံ ဒီးဟ့ၣ်ဆူတၢ်ဆၢကတီၢ်လၢကစၢ်ယွၤအံၤကိးဂၤဒဲးကစၢ်ဧၢ, တၢ်အိၣ်လၢကစၢ်ယွၤအမဲာ်ညါအံၤ မ့ၢ်တၢ်အလုၢ်အပှ့ၤဒိၣ်ကတၢၢ်, ဒီးတၢ်တခါအံၤပမၤအီၤသ့ဒၣ်ဖဲပမူအခါလီၤ. အဃိကစၢ်ဧၢ, စံးဘျုးနၤဒိၣ်မးလၢပအိၣ်ဒီးဒီပုၢ်ဝဲၢ်သ့ၣ်တဖၣ် လၢသရိာ်စိမိပူၤတကးဒံးဘၣ်, လၢ Zoom meeting, Facebook Live Stream, YouTube သ့ၣ်တဖၣ်, ဒီးတနံၤအံၤပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢအမၤသကိးတၢ် ဖိမုၣ်ဖီစီဆှံအိၣ်ဆူၣ်ထီၣ်အဃိပသးခု, တကးဒံးဘၣ်ပဖိပလံၤလၢတၢ်ကဟုကယာ်ကၠိသ့ၣ်တဖၣ် ပထံၣ်ဘၣ်အဝဲသ့ၣ်တဖၣ်တၢ်လိၣ်ဖဲလဲၣ်, ဒီးမၤသကိးတၢ်ဒီးပှၤအဃိပသးခု, စးထီၣ်လၢကၠိခိၣ်ဒီးသးသရၣ်မုၣ်လၢဘၣ်မူဘၣ်ဒါ ပဖိသ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ် ပုၢ်ဒ့မၤဘၣ်သရၣ်မုၣ်အ့စၣ်ဒံ ပမုၢ်လၢ်လီၤ ပုၢ်တနံၤအဝဲကမ့ၢ်ပှၤလၢမၤတၢ်သးခုကစီၣ်အါန့ၢ်ဒံး အခံဒ်မၤတ့ၢ်လံကစၢ်သးနကဆိၣ်ဂ့ၤအီၤ လၢတၢ်ရၤလီၤကစၢ်ကလုၢ်ကထါ အဝဲသ့ၣ်တဖၣ်စ့ၢ်ကီး ဘၣ်အိၣ်ဒၣ်လၢအလီၢ်လီၤ. တၢ်ဘါကိးကတီၢ်ဒဲး ကစၢ်သးဆိၣ်ဂ့ၤအီၤ ဃုာ်ဒီးပုၢ်ဒ့မုၣ် thank you နကဟ့ၣ်အီၤတၢ်ဂံၢ်တၢ်ဘါ အဝဲစ့ၢ်ကီးကအိၣ်ဆူၣ်ချ့ ဒီးတကးဒံးဘၣ် ကစၢ်သးဘိယွၤပသးခု လၢပအိၣ်ဒီးပှၤမၤသကိးတၢ်သ့ၣ်တဖၣ် လၢဘါထုကဖၣ်သကိးဒီးပဝဲသ့ၣ်တဖၣ်, ဒီးတနံၤအံၤကစၢ်ဧၢ, ပစံးဘျုးနၤလၢဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးယွၤအကျါန့ၣ်, ဒီးပညါလၢအမ့ၢ်ဒၣ်မၤဖုပူၤအမိၢ်လီၤ. ကစၢ်သးဘိယွၤ ခုဖံးခုမၤမး, ဒီးမ့ၢ်ပှၤတဂၤလၢသးခုလၢတၢ်ရ့ဒီးကစၢ်ယွၤလီၤ. ဒီးမ့ၢ်ပှၤတဂၤလၢအဲၣ်ကစၢ်ယွၤဒီးဘိၣ်ဘံအသးထီဘိလၢကစၢ်ယွၤတဂၤဘိၣ်ဘံဟံၣ်ဖိဃီဖိလီၤ. တနံၤညါအံၤအဝဲသ့ၣ်စ့ၢ်ကီးအတၢ်ကွၢ်ဆၢၣ်မဲာ်ဖိအါစ့ၢ်ကီး အပူၤကွံာ်စှၤလါန့ၣ် ပကွၢ်အဒိၣ်ဘၣ်ကွၢ်ဆၢၣ်မဲာ်ဒီးကဆီတၢ်ဘၣ်ဒိဘၣ်ထံး, ဒီးကစၢ်နဘျုးနဖှိၣ်အဃိ ဘၣ်ဆူးဘၣ်ဆါဖးနးညါ, ဘၣ်ဆၣ်ခဲအံၤကစၢ်ဧၢ, မ့တမ့ၢ်လၢအပျိာ်ဆၢသးတဆံးတက့ၢ်န့ၣ် ဟးထီၣ်က့ၤလီၤန့ၣ်, ဒီးဆိၣ်ဂ့ၤဘၣ် ပဝဲၢ်ခွါခိၣ်ကပြုၢ်မ့ၢ်ဂ့ၤ တကးဒံးဘၣ် အပူၤကွံာ်တသီခံသီလီၤ. ပနၢ်ဟူဘၣ်လၢအလံၤခွါဖိလၢအမ့ၢ်ပုၢ်ဒ့ခွါစီၤခုၣ်ဂ့ၤ, အဝဲစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးကဆီတၢ်မၤတံာ်တာ်အီၤ ကဆီတၢ်ဆဲးအီၤဒီးဘၣ်အခီၣ်, ဒီးပသ့ၣ်ညါလၢကစၢ်သးဘိယွၤဧၢ, ပစံးဘျုးယွၤလၢအထူၣ်ပလၢ်သ့ၣ်တဖၣ်ဒ်တဘၣ်တၢ်နီတမံၤဘၣ်အဃိ ပသးခု, ဒီးခဲအံၤစ့ၢ်ကီးအိၣ်လၢတၢ်ဆါဟံၣ်, ဘါထုကဖၣ်လၢပုၢ်ဒ့ခွါခုၣ်ဂ့ၤ, ကအိၣ်ဆူၣ်ချ့ထီၣ်က့ၤ, ဒီးတကးဒံးဘၣ်ပုၢ်လၢအခီၣ်အီၤမ့ၢ်ဂ့ၤ, မုၢ်ဖါတံၢ်သ့ၣ်တဖၣ်လၢ ဖါတံၢ်သ့ၣ်တဖၣ်လၢအခီၣ်အီၤမ့ၢ်ဂ့ၤ ဒိၣ်ကတၢၢ်တၢ်ပူၤလီၢ်ပူၤကျဲလၢမၤတံာ်တာ်အီၤအံၤခဲလၢာ် လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ကစၢ်ဧၢ, နကဆိၣ်ဂ့ၤအီၤ, ဒီးမၤဘျါက့ၤအီၤန့ၣ်တက့ၢ်. ကစၢ်သးဘိယွၤ ပအိၣ်ဒီးတၢ်ဆၢကတီၢ်တကတီၢ်အံၤ လၢပကစံးဘျုးနၤ လၢနမ့ၢ်ကစၢ်လၢသ့တၢ်လၢာ်လၢ ဖဲပအိၣ်ယံၤလိာ်ပသးအဆၢကတီၢ်မ့ၢ်ဂ့ၤ, ဒီးပအိၣ်စ့ၢ်ကီးဒီးတၢ်ဃ့သကွံာ်ညါသ့ၣ်တဖၣ်အဂီၢ် တၢ်စံးဆၢခဲလၢာ်ခဲဆ့ လၢကစၢ်သးဘိယွၤ ကဒိကနၣ်ဒီးမၤပှဲၤက့ၤအီၤအါန့ၢ်တၢ်လၢပဃ့လီၤ. တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ဂံၢ်စၢ်ဘါစၢ် တလၢတပှဲၤဘၣ်, တကြၢးဃ့တၢ်နီတမံၤဘၣ်. ဘၣ်ဆၣ်တနံၤအံၤ ပတၢ်အိၣ်လၢကစၢ်အမဲာ်ညါ တမ့ၢ်ဒ်ပှၤဟီၣ်ခိၣ်ဖိဘၣ်. မ့ၢ်ဒ်ကစၢ်ယွၤအစုတၢ်ဘၣ်တ့လၢကစၢ်ယွၤအသးအိၣ်လၢအပူၤ, ဒီးကစၢ်ယွၤအသးအိၣ်လၢပပူၤ, ဒီးတကးဒံးဘၣ် တနံၤအံၤတၢ်လၢအတြီယွၤတၢ်ဆိၣ်ဂ့ၤကျဲ လၢမ့ၢ်တၢ်ပာ်ထီၣ်ထီသးမ့ၢ်ဂ့ၤ, တၢ်သူၣ်က့ၣ်သးကါ တၢ်စၢဃာ်ပှၤဂၤ တၢ်ကမၣ်မ့ၢ်အိၣ်လၢပပူၤတခါဂ့ၤတခါဂ့ၤ လၢအတြီယွၤတၢ်ဆိၣ်ဂ့ၤကျဲ ထူၣ်ကနံပှၤခဲလၢာ်, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်, တနံၤအံၤပတၢ်အိၣ်လၢကစၢ်အမဲာ်ညါအံၤ တၢ်ထုကဖၣ် လၢပဘါထုကဖၣ်အံၤ သုတမ့ၢ်တၢ်သးဒ့ဒီဘါဝံၤတနာ်တဂ့ၤ, ကစၢ်တၢ်သ့ၣ်တဖၣ်အံၤခဲလၢာ် ထူၣ်ကနံပှၤ, ဒီးတနံၤအံၤတၢ်အိၣ်လၢကစၢ်အမဲာ်ညါန့ၣ် ကစၢ်ဧၢ, ကမ့ၢ်ဒ်နမဲာ်ပှၤဖိလၢကွၢ်ထီၣ်တၢ်သးကညီၤဆူနၤဒီး သုတမ့ၢ်တၢ်ထုကဖၣ်အဂ့ၢ်သ့ၣ်စ့ၢ်ကီးတဂ့ၤ, ဒီးသုတမ့ၢ်တၢ်မၤဝံၤတၢ်အမံၤတဂ့ၤ, ကမ့ၢ်တၢ်လုၢ်နၢမူစီဆှံလၢအတုၤထီၣ်ဘၣ်ဆူကစၢ်အအိၣ် ဒီးကစၢ်နၢမူဘၣ် ဒီးကစၢ်နၢ်ဟူ ဒီးကစၢ်စံးဆၢက့ၤန့ၣ်တက့ၢ်. ကစၢ်သးဘိယွၤဧၢ, သးခုဒိၣ်မးလၢတနံၤအံၤ ဆၢဂ့ၤဆၢဝါလိာ်ပသး, ဒီးတကးဒံးဘၣ်ပဘိၣ်ဘံလိာ်ပသးလၢ ပှၤနစၤရ့းဖိယ့ၣ်ၡူးခရံာ်အမံၤကိးဒ်နီၢ်ဂၤဒဲးန့ၣ်လီၤ. အဃိကစၢ်ဧၢ, တၢ်ဘျုးဒိၣ်မးလၢပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢမၤလၤကပီၤနၤအသိးန့ၣ်, တနံၤအံၤ ကစၢ်ပအးလီၤတၢ်ခဲလၢာ်ဆူနၤလီၤ. အဂ့ၢ်ဒ်လဲၣ်, တနံၤညါအံၤ ဂီၤထၢၣ်သၢတၢ်ဘူၣ်တၢ်ဘါ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးယွၤအသိး, အိၣ်ဒီးဖိမုၣ်လၢချုးန့ၣ် နံၤအိၣ်ဖျဲၣ်ဆၢက့ၤ လၢကစၢ်ယွၤကတဲာ်ကတီၤန့ၢ်အီၤဒီးနဟံၣ်ဖိဃီဖိ, ဒီးတကးဒံးဘၣ်ပအိၣ်ဒီးယွၤအပှၤမုၣ်သ့ၣ်တဖၣ်အံၤ, ဒီးတနံၤညါအံၤကစၢ်ဧၢ, ဂီၤထၢၣ်သၢတၢ်ဘူၣ်တၢ်ဘါဝံၤဒီးပိာ်ထွဲထီၣ်က့ၤဟံၣ်တၢ်ဘါ, ဒီးတကးဒံးဘၣ်ပိာ်ထွဲက့ၤတၢ်ဘိၣ်ဘံဝဲဒၣ်ဒူၣ်ဖိထၢဖိသ့ၣ်တဖၣ် ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်လၢတၢ်ထုကဖၣ်, ဒီးတကးဒံးဘၣ် ကစၢ်တဟါညါအံၤပအိၣ်စ့ၢ်ကီးသူၣ်စၢ်သးဘီၣ်သ့ၣ်တဖၣ် တၢ်မၤလိလံာ်စီဆှံ, ပအိၣ်စ့ၢ်ကီးဒီးတၢ်ရ့လိာ်မုာ်လိာ် home cell သ့ၣ်တဖၣ်လၢ ခရံာ်တၢ်အိၣ်ဖှိၣ်တဒူၣ်ဘၣ်တဒူၣ်, ဒီးကစၢ်ဧၢ, တနံၤညါအံၤမ့ၢ်တၢ်လၢပမၤအီၤသ့ဒီး မ့တမ့ၢ်တၢ်လၢဒိၣ်ဒိၣ်မုၢ်မုၢ်ဘၣ်ဆၣ် ပကမၤဘၣ်ဒံးအဃိတၢ်ဘျုးဒိၣ်မးလီၤ. ကစၢ်ဧၢ, တနံၤညါအံၤပစံးဘျုးနၤဒိၣ်မး လၢနဟ့ၣ်ပှၤအခွဲး လၢပကအိၣ်ဒီးဘၣ်နၤလၢပၢ် ဒီးတကးဒံးဘၣ်ထိၣ်ကဆှၣ်လီၤဘၣ်ပသးလၢကစၢ်အမဲာ်ညါအဃိန့ၣ်လီၤ. အဆိကတၢၢ် ကစၢ်သးဘိစံးဘျုးက့ၤယွၤဒိၣ်မး လၢပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲပှၤအသိးန့ၣ်, ပအိၣ်စ့ၢ်ကီးဒီးခိၣ်နၢ်သ့ၣ်တဖၣ်လၢပထံၣ်ဘၣ်လၢသရိာ်စိမိပူၤ, ကစၢ်ဧၢ, ပဆၢဂ့ၤဘၣ်ပညါတဘိ ကိးမုၢ်ဂီၤဒဲးလၢတၢ်ဘူၣ်တၢ်ဘါအလီၢ်, ပတထံၣ်လီၤပျဲၢ်လီၤဟိနါစိၤဘၣ်, မ့တမ့ၢ်လၢတၢ်ဆူးတၢ်ဆါ, မ့တမ့ၢ်လၢကလံၤသီၣ်ဂီၤ သွံၣ်ထံဖံးညၣ်တဆံးတက့ၢ်န့ၣ်ကစၢ်ဧၢ, အဝဲဒၣ်တနါစိၤလီၤဟိဘၣ်, ဒီးပစံးဘျုးကစၢ်ယွၤဒိၣ်မးလၢနကဆှၢအီၤနကဟ့ၣ်အီၤတၢ်ဂံၢ်တၢ်ဘါ. ဒ်န့ၣ်အသိး ကစၢ်သးဘိထံ ဘၣ်စ့ၢ်ကီးဝဲဒၣ် ကညးမိၢ် ကစၢ်သးဘိယွၤဧၢ, အဝဲစ့ၢ်ကီးစံးဘျုးကစၢ်ယွၤဒိၣ်မး လၢမ့ၢ်ပှၤတဂၤလၢထီဘိ မ့ၢ်ပှၤတဂၤလၢအိၣ်လၢကစၢ်အမဲာ်ညါလၢအဆိ ဒီးအးလီၤအသးဝံၤမး လဲၤက့ၤဖံးမၤကူၣ်ထီၣ်ဖးလီၤလီၤအဃိ နကဆှၢအီၤ ဒီးပသးခုဒိၣ်မးလၢပအိၣ်ဒီးမိၢ်ပၢ်ဒိၣ်ပှ့ၤဒိၣ်သ့ၣ်တဖၣ် သရၣ်ဖီကဘီအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ, မ့ၢ်မိၢ်တဂၤလၢထီဘိဆီၣ်ထွဲဖိသ့ၣ်တဖၣ်လၢတၢ်ထုကဖၣ် မၤပူၤပူၤအမိၢ် ပဘၣ်ထုကဖၣ်တ့ၢ်လၢအဝဲဒၣ်အဂီၢ်အသိး နကဆှၢအီၤ ဃုာ်ဒီးကစၢ်သးဘိယွၤဧၢ လံၤခွါဖိကအိၣ်ဆူၣ်အိၣ်ချ့ထီၣ်က့ၤလၢဘၣ်ဒိဘၣ်ထံး, ဒ်န့ၣ်အသိး ညါန့ၢ်သါကစၢ်သးဘိတနံၤညါအံၤ အဝဲဒၣ်အိၣ်ဒီးတၢ်ဝံဃၢလၢဖိသ့ၣ်တဖၣ် လၢမုၢ်နၤခီ မုၢ်နၤခီန့ၣ် အိၣ်ဒီးတၢ်လၢ တၢ်စၢဃာ်လၢတၢ်အူတၢ်အီၣ်သ့ၣ်တဖၣ်အဃိန့ၣ် ကစၢ်မိၢ်တဂၤအံၤဂၢ်လီၤသးသပှၢ်ပှၢ်လီၤ. ဒီးပဝဲသ့ၣ်တဖၣ်စ့ၢ်ကီး ပဂၢ်လီၤသကိးပသး လၢဖိသ့ၣ်တဖၣ်အံၤကအိၣ်ဒီးတၢ်ဆီတလဲ ဘၣ်ပစီဒီဒူၣ်ဖိထၢဖိနကဆှၢအီၤ တကးဒံးဘၣ် ပဒီပုၢ်ဝဲၢ်သ့ၣ်တဖၣ်လၢတၢ်ဂံၢ်ကၢ်ကၠိသ့ၣ်တဖၣ် ကိးဂၤဒဲးနကဆှၢအီၤ တကးဒံးဘၣ် ပအိၣ်စ့ၢ်ကီးဒီး ပတံၤစတဲထုကဖၣ် ဘၣ်ထုကဖၣ်လၢအဂီၢ်လီၤ. အညါအိၣ်တဆူၣ်ဒၣ်လဲာ် ပထံၣ်ဘၣ်တံၤ ထီဘိဟဲလၢကစၢ်အမဲာ်ညါလီၤ ဆှၢမၤစၢၤတံၤ ပှဲၤပှဲၤဘၣ် ဃုာ်ဒီးပတံၤဒဲဒီးဒူၣ်ဖိထၢဖိနကဆှၢအီၤ တံၤပီၤ ကစၢ်ဧၢ မၤဒံးပဒိၣ်တၢ်ဖံးတၢ်မၤလီၤ. ဘၣ်ဆၣ်ပထံၣ်ဘၣ်မ့ၢ်တၢ်အိၣ်လၢကစၢ်အမဲာ်ညါတလီၤတလီၤကဒီး လၢဆှၢအီၤ ဃုာ်ဒီးဖိလံၤဒီးဒူၣ်ဖိထၢဖိ တကးဒံးဘၣ်ညါဘ့ ဘၣ်ထုကဖၣ်လၢဝဲဒၣ် နကဆှၢအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢသုးဘူးသးလၢကစၢ်ခီၣ်ထံးမဲာ်ညါသ့ၣ်တဖၣ် ပၢ်သ့ၣ်တဖၣ် မိၢ်သ့ၣ်တဖၣ် ဒီးခိၣ်နၢ်လံၤဒိၣ်ပှ့ၤဒိၣ်သ့ၣ်တဖၣ်လၢသရိာ်စိမိပူၤ ဃုာ်ဒီးပထံၣ်ဘၣ်ဖုပီဒီးဖံစံဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးတၢ်ဆှၢအီၤ တကးဒံးဘၣ်ပအိၣ်ဒီးဖံလီၤအဲၣ်ထူဒီးဒူၣ်ဖိထၢဖိဆှၢအီၤ ဟ့ၣ်အီၤတၢ်ဂံၢ်တၢ်ဘါ အဖံဘၣ်တီကရိၣ်မဲဟံၣ် ဒီးဘၣ်အံးထွဲကွၢ်ထွဲဝါ ဃုာ်ဒီးဖိလံၤသ့ၣ်တဖၣ်ဆှၢအီၤ ဒီးဟ့ၣ်အီၤတၢ်ဂံၢ်တၢ်ဘါတၢ်စိတၢ်ကမီၤ တကးဒံးဘၣ်ပအိၣ်စ့ၢ်ကီးဒီး ပတံၤဒီဒီးဒူၣ်ဖိထၢဖိသ့ၣ်တဖၣ် နကဆှၢအီၤ ဃုာ်ဒီးကိၣ်တုလ့ဒီးဒူၣ်ဖိထၢဖိဆှၢအီၤ ကိၣ်တုဒီးမၤစၢ်မ့ၢ်ပှၤသ့ၣ်တဖၣ်လၢထီဘိ ရ့လိာ်သးဒီးကစၢ်ယွၤဒီးပသးခုလၢအဝဲသ့ၣ်တဖၣ်အတၢ်အိၣ်မူ လၢကဲထီၣ်ဒိၣ်ထီၣ်ထီဒိၣ်မး ဆှၢဒီးမၤစၢၤဘၣ်စ့ၢ်ကီးပညါလၢာ်သီ ဘၣ်ထုကဖၣ်လၢဝဲဒၣ်အဂီၢ်လီၤ. စးတၢ်တၢ်ယၤဒီးစုပာ်လီၤစုတဘျီဘျီ ထူၣ်သ့ၣ်တဖၣ် တကံတကးဖိဘါထုကဖၣ် လၢကစၢ်ကမၤဘျါက့ၤတၢ်ဘၣ်လီၤဘၣ်စးခဲလၢာ် ကမၤအသးကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢကစၢ်မဲာ်ညါ မညါဝါစထံဒီးဒူၣ်ဖိထၢဖိ ကသရၣ်မုၣ်ဘျုးဒီးဒူၣ်ဖိထၢဖိသ့ၣ်တဖၣ် ဆှၢအီၤလၢဘၣ်အိၣ်ဒီးသးခုကစီၣ်တၢ်ဖံးတၢ်မၤဃုာ်ဒီး ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်ဆှၢအီၤ ဟ့ၣ်အီၤတၢ်ဂံၢ်တၢ်ဘါ လၢသးပှၢ်ဆၢကတီၢ်ဆှၢအီၤ ဃုာ်ဒီးညါသ့ၣ်ဖီဒီးဒူၣ်ဖိထၢဖိဆှၢအီၤ တံၤသးရ့ၣ်ထူလၢအိၣ်ဒီးသးအပူၤဟိအံၤကစၢ်ဧၢ နကတဲာ်ကတီၤတၢ်ဆိၣ်ဂ့ၤတၢ်ဘၣ်လီၤဘၣ်စးကမၤအသး ဘါထုကဖၣ်လၢဒီပုၢ်ဝဲၢ် Bradley အမိၢ် နကဆှၢအီၤ ဒူၣ်ဖိခွါဖိတကးဒံးဘၣ် ဒူၣ်မူအဲၣ်မူဒီးဒူၣ်ဖိထၢဖိ နကဆှၢအီၤတကးဒံးဘၣ် ဘါထုကဖၣ်ပဒုးအဲၣ်တၢ်မုာ် ဒီးဒူၣ်ဖိထၢဖိနကဆှၢမိၢ်သးပှၢ် ဘၣ်သကိးတၢ်ဒီးပှၤလီၤ ဆှၢဒီးမၤစၢၤဖိခွါအဲၣ်တၢ်မူဒီးဒူၣ်ဖိထၢဖိနကဆှၢအီၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးမၤနီၢ်ဖီ ဘူၣ်သကိးဘါသကိးတၢ်ဒီးပှၤ နကဆှၢအီၤ နကဟံၣ်ဖိဃီဖိတကးဒံးဘၣ် ပထံၣ်ဘၣ်အါန့ၢ်နီၢ်လု ကိးမုၢ်ဂီၤဒဲးလၢကစၢ်ယွၤအမဲာ်ညါ ကစၢ်သးပထံၣ်ဘၣ်မ့ၢ်ပှၤတဂၤလၢအိၣ်ဒီးတၢ်ဖံးတၢ်မၤဖးဒိၣ်လၢပှဲၤယိာ်သ့ၣ်တဖၣ်လီၤ. ဘၣ်ဆၣ်အဝဲဒၣ်အဘၣ်ဘၣ်ထွဲဒီးပှၤအါမးန့ၣ် တချုးလၢအဘၣ်ထွဲဒ်န့ၣ် မ့ၢ်ပှၤလၢဂၤလၢပာ်လီၤကစၢ်ယွၤလၢအမဲာ်ညါတထံၣ်ဃီ ဒီးစးထီၣ်မုၢ်နံၤမုၢ်သီလီၤ. ပတၢ်ဟူဘၣ်လၢဖံဒု အဝဲဒၣ်က့ၤအိၣ်လၢလီၢ်မံခိၣ် ခီဖျိသးပှၢ်လံ ဒီး 90 ဘျဲၣ်လံ ကစၢ်သးဘိ အဝဲဒၣ်အိၣ်ဒၣ်ဆၣ်ပၠိလီၤအိၣ် 6 နံၣ်လံ. နကဆှၢအီၤတကးဒံးဘၣ် ကစၢ်သးဘိယွၤဧၢ နကဟ့ၣ်အီၤတၢ်ဂံၢ်တၢ်ဘါဖိလၢအံးထွဲကွၢ်ထွဲဆှၢအီၤ အဝဲအိၣ်မုာ်ဆူၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. ဘါထုကဖၣ်လၢဖံဒုလၢ 90 ဘျဲၣ်အဂီၢ် နကဆှၢအီၤ ဒီးဖိလံၤလၢဘၣ်ထွဲဒီးတကးဒံးဘၣ် ကစၢ်အလံၤဖိလၢအလဲၤမၤလိတၢ်လၢ ထံအကီၢ်သ့ၣ်တဖၣ်မ့ၢ်ဂ့ၤ ဒီးလံၤဖိလၢအိၣ်ဒီးတၢ်ဖံးတၢ်မၤလၢယိၤကီၢ်သ့ၣ်တဖၣ် ခီဖျိကသံၣ်သရၣ်တၢ်ဖံးတၢ်မၤ နကဆှၢအီၤ သ့ၣ်ညါ ဖံးဒ့ခွါတၢ်ကဆှဲဖီဝဲဒၣ်အမဲာ်ချံတ့ၢ်တၢ်ဆးဆးခါအံၤ ကစၢ်ကမၤဘျါက့ၤခဲလၢာ်ခဲဆ့န့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ် မနီၢ်အဲၣ်ရူၣ်ဒီးဒူၣ်ဖိထၢဖိ ဒ်န့ၣ်အသိး ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢဘါထုကဖၣ်လၢပဒူၣ်ဖိထၢဖိလၢအိၣ်လၢ Zoom meeting အပူၤကိးဒ်နီၢ် ပဒီပုၢ်ဝဲၢ်အဲၣ်ကီၢ် ဘါထုကဖၣ်လီၤ. ကစၢ်အီၣ်ကီၢ်အမိၢ်ပၢ်သးပှၢ်လံ နကဆှၢအီၤဃုာ်ဒီးထံရူၢ်ကမဲ ဒီးဒူၣ်ဖိထၢဖိနကဆှၢအီၤတကးဒံးဘၣ် ကစၢ်သးဘိယွၤဧၢ ဘါထုကဖၣ်လၢတနံၤအံၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢပထံၣ်ဘၣ်လၢ Zoom meeting တနီၤ ကစၢ်သးဘိယွၤဧၢ ပကိးမံၤတလၢာ်ဘၣ်ဆၣ် နမ့ၢ်ကစၢ်လၢအသ့ၣ်ညါဝဲသ့ၣ်ခဲလၢာ်လၢတၢ်အိၣ်လၢကစၢ်အမဲာ်ညါအံၤန့ၣ်လီၤ. ကစၢ်ဧၢ ဆှၢဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢပထံၣ်ဘၣ်လၢ Facebook Live Stream ဒီးဖံထူဂ့ၤဒီးဒူၣ်ဖိထၢဖိဆှၢအီၤ ဖံကစၢ်ဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်မ့ၢ်ပှၤတဂၤလၢခီဘိထီဘိဘူၣ်သကိးဘါသကိးတၢ်ဒီးပှၤတဘျီဘျီ line မ့ၢ်ဟးမၤဒၣ်လဲာ် ကစၢ်ဧၢ အဝဲဒၣ်အသးတမုာ် လၢတဘါဘၣ်ယွၤ ဒီးပဝဲသ့ၣ်တဖၣ်လီၤ. ဘၣ်ဆၣ်သးခု အဖံအဝဲဒၣ်အိၣ်ဒီးဖိခွါသ့ၣ်တဖၣ်လၢရၤလီၤသးလၢ တၢ်လီၢ်ကိးပူၤဒီးဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးပထံ LT ဒီးဒူၣ်ဖိထၢဖိဆိၣ်ဂ့ၤအီၤ မၤဒံးကလံၤမၤဒံးတၢ် ဘၣ်ဆၣ်ထံဘါသကိးတၢ်ဒီးပှၤကိးမုၢ်လီၤ သရၣ်ကန့ၢ်လံာ်စ့အမိၢ် ဖဲအတုၤလီၤဝဲဘါသကိးတၢ်ဒီးပှၤဒီးနကးဒံးဘၣ် နကဆိၣ်ဂ့ၤစ့ၢ်ကီး ဒီးအဖုၣ်ပိာ်မုၣ်လၢအခီၣ်ဘၣ်ဒိဘၣ်ထံး ကစၢ်ဟးထီၣ်ဃ့လီၤက့ၤကန့ၢ်က့ၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢပထံၣ်ဘၣ်အီၤ ဖုမၤမၤဒီးဒူၣ်ဖိထၢဖု Isaac ဒီးဒူၣ်ဖိထၢဖိဆိၣ်ဂ့ၤအီၤ, ဖုမၤမၤအိၣ်ဒူၣ်ဖိထၢဖိဆိၣ်ဂ့ၤအီၤ, ဖုမၤအိၣ်ဒီးသူၣ်ထီၣ်ကစၢ်ကမၤဘျါက့ၤ ဖု Isaac လၢကလံၤမၤတံာ်တာ်ကစၢ်ဧၢ ဟးထီၣ်ဃ့လီၤက့ၤကန့ၢ် တကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဖံ Louis ဒီးဒူၣ်ဖိထၢဖိသ့ၣ်တဖၣ် တမ့ၢ်ထဲကီၢ်ပယီၤပူၤ အိၣ်လၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီး ဆိၣ်ဂ့ၤဝဲသ့ၣ်ကိးဂၤဒဲး, ဖံမဲဒီးဒူၣ်ဖိထၢဖိဆိၣ်ဂ့ၤအီၤ, ဖံစၢ် ကစၢ်ဘါသကိးတၢ်ဒီးပှၤကိးမုၢ် ဖံမိၢ်ဒိၣ် နကဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်စ့ၢ်ကီး လၢဖံတီအူထံၣ်ဘါသကိးတၢ်ဒီးပှၤကိးမုၢ် ဆိၣ်ဂ့ၤအီၤတကးဒံးဘၣ်, ပအိၣ်စ့ၢ်ကီးညါထူဝါ ဘါသကိးတၢ်ဒီးပှၤလီၤ ဒီပုၢ်ဒီဝဲၢ်သ့ၣ်တဖၣ်လၢလဲၤမၤတၢ်လၢယိဒယါ လၢအမၤတၢ်လၢဆီဆီၣ်သ့ၣ်တဖၣ် ကစၢ်လီၤဆီညါအဲၣ်ဝါဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, ဒီးတကးဒံးဘၣ် ကအိၣ်ဆူၣ်ချ့ဒီးဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ယွၤပကစၢ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢပထံၣ်ဘၣ်လၢဘူၣ်သကိးဘါသကိးတၢ် ဒီးပဝဲသ့ၣ်တဖၣ် လၢကစၢ်သး Facebook live stream သ့ၣ်တဖၣ် လၢ YouTube သ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ကိးဒ်နီၢ်ဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးမၤထူဖီဒိၣ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ကစၢ်သးဘိယွၤဧၢ မၤစၢၤဘၣ်စ့ၢ်ကီး ဒီးဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးသူၣ်က့သးပှၢ်လီၤဆီဒၣ်တၢ်ဒူၣ်ဖိထၢဖိသ့ၣ်တဖၣ် ဘါထုကဖၣ် လၢပအိၣ်ဒီးဖံဖရ့မိၢ် ကစၢ်ဆၢဂ့ၤလၢတၢ်ထုကဖၣ် ဘၣ်ဘျုးဘၣ်ဆိၣ်လၢနၤ အဝဲဒၣ်တဘျီတဘျီ ကစၢ်သးဘိယွၤဧၢ ပထံၣ်ဘၣ် လၢ Zoom meeting ပူၤ အိၣ်ဖျါထီၣ်လၢဘူၣ်သကိးဘါသကိးဒံးတၢ်ဒီးပှၤဒံးဃီဆံဃီနံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ် ဒီးတကးဒံးဘၣ် ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးဖံ လၢ ဘူၣ်သကိးဘါသကိးတၢ်ဒီးပှၤလီၤဆီဒၣ်တၢ် ကစၢ်သးဘါထုကဖၣ်လၢဖံဆါ နကဆိၣ်ဂ့ၤအီၤ ဒီးဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲး ဖံဆါ 90 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံမ့ၢ်ရံၤလၢမ့ၢ်ပတံၤသရၣ်စီၤဝါအမါ ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီး ဖံဖီတံၢ်လ့စၢ်အမိၢ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. အဝဲဒၣ်ဘၣ်အိၣ်ဝဲဒၣ်စံးဆၢသူၣ်ဆၢကသ့ၣ် လၢ ဘၣ်ဆဲးဝဲဒၣ်အိၣ် 6 နံၣ်ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးအံးထွဲကွၢ်ထွဲပၢဆှၢစ့ၢ်ကီးဒူၣ်ဖိထၢဖိလၢဘၣ်ထွဲဒီးအီၤ လီၤဆီဒၣ်တၢ်အမါဖိလၢအမ့ၢ်ဒၣ်တံၤစ့ၣ်ခါ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအမါလၢအံးထွဲကွၢ်ထွဲအီၤစုတခီဘၣ်ကွဲးသး ဘၣ်ဆၣ်ကစၢ်သးဘိတဘျါက့ၤဂ့ၤဒံးဘၣ် အံးထွဲကွၢ်ထွဲပၢဆှၢအီၤလဲၤဃုာ်တၢ်ဒီးအီၤန့ၣ်တက့ၢ်. ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံမုၢ်ကၠိ ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ ဃုာ်ဒီးပတံၤသရၣ်ဒိၣ် Dixon ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ စံးလၢကလံၤမၤတံာ်တာ်တခီ ကစၢ်ကမၤဘျါက့ၤ ဘၣ်ဆၣ်စံးလၢအဟူးတခီအံၤကွဲးဒံးလံာ်တုၤ မုၢ်မဆါနံၤအဃိ ပသးခုလီၤ ဖံမုၢ်ကၠိစ့ၢ်ကီး ဘါထုကဖၣ်လၢအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ပအိၣ်စ့ၢ်ကီးဖုသးတဘီပၢ် နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်တီ မ့ၢ်ပၢ်တဂၤလၢလုၢ်ဒိၣ်ပှ့ၤဒိၣ်ကဲထီၣ်ဒိၣ်ထီၣ်ထီဒိၣ်မးလီၤ. ဘါထုကဖၣ် လၢနကဆိၣ်ဂ့ၤဘၣ် ဖုသးတဘီပၢ် ကအိၣ်ဆူၣ်ချ့ တကးဒံးဘၣ် ယွၤပကစၢ်ဧၢ ပဆၢဘၣ် Aunty မုၢ်မုၢ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤလီၤ ဒီးသူၣ်ထီၣ်တၢ်ဆါ ကစၢ်ကမၤဘျါ Aunty Mary နကဆိၣ်ဂ့ၤအီၤ ဒီးလၢသဲက့ၤကၠီတဲာ် ကစၢ်ကမၤဘျါက့ၤဃုာ်ဒီးလံာ်ဖိလၢဒ်မ့ၢ်တၢ်အံၤနစ့း တလဲအကလုာ်ဝံၤလံ တၢ်ဘျုးဒိၣ်မးလီၤ. ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ညါသရၣ်မုၣ်အ့ဆိ ဒီးဒူၣ်ဖိထၢဖိတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢဖံသရၣ်ဖီဘီရှဲ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးမၤတၢ်လုၢ်အမိၢ် ဘါထုကဖၣ်လၢသးပှၢ်တီ ဆိၣ်ဂ့ၤအီၤကအိၣ်ဆူၣ်ချ့ တကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဖံသရၣ်မုၣ်က့ၤမၠး ကစၢ်သးဘိဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ လၢသးပှၢ်တီန့ၣ်တက့ၢ်. ပအိၣ်စ့ၢ်ကီးဒီး ညါဘူၣ်မုၢ်ဒီးဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤလီၤ ကစၢ်ဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ် မ့ၢ်ပှၤသ့ၣ်တဖၣ်လၢ ဒီတဒူၣ်ဒီတထၢမၤတၢ်သးခုကစီၣ်လီၤ ပတံၤသရၣ်ဒိၣ်စၢ်မူ ဘါထုကဖၣ် နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒ်မ့ၢ်ပှၤလၢကျဲးစၢးတၢ်ဒိၣ်မးလီၤ. ဒီးကစၢ်ဧၢ မ့ၢ်ပှၤတဂၤလၢကစၢ်သးဘိယွၤဆိၣ်ဂ့ၤအီၤဒီး အဝဲဒၣ်မၤတၢ်သပှၢ်ပှၢ် လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဆိၣ်ဂ့ၤအီၤ အဝဲအိၣ်ဒီးသူၣ်ဂံၢ်စၢ်ဘါစၢ် ကသံၣ်သရၣ်ဒၣ်လဲာ်စံးလၢဘၣ်လဲဝဲဒၣ်လီၤ. ဘၣ်ဆၣ်အဝဲဒ်မ့ၢ်ပှၤလၢအဟ့ၣ်လီၤသးလၢကစၢ်ယွၤ ဒီးမၤတၢ်ဖံးတၢ်မၤကစၢ်ယွၤ အကလုၢ်ကထါအိၣ်ဝဲဒၣ် မ့ၢ်အိၣ်လၢခရံာ်အပူၤဒီးမ့ၢ်တၢ်တ့အသီအဃိကစၢ်ဧၢ နကမၤသီထီၣ်က့ၤန့ၢ် သူၣ်လၢဂံၢ်စၢ်ဘါစၢ်အံၤ ဃုာ်ဒီးမၤသးဘိလၢအလဲၤသဃဲၤတၢ်ဒီးလၢခီၣ်လူၢ်ကစၢ် ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ တကးဒံးဘၣ် ယွၤပကစၢ်ဧၢ ပသရၣ်မုၣ်ဆၢဃုာ်ဒီးဒူၣ်ဖိထၢဖိသ့ၣ်တဖၣ် ပဆၢဂ့ၤဂီၤစၢ်ဝၤလၢမံတန့ၢ်ကစၢ်ကတဲာ်ကတီၤတၢ်ဆိၣ်ဂ့ၤဖိခွါဒိၣ် နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်ချ့စ့ၢ်ကီး တကးဒံးဘၣ် ကစၢ်သးဘိယွၤ ပစံးဘျုးနၤလၢပညါအဲၣ်ထံကီၢ်ပူၤဒီးဒူၣ်ဖိထၢဖိလီၤ. ပသးခုလၢညါ အဝဲဒၣ်ကိးမုၢ်ဂီၤဒဲး ပထံၣ်ဘၣ်လၢတၢ်ဘူၣ်တၢ်ဘါလီၤ ကစၢ်နကဆိၣ်ဂ့ၤအီၤ တကးဒံးဘၣ် သူၣ်ထီၣ်တၢ်ဆူးတၢ်ဆါဒ်အိၣ်ဆံးတက့ၢ်. အဝဲဟံၣ်စ့ၢ်ကီး တနံၤညါအံၤ 9 နၣ်ရံၣ် ကစၢ်သးဘိအိၣ်စ့ၢ်ကီးဒီးပိာ်မုၣ်ကရၢဖံ တၢ်ထုကဖၣ်ကရၢသ့ၣ်တဖၣ် တၢ်ပာ်ဖှိၣ်ထီၣ်သးလီၤ. ဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လၢစီၤတၢ်ဖိဒံလၢဘၣ်ထွဲဒီး စီၤသးဝဲတၢ်ဖံးတၢ်မၤလၢအစုထံးန့ၣ်ခဲလၢာ်, ဘါထုကဖၣ်စ့ၢ်ကီးလၢ ဖုဒ့မုၣ် အနူဖိအပၢ်လၢအပျံၤဆူၣ်တခါအံၤ ကကတိၤထီၣ်က့ၤတၢ်ဒီး မုၢ်တနံၤ ပကနၢ်ဟူဘၣ်က့ၤတၢ်စံးထီၣ်ပတြၢၤဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, မၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပသရၣ်မုၣ်ဂ့ၤထူ အမ့ၢ်ပှၤပိာ်မုၣ် မ့ၢ်ပှၤထီၣ်တၢ်ဆါဟံၣ်, ကစၢ်သးဘါထုကဖၣ်တၢ်မၤလီၤစၢ်ကမၤသး ပသ့ၣ်ညါလၢထီၣ်တၢ်ဆါဟံၣ်ခံသီဖဲလဲၣ် အိၣ်သကိးတသ့ဒံးဘၣ်. စီၤဖိလံၤလၢအံးထွဲကွၢ်ထွဲကိးဂၤဒဲး နကဆိၣ်ဂ့ၤအီၤ နကဟဲတၢ်ဂံၢ်တၢ်ဘါ အံးထွဲကွၢ်ထွဲပၢဆှၢအီၤဒီးမၤဘျါက့ၤတၢ်ဆူးတၢ်ဆါန့ၣ်တက့ၢ်. စံးဘျုးက့ၤနၤလၢ ဖုဒ့ဖၣ် ပဖိဆံးဖိလၢအမ့ၢ်မၤလကံစတဲာ် စံးလီၤဘၣ်လၢတၢ်ဆါဟံၣ်ဂ့ၤဂ့ၤဘၣ်ဘၣ်အဃိ, ဒ်သိးစံးဘျုးက့ၤနၤလၢပဖိခွါ လၢအမ့ၢ်ဒၣ် အဲၣ်လၢပှဲၤအဝဲဒၣ်ဟဲက့ၤတုၤလၢဟံၣ်ဂ့ၤဂ့ၤဘၣ်ဘၣ်အသိးန့ၣ် ကစၢ်ပအိၣ်စ့ၢ်ကီးသရၣ်မုၣ်ဒါအဖိဒိၣ်တဂၤ ပနၢ်ဟူလၢအဝဲဒၣ်ဟးဘၣ်အိၣ်ဒီးနွံလံအဃိ ကစၢ်ဘါထုကဖၣ် တၢ်မၤလီၤဘၣ်စၢ်ကမၤက့ၤသး ကဟဲက့ၤတုၤဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီး ပတံၤတိၢ်ဖံဖုသ့ၣ်တဖၣ် သးပှၢ်လံ ကစၢ်သးဘိးဘၣ်ဆၣ်အိၣ်ဆူၣ်အိၣ်ချ့, မ့တမ့ၢ်လၢအနၢ်ကလံၤထီၣ်န့ၣ် အဝဲသ့ၣ်တဖၣ်ပထံၣ်ဘၣ်လၢသူၣ်စူၤသးဂဲၤ ဘူၣ်ယွၤဘါယွၤ အိၣ်ဒံးဒၣ်လၢတၢ်မဲာ်ညါကိးဂၤဒဲးလီၤ. ဆိၣ်ဂ့ၤသရၣ်မုၣ်ကၠံနဲၣ်စၣ်ပၢ် အဝဲဒၣ်ကစၢ်သးဘိယွၤအိၣ်ဒီးနလိသ့ယီက့တဆံးတက့ၢ်. ကစၢ်ဧၢ, နကမၤဘျါက့ၤအီၤတကးဒံး ပအိၣ်ဒီးပတံၤတိၢ်အမိၢ်လၢအမ့ၢ်ဒၣ်မၠါကဲထူ အဝဲဒၣ်အိၣ်ဒီးအသူၣ်ဃ့ထီအဃိ ဘၣ်အူသံၣ်ထီဘိ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိန့ၣ်တက့ၢ်. ကစၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤ ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီး မၤဘျါက့ၤအီၤန့ၣ်တက့ၢ်. ဘါထုကဖၣ်လၢပအိၣ်စ့ၢ်ကီးဒီး ညါဖီပသုးမုၢ်ဒီးဒူၣ်ဖိထၢဖိလီၤ. ညါဖီပသုးမုၢ်ပှၤတဂၤလၢအဲၣ်သးခုကစီၣ် မ့ၢ်ပှၤတဂၤလၢ ဖျါဆူၣ်ဖျါကူၣ်တၢ်ထီဘိလၢဘီမုၢ်ဒီးသးခုကစီၣ်တၢ်ဖံးတၢ်မၤလီၤ. ဘၣ်ဆၣ်တဘျီဘျီတလါတဘျီန့ၣ် ဘၣ်ဆဲးဒၣ်တၢ်ဟ့ၣ်ဂံၢ်ဟ့ၣ်ဘါကလ့ၢ်ကသံၣ်အဃိ ကစၢ်သးဘိယွၤဆိၣ်ဂ့ၤညါ ဃုာ်ဒီးမၠါဝါစၢ် ဘါထုကဖၣ်လၢဘၣ်အိၣ်ဝဲဒၣ်ကသံၣ်ကသီသ့ၣ်တဖၣ်ဆိၣ်ဂ့ၤအီၤ, ပအိၣ်စ့ၢ်ကီးဒီးမ့ၢ်ရ့ၣ်ဖိဖါတံၢ်လၢကလံၤမၤတံာ်တာ်အီၤ, ဒီးဖံလၢအံးထွဲကွၢ်ထွဲဆိၣ်ဂ့ၤအီၤတကးဒံး ပအိၣ်စ့ၢ်ကီးတဂီၤညါ ပနၢ်ဟူဘၣ်ဘၣ်ဘိ ဘါထုကဖၣ်တ့ၢ်လၢအဂီၢ်လီၤ. ကစၢ်သးဘိသ့ၣ်အဟံၣ်တဖျၢၣ်အံၤန့ၣ် ကစၢ်သးဘိယွၤဧၢ, ဒ်ပှၤနစၤရ့းဖိယ့ၣ်ၡူးခရံာ်ကပၢက့ၤတၢ်, ဒီးကလူးသူၣ်ဒဲဝးတရံးဘၣ်က့ၤဟံၣ်, ဒီးဟံၣ်တဖျၢၣ်အံၤကစၢ်ဧၢ, တၢ်စိတၢ်ကမီၤအခံးသ့ၣ်တဖၣ်လၢမၤတံာ်တာ်အီၤ, လၢပှၤနစၤရ့းဖိယ့ၣ်ၡူးခရံာ်မံၤတနံၤ ပဘိးဘၣ်သ့ၣ်ညါကွံာ် ကဟးထီၣ်ကွံာ်ခဲလၢာ်ခဲဆ့, မိၢ်ကမ့ၢ်က့ၤပှၤတဂၤလၢ တၢ်ဘၣ်ထွဲက့ၤဒီးပှၤကိးဂၤဒဲးသ့, ဒီးရ့က့ၤဒီးကစၢ်ယွၤသ့, ဖိမုၣ်ဖိပနၢ်ဟူက့ၤလၢတၢ်ဆူးတၢ်ဆါဒီးမၤတံာ်တာ်က့ၤအီၤ, လၢခရံာ်အမံၤကစၢ်သးအၢစိကမီၤသ့ၣ်တဖၣ်အံၤ ဟးထီၣ်ကွံာ်ခဲလၢာ်, ဃုာ်ဒီးအဖိမုၣ်ဖိဆံး နကဆိၣ်ဂ့ၤအီၤ, ဖုဒ့ခွါၡံမိၣ် ဘါထုကဖၣ်လၢအဂီၢ်လီၤ. ဘၣ်ကွၢ်မိၢ် ဘၣ်ကွၢ်ဝဲၢ်မုၣ် လီၤဘှံးလီၤဘှါလီၤ. ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒီးပဘါထုကဖၣ်လီၤ. မုၢ်တနံၤဟံၣ်တဖျၢၣ်အံၤ ကမ့ၢ်က့ၤ ပဝဲသ့ၣ်တဖၣ် ပလဲၤမၤလိက့ၤကစၢ်အကလုၢ်ကထါ န့ၢ်က့ၤဂ့ၤဂ့ၤကလဲာ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီးထံဂ့ၢ်လၢထူဖၣ်ဒီမါခံဂၤ နကဆိၣ်တံၢ်ဝဲဒၣ် ပဒီးသဲကံကၠီတဲာ် နကဆိၣ်ညါလၢပဒီးနလိအါနဲဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်လၢနကဆိၣ်ဂ့ၤမၤစၢၤတၢ်ကလုၢ်ထူဖံ ဘါထုကဖၣ်လၢအဖံဂီၢ်လီၤ. ကစၢ်သးဘိယွၤ စူးခုကွၢ်ခု ကစၢ်ကမၤဘျါက့ၤ ဒီးဖိဒံသ့ၣ်တဖၣ် ကနၢ်ဟူဘၣ်လဲၤတၢ်လၢတၢ်မ့ၢ်တၢ်တီ ဆိၣ်ဂ့ၤဘၣ်တံၤလုၢ်မီၢ်လၢအိၣ်ဒီးကီၢ်လ့ၢ်ခိၣ်ဆါ ဘါထုကဖၣ်စ့ၢ်ကီးလၢညါဖံဘျူးမ့ၢ်လၢကီၢ်လ့ၢ်ခိၣ်ဆါ ဘါထုကဖၣ်လၢဝဲဒၣ်တကးဒံး တံၤဖိကူမၤဂ့ၤတနံၤပထံၣ်ဟဲဘါယွၤ ကီၢ်လ့ၢ်ခိၣ်ဆါ ညါစီၤသီဘူၣ်သ့ၣ်တဖၣ် ကီၢ်လ့ၢ်ခိၣ်ဆါ မ့ၢ်တၢ်ကီတၢ်ခဲဖးဒိၣ်တခါလီၤ. အဃိအဝဲသ့ၣ်သးပှၢ်လံ ဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်တံၤယူၢ်န့ၣ် ဖီဖးနကဲတၢ်အံၤတၢ်ဘါ ကစၢ်ဘၣ်စ့ၢ်ကီးဒ် သံအ့ၣ်ဒရူၣ်ပၢ်ကစၢ်ဧၢ မၤဂ့ၤတနံၤအဝဲသ့ၣ်အိၣ်ဒီးဟံၣ်ဖိဃီဖိတၢ်ဘူၣ်တၢ်သးခု ခီၣ်ဆံဘျဲၣ်လံ နကဆိၣ်ဂ့ၤအဃိဒီးညါ အံးထွဲကွၢ်ထွဲပၢဆှၢအီၤတကးဒီး ဒူၣ်ဖိထၢဖိတဒူၣ်အံၤ ပှၤလၢအဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. ပဒီးညါဆၢဖိမုၣ်ဒီးဒူၣ်ဖိထၢဖိ ဆိၣ်ဂ့ၤအီၤ ဆိၣ်ဂ့ၤညါဒါမ့ၢ်ဂ့ၤ ညါကူဒါမ့ၢ်ဂ့ၤ နကဆိၣ်ဂ့ၤအဝဲသ့ၣ်တဖၣ်ပှဲၤပှဲၤဘၣ်တကးဒီး ဆၢဘၣ်စ့ၢ်ကီး နဲၣ်ရွဲၣ် လၢတၢ်အိၣ်သးအဃိကစၢ် အိၣ်ဒၣ်တၢ်လဲၤတဒၢလၢတၢ်လီၢ်အဂၤမ့ၢ်ဂ့ၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၤတၢ်ဘါတကးဒံးဘၣ် အံးထွဲကွၢ်ထွဲပၢဆှၢဟံၣ်ဖိဃီဖိဒီးဒူၣ်ဖိထၢဖိလၢဘၣ်ထွဲဒီးအီၤ တကးဒံးဘၣ် မၤအ့ခးအ့ဝါ ကအိၣ်ဆူၣ်အိၣ်ချ့လီၤက့ၤဂ့ၤဘၣ် ခီၣ်တဃာ်တၢ်ဘၣ်လီၤဘၣ်စးကမၤသး တကးဒံးဘၣ် ပထံအီၣ်ကီၢ်တီ ဟဲဘါယွၤဒီးပှၤကိးမုၢ်ဂီၤလီၤ. အဝဲအခီၣ်တခါညီဖးဒိၣ် ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤကစၢ်ဧၢ, တၢ်ညီတခါအံၤကလီၤသံက့ၤ, ဒီးတၢ်ဆူးတၢ်ဆါလၢမၤတံာ်တာ်ခဲလၢာ်လၢခရံာ်မံၤကစၢ်ကမၤဘျါက့ၤစ့ၢ်ကီးအီၤန့ၣ်တက့ၢ်. ပအိၣ်စ့ၢ်ကီးဒီးပဖိတၢ်ထံအမိၢ်လီၤ. ကစၢ်သးဘိယွၤကသံၣ်သရၣ်ဒ်တဲလၢ cancer လီၤ, အဂံၢ်တတဲာ်ဒံးဘၣ်. ဘၣ်ဆၣ်တနံၤအံၤကစၢ်ဧၢ, အဝဲဒၣ်ဒ်နာ်ဒၣ်တၢ်ထုကဖၣ်ဒီးအိၣ်ဒၣ်သ့ၣ်ဂံၢ်ဝၣ်စဲသ့ၣ်တဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဖိတၢ်ထံအမိၢ် ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤကလဲာ်အီၤမၤစၢၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢစၢ်တၢ်ကစၢ်ဧၢ နကဆိၣ်ဂ့ၤဘၣ်စ့ၢ်ကီးဒ် ပဘါထုကဖၣ်လၢပအိၣ်ဒီး က့ရမံအမိၢ် ဘါထုကဖၣ်လီၤ နကဟ့ၣ်အီၤတၢ်ဂံၢ်တၢ်ဘါလီၤ စၢ်တၢ်အိၣ်ဒီး အဒဲးမုၢ်လၢအိၣ်ဒီးဟုသး ဘါထုကဖၣ် နကဆိၣ်ဂ့ၤတကးဒီးဖိခွါ လၢအိၣ်ဒီးတၢ်နီၣ်သိလ့ၣ်တနံၤဘၣ်တနံၤ အဝဲသ့ၣ်အ line သ့ၣ်တဖၣ်အံၤ လၢတၢ်ဘၣ်လီၤဘၣ်စးကမၤသး ဖိခွါ Joseph လၢယူဝဲဒၣ်သိလ့ၣ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤသ့ စးထီၣ်တနံၤနံၤအတၢ်လဲၤ သုတမ့ၢ်ပှၤသ့ၣ်တဖၣ်လၢလဲၤတၢ်လၢအဂံၢ်ဘါတဂ့ၤ, ကမ့ၢ်ပှၤသ့ၣ်တဖၣ်လၢပျဲကစၢ်လဲၤတၢ်လၢအမဲာ်ညါန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပှၤဒိးညါစၢ်ရူ ဘါထုကဖၣ်လၢအဝဲဒၣ်အဂီၢ်, ကလံၤတၢ်မၤတံာ်တာ် ကစၢ်ကမၤဘျါက့ၤ ညါကနဲထံမိၢ် ကစၢ်ဘျုးပှၤဝဲဒၣ်က့ၤကဆၢထၢၣ်ဆ့ၣ်နီၤန့ၢ်လံ, ဘၣ်ဆၣ်ဖျိးဒုးဘျါက့ၤတမ့ၢ်ဒံးဘၣ် ပတံၤသရၣ်ဒိၣ်ပနၢ်တိၢ်စ့ၢ်ကီးဒ်န့ၣ်လီၤ. ကျိၣ်ဆါစၢ်သးဘိ မ့ၢ်ဟးဖီၣ်ဘၣ်ထဲအီၤ နကဆိၣ်ဂ့ၤ နကမၤဘျါက့ၤတၢ်ဆူးတၢ်ဆါခဲလၢာ်တကးဒီး ပှၤဒိးညါခံမိၢ် သဲက့ၤကၠီတဲတကး သရၣ်မလ့လ့ၣ်အဖံ ဒီးအမုၢ်ဂၤ နကဆိၣ်ဂ့ၤလၢသးပှၢ်တီဆၢ ညါစၢ်ထူၣ်ကီၢ်ဘိ နကဲတၢ်အံၤတၢ်ဘါ ညါကလၢ နမိၢ်ပှ့ၤအမိၢ် ဘါထုကဖၣ်လၢအဝဲဒၣ်အသူၣ် လၢအဝဲဒၣ်အသးအသွံၣ်ကျိၤတဘိန့ၣ် ကစၢ်သးအိၣ်ဒီးတၢ်ဂံၢ်စၢ်ဘါစၢ် ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးသူၣ်က့သးပှၢ်သ့ၣ်တဖၣ် ညါအဲၣ်ဂ့ၤမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးမၤမုာ်အဖီအဖိမုၣ်ဖိ လၢဘၣ်ကွၢ်က့ၤအဒၢလီၤတၢ်ဘၣ်လီၤ ကစၢ်ကမၤက့ၤသးဒီးကိးဆူၣ်ချ့ထီၣ်က့ၤ ဒီးကဒိးန့ၢ်က့ၤဖိဂ့ၤ ဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ညါပအိၣ်ဒီး ပစီၤအဲၣ်ခုၣ်အမိၢ်လၢသးပှၢ်တီဆၢ သရၣ်မုၣ်ခးဖီအမိၢ်ပၢ်သ့ၣ်တဖၣ်လၢသးပှၢ်တီဆၢအီၤတကး ပအိၣ်ဒီးဖံအဲၣ်မူမိၢ် ဘါထုကဖၣ်လၢနကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်အိၣ်တကးဒံးဘၣ် ပအိၣ်စ့ၢ်ကီးဒီး မၤမုာ်ဆံးမံဘၣ်ပိာ်မုၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်တကးဒံးဘၣ် မၤမုာ်ဆံး ပဘါထုကဖၣ်လၢအဂီၢ်ထီဘိလီၤ. အဝဲဒၣ်ကစၢ် အိၣ်ဘၣ်ကဲက့ၤဝဲဒၣ် မိၢ်လီၤပၢ်လီၤဒီးဖိသ့ၣ်တဖၣ် အါတက့ၢ် ဒီပုၢ်ဝဲၢ်ပိာ်ခွါသ့ၣ်တဖၣ်ဒုးလၢထံဂၤကီၢ်လီၤ. ဆိၣ်ဂ့ၤဘၣ်စၢ်ဂ့ၤ ဒီးတကးမၤမုာ်ဆံးအဝဲဒၣ်ဒၢလီၤပူၤဒီး ယံာ်အံၤတခါအံၤသုတဒိၣ်ထီၣ်ဒီး သုတကဲဝဲဒၣ်ကီတၢ်ခဲ ဘါထုကဖၣ်ဝဲဒ်ပနၢ်တပၢၢ်ဘၣ် ပှၤနၢ်ပၢၢ်ခဲလၢာ်မ့ၢ်ဒၣ်ကစၢ်ယွၤလီၤ. မၤသရၣ်မုၣ်ဒိၣ်ရ့ဘါသကိးတၢ်ဒီးပှၤ အဝဲစ့ၢ်ကီးအိၣ်ဒီးယံာ်အံၤလၢဒၢလီၤပူၤ ဒီးကစၢ်ဧၢ သုတဒိၣ်ထီၣ်ဒီးကဘျါက့ၤတကးဒံးဘၣ် ဘါထုကဖၣ်စ့ၢ်ကီးလၢပအိၣ်ဒီးမၤမုၢ်လၢ်ပှဲၤ အဝဲစ့ၢ်ကီးအိၣ်စ့ၢ်ကီးဒီးယံာ်အံၤလၢမၤတံာ်တာ်တကးဒံးဘၣ် ကစၢ်မၤတၢ်မုၢ်လၢ်ပှဲၤမူ ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤအိၣ်သ့ၣ်တဖၣ် အိၣ်ဒီးတၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤခဲလၢာ်ခဲဆ့ ဒီးသုဒုးကဲထီၣ်တၢ်ကီတၢ်ခဲတဂၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပတံၤထံအဖီပာ်ဒီးဒူၣ်ဖိထၢဖိလီၤ. တၢ်အိၣ်ဖှိၣ်ပၢလီၢ်ဆ့ၣ်နီၤအိၣ်ဒီးသွံၣ်ပံာ်တၢ်ဆါ ကစၢ်ကမၤဘျါက့ၤတကး မညါထူအဖီမိၢ်ပစိလၢအိၣ်ဆူၣ်အိၣ်ချ့ ဘၣ်ဆၣ်ကစၢ်သးဘိပသ့ၣ်ညါလၢအဝဲဒၣ်အခီၣ်ဆံးတခီ အဝဲဒၣ်ခီဖျိလၢဘၣ်ဒိဘၣ်ထံးဒီးကစၢ်သးဘိယွၤဧၢ ခီဖျိလၢအခီၣ်နၢၣ်ခံသ့ၣ်တဖၣ်အံၤအဃိန့ၣ် က့အဝဲဒၣ်ဟးအခီၣ်တခီဆါ ဒီးဘၣ်ဖှူဝဲဒၣ်လၢကသံၣ်သီအဃိ ကစၢ်တနံၤညါပှၤလၢသ့ၣ်ညါပထံပျၢ်ခဲလၢာ်ခဲဆ့ဒီးမၤဘျါက့ၤသ့န့ၣ် မ့ၢ်ဒၣ်ပခိၣ်သးဘိကစၢ်ခရံာ်လၢလုၢ်ထီၣ်အသးဒီးစံးပှၤလၢယဘၣ်တီၢ်အဃိသုဘျါက့ၤလံ ကစၢ်နကမၤဘျါက့ၤမညါထူအဖီမိၢ်တၢ်ဆူးတၢ်ဆါခဲလၢာ်ခဲဆ့ ဃုာ်ဒီးဘါထုကဖၣ် ကစၢ်ဧၢ နကစၢ်တကိၢ်လိာ်အမိၢ်လၢကလံၤမၤတံာ်တာ် ကစၢ်ကမၤလၢအခဲဒ်က့ၤလၢသဂီၢ်လံ စံးဘၣ်ညါပံး လၢကလံၤမၤတံာ်တာ်တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးဒီခွါကဲကဲ နကဆိၣ်ဂ့ၤအီၤ ပအိၣ်ဒီးပတံၤအဲၣ်ဝါလၢကလံၤမၤတံာ်တာ် ဒ်န့ၣ်အသိး ပံဖီဂ့ၤလၢကလံၤမၤတံာ်တာ် 80 ဘျဲၣ်လံ နကဆိၣ်ဂ့ၤတကဲတၢ်တၢ်ဘၣ် ဃုာ်ဒီးမၤဖီနၢမူ နကဆိၣ်ဂ့ၤအီၤ ဃုာ်ဒီးဝၤလၢအံးထွဲကွၢ်ထွဲအီၤတကးဒံးဘၣ် ပအိၣ်စ့ၢ်ကီးဒီးမၤဘီလၢအစုတခီလၢကလံၤမၤတံာ်တာ် နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးကစၢ်သးဘိယွၤ ညါထံဖီပံၤဒ့မုၣ်လၢကလံၤမၤတံာ်တာ်အီၤ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးတကးဒံးဘၣ်ကစၢ်သးဘိယွၤ ပအိၣ်စ့ၢ်ကီးတံၤသကိးဖးဝ့ၢ်ဖိ ဘါထုကဖၣ်လၢအဂီၢ်လီၤလီၤဆီဆီ နကဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးမါလၢအံးထွဲကွၢ်ထွဲဖိလၢဘၣ်အံးထွဲကွၢ်ထွဲအီၤ နကဆိၣ်ဂ့ၤအီၤတကးဒံးဘၣ် ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အါန့ၢ်အါရှါ အိၣ်လၢလီၢ်မူခိၣ် 2 နံၣ် 3 နံၣ်လံ ကစၢ်နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ တကးဒံးဘၣ် ယွၤပကစၢ်ဧၢ ဆၢဂ့ၤဆၢဝါပဒီပုၢ်ဝဲၢ်သ့ၣ်တဖၣ် လၢကလံၤတၢ်မၤတံာ်တာ်မၤဘီလ့ၣ် နကဆိၣ်ဂ့ၤအီၤ နကဲထီၣ်တၢ်ဂံၢ်တၢ်ဘါ တကးဒံးဘၣ် ကစၢ်သးဘိယွၤဧၢ ဆၢဂ့ၤဆၢဝါဘၣ်စ့ၢ်ကီးဒ် ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢလီၢ်မူခိၣ်လၢကလံၤတၢ်မၤတံာ်တာ်ခဲလၢာ်ခဲဆ့ ကစၢ်ကမၤဘျါက့ၤဒီးကစၢ်က့ၤကဲထီၣ်တၢ်ဂံၢ်တၢ်ဘါဒီးကိးဆူၣ်ချ့ထီၣ်က့ၤဒီးကစၢ်ဧၢ မ့ၢ်ကစၢ်တဂၤလၢမၤမူဒၣ်လဲာ်တုၤလၢပှၤသံအဃိန့ၣ် ဝဲပနာ်အဂ့ၢ်ဒ်လဲၣ် ကစၢ်တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. ဘၣ်ဆၣ်ပတၢ်ဃ့ဒ်သုတမ့ၢ်ပတၢ်ဘၣ်သးတဂ့ၤ ကမ့ၢ်ကစၢ်တၢ်ဘၣ်သးခဲလၢာ် ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးတံၤသရၣ်ဖိလ့ၣ် ယတၢ်ဂံၢ်တၢ်ဘါ ဃုာ်ဒီးမၤသးဘိသးပှၢ်ခံဂၤလၢဆိၣ်ဂ့ၤအီၤ ဒီးတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးသရၣ်မုၣ်အဲၣ်ပလဲမိၢ် အဝဲဒ်အသး 103 နံၣ်လံ ဘၣ်ဆီၣ်ဆီၣ်ဆီၣ်လီၤလီၤ. ကစၢ်သးဘိဆိၣ်ဂ့ၤဘၣ်ဖံ ဒီးဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤ တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးညါဖံသးစ့ၣ် လၢအမ့ၢ်သရၣ်မုၣ်ထံမူအမိၢ် ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ နကဲထီၣ်တၢ်ဂံၢ်တၢ်ဘါလၢသးပှၢ်တီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤလီၤဆီဆီ လၢပအိၣ်စ့ၢ်ကီးဒီးဖံဖဲထူ အဝဲဒၣ်ထီၣ်ဂာ်စံလၢစတံ တၢ်ဘၣ်လီၤဘၣ်စးကမၤဂ့ၤသး လီၤဆီဒၣ်တၢ်ကစၢ်အါတက့ၢ်ပှၤလၢအထီစုခီၣ်သ့ၣ်တဖၣ်လၢစတံန့ၣ် တၢ်မံခုၣ်တၢ်တကံတကးဒိၣ်မး အဃိဘါထုကဖၣ် တံၤသရၣ်မၠိဝ့စ့ၢ်ကီးထီၣ်ဂာ်စတံလီၤ. တံၤသရၣ် ဘါထုကဖၣ်တံၤသရၣ်ဒိၣ်သဲဝ့မၠဲစ့ၢ်ကီး ဘၣ်ထီၣ်ဂာ်အခီၣ်လၢစတံတကးဒံးဘၣ် ပအိၣ်စ့ၢ်ကီးဒီး ပဒ့မုၣ်ထူကတြ့ၣ်စ့ၢ်ကီး အဝဲဒၣ်ဘၣ်ထီၣ်ဂာ်အခီၣ်လၢစတံလီၤ. အဃိကစၢ်ဘါထုကဖၣ် အဝဲသ့ၣ်တဖၣ် တၢ်မံခုၣ်ကစၢ်ကဲတၢ်ခီၣ်သံၣ်ဒိၣ်မး အဃိဘါထုကဖၣ်လၢနကဆိၣ်ဂ့ၤအီၤ နကဲထီၣ်တၢ်ဂံၢ်တၢ်ဘါ တၢ်ဘၣ်လီၤစးကမၤအသးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢဝဲဖိဖံဖုမ့ၢ်ဂ့ၤ ပဒ့မုၣ်နီၢ်ကျဲကျဲ ကစၢ်ပထံၣ်အီၤယံာ်လံ ကစၢ်ဟ့ၣ်အီၤတၢ်ဂံၢ်တၢ်ဘါဒီးကိးဆူၣ်ချ့ မၤဘျါက့ၤတၢ်ဆူးတၢ်ဆါတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပံသရၣ်ထါပံၤဟံၣ်ဖိဒီးဖံသးပှၢ်သ့ၣ်တဖၣ် နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်စ့ၢ်ကီးဒီး သုးက့သးပှၢ်သ့ၣ်တဖၣ် ကိးဆံးကံ မူနက့ၤအီၤ တၢ်ဂံၢ်တၢ်ဘါ ခီဖျိသးလၢနၤတကး ကိးဆံးကံ လၢအိၣ်ဒီးသွံၣ်ဆၢဆံးဆၢ တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤဒ်မ့ၢ်ပှၤလၢအကွၢ်ထွဲတၢ်အိၣ်ဖှိၣ်သိလ့ၣ်, ဒီးနီၢ်သိလ့ၣ်တဂၤအသိး နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ်ထံနၢ်ထူ နကဟ့ၣ်အီၤတၢ်ဂံၢ်တၢ်ဘါ ဒီးထံခွံလၢအဟံၣ်ပာ် နကဆိၣ်ဂ့ၤအီၤ ဘါထုကဖၣ် ကစၢ်ကဆိၣ်ချ့ထီၣ်က့ၤ ဃုာ်ဒီးပသးတဲလၢမၤဘိ ကစၢ်ကပိာ်ထီၣ် 90 လီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးအသီဖိဖု စးဧၢ ဖုဒုးဘါထုကဖၣ် မုၢ်နံၤဒီးပစံးဘျုးကစၢ်ဒိၣ်မးဒီး အိၣ်ဒီးဖိမုၣ်လၢအံးထွဲကွၢ်ထွဲသရၣ်မုၣ်ဖီဒိၣ်က့ၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးဒီပုၢ်ဝဲၢ်ကိးဂၤဒဲးလၢအိၣ်လၢထံလီၢ်ကီၢ်ပူၤ ထံဂၤကီၢ်ဂၤ မ့ၢ်ပှၤလၢအဘါသကိးတၢ်ဒီးပှၤကိးဂၤဒဲး နကဆိၣ်ဂ့ၤတၢ်ဖံးတၢ်မၤ နစံးထံၣ်န့ၢ်ခဲလၢာ်ခဲဆ့ တကးဒီးပသရၣ်မုၣ်နၤၡ့မိၣ် ဘါသကိးတၢ်ဒီးပှၤကိးမုၢ်လၢ် အဝဲစ့ၢ်ကီး နလိသ့ယီက့ ကစၢ်ဧၢ နကဆိၣ်ဂ့ၤဒီးမၤဘျါက့ၤဒီးဖိလံၤလၢအဘၣ်ထွဲဒီးခဲလၢာ်ခဲဆ့ ဟဲက့ၤကတုၤဂ့ၤဘၣ်ဘၣ် ဒီးလၢတၢ်ဖံးတၢ်မၤဒီးဆၢလီၤဆီဒၣ်တၢ်ဘါထုကဖၣ် ဖံးဒ့ကီမုၢ်နၤၡ့ မ့ၢ်ပှၤလၢအဒိၣ်တၢ်ဂ့ၤဒီတဂၤညါ အိၣ်ဒီးတၢ်လၢအါမးလီၤ. ဘၣ်ဆၣ်အမဲာ်ချံတဖျၢၣ်ဒီးတၢ်ကစံးဘၣ်ဆၣ်လၢအဝဲဒၣ်အမျက်စိလီၤကွၢ် ဟးအသးန့ၣ် ကစၢ်သးပူၤတဘျီဘျီန့ၣ် ကစၢ်ဘၣ်ထိဝဲဒၣ်အသိအိၣ် ဒီးကူစါအါမံၤအါမံၤလံ ဘၣ်ဆၣ်တကွၢ်ကိးမံၤဒဲး တသ့ဘၣ်ဟိဘၣ်သိၣ်လိဘၣ်ဒီးတၢ်အဃိ ကစၢ်နကတဲာ်ကတီၤဖိခွါတဂၤ မဲာ်ချံတခါအံၤတၢ်ဘၣ်လီၤဘၣ်စးကမၤသး လၢပှၤနစၢ်ဖိယ့ၣ်ၡူးခရံာ်မံၤအီၤဘၣ်စၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး တၢ်မုၢ်စ့ၢ်ကီးအမိၢ်ပၢ်လီၤ. ကစၢ်သးက့ၤတုၤလၢကစၢၢ်ခိၣ်လံ ဘၣ်ဆၣ်ဒ်သိးလၢအိၣ်လၢပကပၤလီၤ ဆဲးတၢ်ဖိ ဒီးကတိၤတၢ်ဒီးပဝဲသ့ၣ်တဖၣ်တကးဒံးဘၣ် သးခုလၢကစၢ်သးဘၣ်ထွဲဘူးဒီးပဝဲသ့ၣ်တဖၣ်ဒီး ပဝဲစ့ၢ်ကီးပသးခုဝဲသ့ၣ်တဖၣ် 90 လၢခံဂၤလၢာ် နကဆိၣ်ဂ့ၤဝဲသ့ၣ်တဖၣ်ကအိၣ်ဆူၣ်ချ့ ဃုာ်ဒီးဘါထုကဖၣ်စ့ၢ်ကီးလၢ မၠါအဲၣ်စတစ့မိၢ်ဟံၣ်ဖိဃီဖိအဂီၢ်လီၤ. ထံအဲၣ်စတစ့ဘၣ်ဆၣ်လၢကွဲးအသးဝံၣ်ထံးအိၣ်လၢလီၢ်မံခိၣ်လီၤ ဆိၣ်ဂ့ၤအီၤ တကးဒံးဘၣ် မၠါအဲၣ်စတစ့မိၢ်အခီၣ်ကၢ်တၢ်တဘၣ်လီၤဘၣ်စးအသးဒံးဘၣ်အဃိ ဘၣ်ဟးဒံးဒီးကၠဲထီၣ် နကဆိၣ်ဂ့ၤအီၤ ဒီးတကးဒီးသရၣ်မုၣ်အဲၣ်စတစ့လၢအံးထွဲကွၢ်ထွဲအမိၢ်ပၢ်လီၤ. အဝဲစ့ၢ်ကီးအိၣ်ဒီးဖိဆံးတဂၤ လၢဘၣ်ကွၢ်ထွဲဒၣ်လဲလိာ်ဝဲတန့ၢ်ဘၣ်အဃိ ကစၢ်ဘါထုကဖၣ်လၢဝဲဒၣ်အဂီၢ် ဒ်န့ၣ်အသိး ကၠီဒၢၣ်ဖိ ဘါထုကဖၣ်လီၤ. အဝဲသ့ၣ်တဖၣ်စ့ၢ်ကီး ဘၣ်ဆဲးက့ၤသးတဘျီဘၣ်တဘျီ ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖံလ့တံၣ်အဒူၣ်ဖိထၢဖိသ့ၣ်တဖၣ်အကျါန့ၣ် ပအိၣ်ဒီးကစၢ်သးဖိမုၣ် လၢဘၣ်ကွၢ်ဆၢၣ်မဲာ်ဒီး အယံာ်ဘျါလံဘၣ်နၤ ကစၢ်သးကလုၢ်မုာ် ဟဲဘါယွၤတုၤ ဘၣ်ဆၣ်အနီၢ်ကစၢ်ဖိဆံးဆံးဖိအီၣ်တၢ်တဘဲဘၣ် မံတန့ၢ်ကဆီဘၣ်အဃိ ဘါထုကဖၣ် ပဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးယံာ်ဘျါလံဘၣ်နၤ ဒီးပဒုးမနီၢ်ဆၣ်ယဲ ဒီးတကးဒံးဘၣ် ပအိၣ်စ့ၢ်ကီးဒီးဖုလၢမ့ၢ် ပဘါထုကဖၣ်က့ၤလၢအဝဲသ့ၣ်တဖၣ် တၢ်ဆူးတၢ်ဆါကမၤဘျါက့ၤ ဒီးတကးဒံးဘၣ် ပကအိၣ်သွံလံဘၣ်နၤ ဒ်သိးသရၣ်အံၣ်စဲဝါ သရၣ်မုၣ်ရိၣ်စံသ့ မၠါသးဖီ ဒ်သိးပဒီပုၢ်ဝဲၢ်စံးအံမိၢ် တကးဒံးဘၣ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်လံဘၣ်နၤ တၢ်ဆူးတၢ်ဆါသ့ၣ်တဖၣ် လံမုၢ်ပဒုးမုၢ် မ့ၢ်ရံၣ်ဖိတကးဒံး အဝဲသ့ၣ်ဘၣ်ခံကစၢ်သးဘိယွၤဧၢ တၢ်ကီတၢ်ခဲတခါ လီၤဆီဒၣ်တၢ်မူခိၣ်မ့ၢ်စူၤလီၤန့ၣ် ပထံၣ်ဘၣ်လၢမဲာ်ညါတၢ်ကျိသ့ၣ်တဖၣ်အိၣ်ဒီးတၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်က့ ပထံၣ်ဘၣ်လၢ တဂၤဘီဒီးဟံၣ် တဂၤဘီဒီးဟံၣ်ဒီးတၢ်ကျိသ့ၣ်တဖၣ်ဟးမၤစီ အဃိတၢ်မ့ၢ်စူၤန့ၣ် ကစၢ်ပဒီပုၢ်ဝဲၢ်သ့ၣ်တဖၣ်လီၤဆီဒၣ်တၢ်လၢအိၣ်လၢမၠိၣ်ကၠံကျဲ မူခိၣ်သ့ၣ်တဖၣ်ထံကနုာ်လၢဟံၣ်ပှဲၤကိးဖျၢၣ်ဒဲးအဃိ ဘါထုကဖၣ်လၢတံၤသကိးဖးလ့ မ့ၢ်တၢ်အိၣ်ဖှိၣ်ဖိစၢၤလီၤ. ကစၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတကးဘၣ် ဖီၣ်ထံကိးမုၢ်နံၤကိးမုၢ်နံၤ စုတကံခီၣ်တကံဃုာ်ဒီးအညါ ဒီးဖံလီၤ. ဖံသးပှၢ်ကစၢ် 90 ဘျဲၣ်န့ၣ် ကဲထီၣ်တၢ်ဂံၢ်တၢ်ဘါ ဒ်န့ၣ်အသိး မၠါထွံမိၢ်ဒီးဒူၣ်ဖိထၢဖိအိၣ်ထဲပိာ်မုၣ်လီၤ. ကစၢ်နကဆိၣ်ဂ့ၤအီၤ မၠါထွံမိၢ်ဒၣ်လဲာ်အိၣ်ဒီးစံးဆၢသွံၣ်ဆၢတကးဒံးဘၣ် မ့ၢ်ရံၣ်ဖိဟံၣ်ဖိဃီဖိသ့ၣ်တဖၣ် ကစၢ်ဧၢ အညါစ့ၢ်ကီးအိၣ်ဒီးစံးဆၢသွံၣ်ဆၢဘါထုကဖၣ်လီၤ. ဒီးပဒီပုၢ်ဝဲၢ်လၢ အိၣ်ဒီးကျဲဖဲန့ၣ်ဘၣ် ကဂ့ၤဒီးတၢ်ဃူတၢ်ဖိး ဒီးကမၤက့ၤဝဲဒၣ်မၠါကိးဂၤဒဲးဒီးကစၢ်သးဘိယွၤ ပနာ်လၢတၢ်ကီတၢ်ခဲတခါအံၤ ကစၢ်သးဘိယွၤကဘၣ်လီၤဘၣ်စးလီၤ. မ့တမ့ၢ်ကစၢ်ဒူၣ်ဖိထၢဖိလၢအိၣ်လၢတၢ်လီၢ်ဘံသ့ၣ်တဖၣ်အဂီၢ် ဒ်တၢ်ကီတၢ်ခဲအိၣ် အဃိဘါထုကဖၣ်ကအိၣ်က့ၤဒီးတၢ်သးတဖျၢၣ်ဃီကိးဒ်နီၢ်ဂၤဒဲး ဒီးကစၢ်တၢ်အိးထီၣ်က့ၤကျဲကမၤက့ၤသးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် လၢဟးဒီးနဂီၤဒီးဆၢကတီၢ်နၣ်ရံၣ်အံၤ လၢဘူၣ်သကိးဘါသကိးတၢ် နကဆိၣ်ဂ့ၤဝဲသ့ၣ်ကိးဂၤဒဲး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢ တ့လံာ်ပှဲၤဒီးအမိၢ်သးပှၢ် ဒီးတကးဒံးညါစံးဘၣ်မိၢ် နကဆိၣ်ဂ့ၤအီၤ ဃုာ်ဒီးအဒိၣ်မုၢ် လၢမ့ၢ်ဒၣ် ဘါထုကဖၣ် အဝဲသ့ၣ်အိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤထံတဝါလ့ပၢ် ဘါထုကဖၣ်လီၤ. နကဲထီၣ်တၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိအိၣ် ဃုာ်ဒီးဘါထုကဖၣ်စ့ၢ်ကီးလၢပအိၣ်ဒီးစ့ၢ်ကီး ပသရၣ်မုၣ် အဲၣ်ဖီထူအမံၤပှၤပိာ်ခွါကထူၣ်ဖျဲးထီၣ်က့ၤ ဃုာ်ဒီးအမံၤပှၤပိာ်မုၣ် နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးအမိၢ်လၢဘၣ်ကွဲးအမဲာ်ချံ နကဆိၣ်ဂ့ၤသရၣ်မုၣ်ဖီလီၤက့အမိၢ်လၢသးပှၢ်တီၤ ဆိၣ်ဂ့ၤမၠါဆၣ်လီၤလးမိၢ် ဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်တီၤ ဆိၣ်ဂ့ၤအီၤတကး ပအိၣ်ဒီးပဒ့မုၣ်ဝါစတံအမိၢ်စ့ၢ်ကီး ကစၢ်ကမ့ၢ်က့ၤပှၤလၢအအၢၣ်လီၤတူၢ်လိာ်က့ၤနၤ ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ညါစီၤသီဘိဒီးပဒီပုၢ်ဝဲၢ်လၢအိၣ်လၢတၢ်အီၣ်လၢ်သ့ၣ်တဖၣ် ကိးဂၤဒဲးလီၤဆီမး သရၣ်မုၣ်မူဝဲ မၤကတနံၤပထံၣ်ဘၣ်ဟဲဘါသကိးတၢ်ဒီးပှၤလီၤ. ဘၣ်ဆၣ်ကစၢ်အဝဲဒၣ်က့ၤဘၣ်ယံာ်ဆံးတၢ်ဆူးတၢ်ဆါ ခိၣ်အူဒီတဂၤညါ ဘၣ်ဟဲကူစါသးလၢတီအူ ဒီးတကးဒံးဘၣ် ဒ်မ့ၢ်တၢ်ပှၤစိာ်တၢ်ကူကစီၣ် မ့ၢ်တၢ်အိၣ်ဖှိၣ်သရၣ်မုၣ်တဂၤအသိး ဆိၣ်ဂ့ၤအီၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိတကးဒံးဘၣ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် ကစၢ်သးဆၢဘၣ်တံၤစီၤဖီ အဝဲန့ၣ် 94 နံၣ်လံ ဘၣ်ဆၣ်ဘၣ်တကိး မနုၤစိၤဘၣ်စ့ၢ်ကီး မၤအံၤနၤအမိၢ်န့ၣ် ကဲဝဲဒၣ်အံၤတၢ်ဘါခီဖျိသးလၢကစၢ်သးဘိယွၤအအိၣ်, ကဲဝဲဒၣ်အံၤတၢ်ဘါခီဖျိသးလၢကစၢ် ဒီးတကးဒံးဘၣ်ကစၢ်ကပိာ်စ့ၢ်ကီးဒီး ဖဲခါရံၣ်ဖိဒီးဒူၣ်ဖိထၢဖိသ့ၣ်တဖၣ်လၢပထံၣ်ဘူၣ်သကိးဘါသကိးတၢ်ဒီးပှၤလီၤ. နကစၢ်ဝဲသ့ၣ်ဒူၣ်ဖိထၢဖိကိးဂၤဒဲးကဘၣ်ဘၣ်ဆှၢနၤဒိၣ်ကတၢၢ် ဖိလံၤသ့ၣ်တဖၣ် လဲၤတ့ၢ်တၢ်လၢတၢ်မ့ၢ်တၢ်တီအဃိ ပသးခုစ့ၢ်ကီးဖံဒီးဖိလံၤသ့ၣ်တဖၣ်ကိးဂၤဒဲး စ့ၢ်ကီးဖံဖံ ပထံၣ်ဘါသကိးတၢ်ဒီးပှၤလီၤ. စ့ၢ်ကီးဖံဘဲဒီးဒူၣ်ဖိထၢဖိပထံၣ်အီၤသရၣ်မုၣ် ဘါသကိးတၢ်ဒီးပှၤကိးမုၢ်ဂီၤဒီး ပဆၢဂ့ၤဆၢဝါသ့ၣ် မ့ၢ်ဒ်မ့ၢ်ပှၤလၢအမၤဒီးသးခုကစီၣ် စ့ၢ်ကီးဖိလံၤသ့ၣ်တဖၣ်ကိးဂၤဒဲး ကဘၣ်ဘၣ်ဆှၢအဒိၣ်ကတၢၢ်ဖံ ကစၢ်သးခီဖျိဖိလံၤသ့ၣ်တဖၣ် တၢ်အံးထွဲကွၢ်ထွဲအိၣ်ကိးဆူၣ်ချ့ ဒီးကနၢ်ဟူဘၣ်ဖိလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီ ကသးခုဘၣ်လၢသးပှၢ်ဆၢကတီၢ်ဒၣ်လဲာ် မၤစၢၤဘၣ်န့ၣ်တက့ၢ်. ပမၤမုာ်ဆိအမိၢ်သးပှၢ်လံ စ့ၢ်ကီးမၤဒိရၤခ့ၣ်ဒီးဒူၣ်ဖိထၢဖိသ့ၣ်တဖၣ် ဒီးတကးဒံးဘၣ် ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ ပထံၣ်ဘၣ်ဒူၣ်ဖိထၢဖိသ့ၣ်တဖၣ်လၢသူၣ်အိၣ်သးအိၣ်ကစၢ်တၢ်ဖံးတၢ်မၤ ဒီးဆှၢပဖိပလံၤသ့ၣ်တဖၣ်လၢလံာ်စီဆှံကၠိသ့ၣ်တဖၣ် ပထံၣ်ဘၣ်တဘျုးဒူၣ် ဘါသကိးတၢ်ဒီးပှၤ နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ကစၢ်သးအိၣ်ဘါထုကဖၣ်စ့ၢ်ကီးဒီး ဖိဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤ ဒီပုၢ်ဝဲၢ်လၢတရံးဒီးဖဲတၢ်ဆါဟံၣ်သ့ၣ်တဖၣ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤ ပဆၢဘၣ်သရၣ် ကသံၣ်သရၣ်သရၣ်မုၣ်သ့ၣ်တဖၣ် အဝဲသ့ၣ်တၢ်ဆၢတဲာ် နကဆိၣ်ဂ့ၤအီၤ ဒီးကမ့ၢ်တၢ်ခီဖျိသးလၢနၤ ဒီးတကးဒံးဘၣ် ဘါထုကဖၣ်စ့ၢ်ကီး လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢမၤလၢ NGO တၢ်ဖံးတၢ်မၤသ့ၣ်တဖၣ် ပထံၣ်ဘူၣ်သကိးဘါသကိးတၢ်ဒီးပှၤတဘျုးဒူၣ် နကဆိၣ်ဂ့ၤအီၤတကး ပဒီပုၢ်ဝဲၢ်လၢမၤလၢပဒိၣ်တၢ်ဖံးတၢ်မၤသ့ၣ်တဖၣ်ဆိၣ်ဂ့ၤအီၤ ဒီးတနီၤအဲၣ်ဒိးဟံးပ့ၣ်စ့ၢ်လံ နကစၢ်ညါစံးတၢ်ဒီးအဝၤသးဘိ နကဆိၣ်ဂ့ၤအီၤ ဒ်န့ၣ်အသိး ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် ကစၢ်သးအိၣ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်ပအိၣ်ဒီးဖိမုၣ်ဖိခွါသ့ၣ်တဖၣ်လၢကူၣ်လဲၤမၤကၤ ကစၢ်ဧၢ လီၤဆီဒၣ်တၢ်ဖိပလံၤသ့ၣ်တဖၣ်လၢ ကစၢ်ခိၣ်ဃ့ကဘၣ်ထီၣ်ကစၢၢ်လီၤကလိ ကျဲပံးတဘျီဘျီ ကျဲကီလိလီၤတၢ်ကီတၢ်ခဲ ဆိၣ်ဂ့ၤဝဲသ့ၣ်ဒီဒၢဝဲသ့ၣ် လဲၤထီၣ်က့ၤလီၤကဘၣ်လီၤဘၣ်စးတကး တကးဒံးဘၣ် ပဒီပုၢ်ဝဲၢ်တနီၤစၢ်လဲၤဖဲလီၤထံဆၢကီၢ်ဆၢသ့ၣ်တဖၣ် နကဆိၣ်ဂ့ၤအီၤ ဒီးတကးလၢထံဂၤကီၢ်ဂၤ ဘါထုကဖၣ်လၢနကဆိၣ်ဂ့ၤဖိလံၤသ့ၣ်တဖၣ်လၢအိၣ်လၢတၢ်လီၢ်အါပူၤအါတီၤ ကဘၣ်ဆိၣ်ဂ့ၤဆိၣ်ဝါလၢနၤ ဘၣ်အဲၣ်မူပထံၣ်ဘါသကိးတၢ်ဒီးပှၤကိးမုၢ်လီၤ ကစၢ်စံးဆၢကီၢ်ဆၢဆါ ဒီးအဒိၣ်တၢ်သးအံၣ်တၢ်ဆါတခါအံၤ ကစၢ်ကမၤဘျါက့ၤခဲလၢာ်ခဲဆ့န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်သးအံၣ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့ ကစၢ်ကမၤဘျါက့ၤအီၤဒီးကစၢ်က့ၤက့ၤအီၤတၢ်ထူၣ်ဖျဲးဒီးတၢ်ဆိၣ်ချ့လၢပှဲၤအီၤ မၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါတနံၤအံၤ ကစၢ်သးဘိယွၤဧၢ ဘါထုကဖၣ်လၢမၤလၢစံာ်အိၣ်ပှဲၤသ့ၣ်တဖၣ်စ့ၢ်ကီး ကကူးဘၣ်က့ၤအဘုဘၣ်လီၤဘၣ်စး လၢမၤလၢကၠီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ် ကက့ၤအိၣ်ဘၣ်က့ၤလၢကၠီၣ်ကရၢၢ်ဒီးတကးဖံးဘၣ်မၤဘၣ်က့ၤတၢ် ဒီးကပူၤဖျဲးလီၤတၢ်ဟုၣ်တၢ်ဘျၣ် ဒီပုၢ်ဝဲၢ်တနီၤလၢဖံးတၢ်မၤတၢ်လၢသ့ၣ်ပှၢ်ကစီတၢ်ဖံးတၢ်မၤလီၤ. ဘါထုကဖၣ်ကစၢ်ဖိခွါကိးဆူၣ်ချ့ ဒီးကဖံးဘၣ်မၤဘၣ်တၢ် ဒီပုၢ်ဝဲၢ်တနီၤလဲၤမၤဘၣ်တၢ် လဲၤမၤဘၣ်တၢ်လီၤ. ဘၣ်ဆၣ်ဟဲက့ၤဒီးအဒံးကမၣ်သ့ၣ်တဖၣ်အဃိလီၤ. ဘါထုကဖၣ်ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးဒံးကမၣ်သ့ၣ်တဖၣ်စ့ၢ်ကီး ကစၢ်ဧၢ နကမၤဘျါက့ၤဒီး နကတဲာ်ကတီၤက့ၤတၢ်ဆိၣ်ဂ့ၤအကျဲ ဒီးအဒိၣ်ကတၢၢ်အိၣ်ထီၣ်က့ၤတၢ်ဆိၣ်ဂ့ၤအသီ ဒီးကစၢ်တၢ်ခဲလၢာ်ကဘၣ်လီၤဘၣ်စးက့ၤသး ဒီးခီပညီလၢအမၤသကိးတၢ်ကိးဂၤဒဲး ကအိၣ်ဒီးတၢ်သူၣ်အိၣ်သးအိၣ်နီၢ်နီၢ်ကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီး ဆၣ်ဖိကီၢ်ဖိသ့ၣ်တဖၣ်လၢအဝဲသ့ၣ်စူးကါဝဲ ကိးဆူၣ်ချ့ ပူၤလၢတၢ်သးအၢသ့ၣ်တဖၣ်လၢအမ့ၢ်အသိလီၤ. ဒီးတကးဒံးဘၣ် ဘါထုကဖၣ်စ့ၢ်ကီး လီၤဆီဒၣ်တၢ် ဒီပုၢ်ဝဲၢ်သ့ၣ်တဖၣ်လၢလဲၤထီၣ်က့ၤလီၤ သ့ၣ်ညါမၤကဖိခွါကံ အဝဲဒၣ်လဲၤထီၣ်စ့ၢ်ကီးလၢ မိုင်းပန် နကဆိၣ်ဂ့ၤအီၤ ဒီးအဒိၣ်ကတၢၢ် ဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢ မိုင်းပန် လၢမၤတၢ်မ့ၢ်ဂ့ၤ ဒီပုၢ်ဝဲၢ်လၢမၤတၢ်လၢတၢ်လီၢ်အါတီၤအပူၤသ့ၣ်တဖၣ် နကဆိၣ်ဂ့ၤအီၤ အံးထွဲကွၢ်ထွဲအီၤန့ၣ်တက့ၢ်. ကစၢ်ဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ ဒီပုၢ်ဝဲၢ်လၢဘၣ်ဆဲးတၢ်ခံမူၤဘၣ်တဘျုးဂၤ ဘၣ် Easter ပထံၣ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤတကးဒံးဘၣ် မုၢ်ဝဲၢ်မုၢ်လၢမဲာ်ညါ ထူၣ်ခံစ့လၢ အိၣ်ဒီးအိၣ်ကလံၤတၢ် ကစၢ်ဘါစၢ်ဘါထုကဖၣ် ကစၢ်ကမၤဘျါက့ၤတကးဒံးဘၣ် ပအိၣ်စ့ၢ်ကီး ပဒီပုၢ်ဝဲၢ် သရၣ်မုၣ်အါမုၢ်ဘါသကိးတၢ်ဒီးပှၤ အဝဲစ့ၢ်ကီးဘၣ်ဆဲးဝဲဒၣ်ခံမူၤ နကဆိၣ်ဂ့ၤမၤဘျါက့ၤ ဃုာ်ဒီးပဒီပုၢ်ဝဲၢ် number ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်မၤ small ဖိပထံၣ်ဘါသကိးတၢ်ဒီးပှၤ အဝဲဘၣ်ကွၢ်ဆၢၣ်မဲာ်ဘူးတၢ်ဆူးတၢ်ဆါလၢအမ့ၢ်ခိၣ်နူာ်အစ့ cancer လီၤ. ဘၣ်ဆၣ်က့ၤဒ်ဘျါက့ၤလံ ဒီပုၢ်ဝဲၢ်နိနိဒီးဒူၣ်ဖိထၢဖိ နကဆိၣ်ဂ့ၤအီၤတကးဒံးဘၣ် ဘၣ်ဆံဖူတီအူ အဝဲစ့ၢ်ကီးဘၣ်ဆဲးခံမူၤ ဘၣ်ဆၣ်ကစၢ်ဘျုးဖှိၣ်တၢ်ဘၣ်လီၤဘၣ်စးက့ၤသးလံ တကးဒံးဘၣ် ပအိၣ်စ့ၢ်ကီးပဒီပုၢ်ဝဲၢ် မဆါလီၤအဲၣ် ဘါထုကဖၣ်လီၤ. ကစၢ်ပနၢ်ဟူလၢအဝဲဒၣ်ဆဲးခံမူၤနာ်က့ တကိညၣ်ဘၣ်အဃိ ဘါထုကဖၣ် breast cancer တခါအံၤ ကစၢ်နကတဲာ်ကတီၤတၢ်ဆိၣ်ဂ့ၤ တၢ်ဘၣ်လီၤဘၣ်စးခဲလၢာ်ကမၤအသး ဒီးတကးဒံးဘၣ် ပအိၣ်စ့ၢ်ကီးမၤခါရိၣ်အဖါတံၢ် အဝဲအတခွါမုၣ်အဝၤတဂၤစ့ၢ်ကီး သံၣ်သရၣ်သ့ၣ်တဖၣ်တဲဝဲဒၣ်လၢအသဲ cancer လီၤ. သံၣ်သရၣ်တအဲၣ်ဒိးတူၢ်လိာ်လၢၤဘၣ် ဘၣ်ဆၣ်ကစၢ်ဧၢ ပနာ်လၢဘါထုကဖၣ်ဒီးကစၢ်ကမၤတၢ်လီၤလးဒီးကစၢ်ကတဲာ်ကတီၤတၢ်ဆိၣ်ဂ့ၤ တကးဒံးဘၣ် ပအိၣ်စ့ၢ်ကီးညါသးဖီလၢအိၣ်ဒီးသဲအံၤ cancer ကစၢ်အဝဲဒုးကစၢ်ဘျုးဖှိၣ်ဃ့ဘၣ်အိၣ်ကသံၣ်ကသီသ့ၣ်တဖၣ် ဒ်န့ၣ်အသိးကစၢ်သး ဒ်န့ၣ်အသိးဘါထုကဖၣ်ပသရၣ်မုၣ် အ့ဘ့န့စၢ် ပနၢ်ဟူလၢအတၢ်ဆူးတၢ်ဆါလၢဖးဒိၣ်လီၤ. နၢ်ဟူတၢ်လၢထံသ့ၣ်တဖၣ် နုာ်ဝဲဒၣ်လၢ အသူၣ်ပူၤလံအဃိ ဘါထုကဖၣ်လီၤ. ကစၢ်သးဘိ တနံၤညါအံၤ ပဝဲသ့ၣ်တဖၣ် ပတၢ်စံးဆၢ ပတၢ်သန့ၤလီၤ လၢတၢ်စုမံကတၢၢ်ခီၣ်ကတၢၢ်န့ၣ် ကစၢ်ယွၤအိၣ်ဒီးဂၤလၢမၤစၢၤပှၤသ့လၢတၢ်ခဲလၢာ်အဃိ ပသးခု မ့ၢ်တမၤစၢၤပှၤနာ်က့ ပစံးဘျုးကစၢ်ယွၤလီၤ. အဂ့ၢ်ဒ်လဲၣ် ကစၢ် ကစၢ်မၤတၢ်ဘၣ်တကမၣ်နီတဘျီန့ၣ်အဃိ ကစၢ်ဘါထုကဖၣ် လၢကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤလၢအဂ့ၤန့ၢ်ဒံးတၢ်လၢပဝဲသ့ၣ်တဖၣ်ပထံၣ်အဃိန့ၣ် တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤစ့ၢ်ကီး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါ ဘၣ်ဆဲးကသံၣ် အိၣ်ကသံၣ် ဒီးဝၤကိာ်အူ ဒီးတကးဒံးဘၣ် ပဒုးမ့ၢ်လၢဘၣ်ဆၢဒၣ်ခံမိၢ်တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး တၢ်တီဝါအမံၤပှၤပိာ်ခွါဘါထုကဖၣ်လၢအဝဲဒၣ်အဂီၢ်လီၤ. ပအိၣ်စ့ၢ်ကီးဘါထုဒီး ဘါထုဒီးဝဲဒၣ် အဝဲဒၣ် စံးဒၢလၢတၢ်ချၢ နကဆိၣ်ဂ့ၤအီၤတကးဒံးဘၣ် ပအိၣ်ဒီးမၤ beauty အဝါ အဝဲဒၣ်လၢဘၣ်သးတၢ်ဒီးပာ်လီၤ နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါဒီး ဖိခွါစၢ်ဒိၣ်ထူ လၢအကိာ်ပူၤ cancer စ့ၢ်ကီး ကစၢ်ဧၢ ကစၢ်ကမၤဘျါက့ၤဒီး ကစၢ်ဧၢ ကတဲာ်ကတီၤက့ၤမါဒီးဖိသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ အဝဲသ့ၣ်မါအသးစၢ်လီၤ ဖိဆံးလီၤ ဆိၣ်ဂ့ၤအီၤဒီးဆိၣ်ဂ့ၤအဖိခွါတဂၤအံၤ ကစၢ်ကမၤဘျါက့ၤတၢ်ဆူးတၢ်ဆါ ဒီးတကးဒံးဘၣ် ပအိၣ်စ့ၢ်ကီးဒီးသရၣ်မုၣ်နိနၤ ကစၢ်ဧၢ ဘၣ်ဆၣ်ဒ်ဘၣ်အိၣ်ဒံးကသံၣ်ကပီၤအဖၢလီၤ ဆိၣ်ဂ့ၤအီၤတကး သရၣ်လုၢ်ဒိၣ်အမိၢ် တကးသရၣ်လုၢ်ဒိၣ်အဝဲၢ်မုၣ် ဘါထုကဖၣ်အဝဲသ့ၣ်တဖၣ် ဒီးတကးဘၣ်တၢ်စၢၤလၢဘၣ်ကးအသး သရၣ်ထံမူအဖိမုၣ်ဆံး လၢဘၣ်အိၣ်ကသံၣ်ကသီ နကဆိၣ်ဂ့ၤမၤစၢၤ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကစၢ်သးပဒီပုၢ်ဝဲၢ်ထံကါလၢဘၣ်ကွၢ်ဆၢၣ်မဲာ် throat cancer ကစၢ်ကမၤဘျါက့ၤ ဒီးပဒီပုၢ်ဝဲၢ်လၢပဖိဆံးဖိတဂၤလၢအမ့ၢ် lady အဝဲဒၣ်ဘၣ်ကွၢ်ဆၢၣ်မဲာ် bone cancer ကစၢ်ဘါထုကဖၣ် မ့ၢ်ပှၤဆံးဆံးဖိလီၤ ကတဲာ်ကတီၤတၢ်ဆိၣ်ဂ့ၤလၢအဂီၢ် ဒီးဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ဘါထုကဖၣ်ဖိခွါ David လၢ ကစၢ်ဧၢ နကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးဟ့ၣ်က့ၤတၢ်ဂံၢ်တၢ်ဘါလၢတၢ်သးအံၣ်တၢ်ဆူးတၢ်ဆါတခါအံၤ ကဟးဘၣ်က့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ လီၤဆီ cancer မ့ၢ်ဂ့ၤ တၢ်ဆူးတၢ်ဆါကိးမံၤဒဲးန့ၣ်တက့ၢ်. ဆိၣ်ဂ့ၤဒီးပဒီပုၢ်ဝဲၢ်သ့ၣ်တဖၣ် လီၤဆီတၢ်ပဆၢဘၣ်ညါအံၤထူ အိၣ်ဒီးသွံၣ်ထီၣ် အိၣ်ဒီး cholesterol အိၣ်ဒီးအယိပှာ် ဘါထုကဖၣ်လၢနကဆိၣ်ဂ့ၤအီၤ မၤအိၣ်ကသံၣ်အါမးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ညါစံးလၢမုၢ်နုာ်ကဆိၣ်ဒီးစၢသုးဆၢတကးဒီး ဘါထုကဖၣ်စ့ၢ်ကီး ဒီးပတံၤန့ၣ်ရူ အိၣ်ဒီးစံးကဲအံၤတၢ်ဆူးတၢ်ဆါ ဒီးတကးဒီးပတံၤသးဒ် တကးဒံးဘၣ် ကွဲၤလ့ၣ်ကွဲၤအဖု တကးဒံးဘၣ် ကစၢ်သးဝဲ မ့ၢ်တၢ်ဂ့ၢ်အဖုသ့ၣ်တဖၣ် အိၣ်ဒီးစံးကဲအံၤတၢ်ဆူးတၢ်ဆါလီၤ. ကစၢ်မၤဘျါက့ၤတၢ်ဆူးတၢ်ဆါ ဒီးတၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်သးဘိယွၤကဘၣ်လီၤဘၣ်စးက့ၤသးဒီး ကစၢ်အိၣ်ထီၣ်က့ၤစံးကျိၤသ့ၣ်တဖၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးမၤကဲလၢအိၣ်ဒီး သွံၣ်ထီၣ်တၢ်ဆူးတၢ်ဆါတကးဒီး ပမၤကဘျၣ်ဖဲညါစၢ်ယွၤအဲၣ်မးလ့ၤပတံၤသ့ၣ်တဖၣ် ဘါထုကဖၣ်လၢလီၤဆီမၤကဘျၣ်ဖဲ ဖိမုၣ်တလံနၢ်ဖိ တုၤခဲအံၤဘၣ်အိၣ်ဒံးဒၣ်ထံလၢအကပၤ ဆိၣ်ဂ့ၤအီၤ ဆိၣ်ဂ့ၤပူၤဒ့မုၢ်ဆၢနုာ်သးမူ ဖံဖုသ့ၣ်တဖၣ် ပထံၣ်ဘါသကိးတၢ်ဒီးပှၤလီၤ. ဆိၣ်ဂ့ၤအီၤ ဆိၣ်ဂ့ၤ Sophia ဖံ ပထံၣ်ဘါသကိးတၢ် Sophia ဖိ ပမုၢ်လၢ်လီၤ. ကစၢ်သးဘၣ်တြီသုတလါတဘျီ သုတတြီဘၣ်လၢၤဒီး ကစၢ်ကတဲာ်ကတီၤတၢ်ဆိၣ်ဂ့ၤဃုာ်ဒီး ဖိခွါ Starshine နကဆိၣ်ဂ့ၤအီၤတဂၤ ပၢ်ဆၣ်ဘါထုကဖၣ်လီၤ. နကဆိၣ်ဂ့ၤအီၤသ့ၣ်တဖၣ် သွံၣ်မံစှၤလီၤဒီးတၢ်ဆူးတၢ်ဆါ အဂံၢ်စၢ်ဘါစၢ်လီၤ. အဃိဒီးပဒီပုၢ်ဝဲၢ်သးခု နကဆိၣ်ဂ့ၤအီၤသ့ၣ်တဖၣ် တၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်ကမၤဘျါက့ၤလၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖိလံၤသ့ၣ်တဖၣ်လၢဘၣ်တၢ်စၢဃာ်လၢသံအိၣ်ဂၢ်အိၣ် တနီၤလၢကသံၣ်ကသီ ဘါထုကဖၣ် ကစၢ်ကထူၣ်ဖျဲးထီၣ်က့ၤတကးဒံးဘၣ် ကစၢ်သးဘိယွၤကပီၤနသးကညီၤဆူနၤဒီးဘါထုကဖၣ် လီၤဆီသရၣ်မုၣ်လုၢ်တၢ်လုၢ်ဒိၣ်အမါလၢအိၣ်ဒီးယံာ်ဘျါထူၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ် လၢကစၢ်သးတၢ်ထီၣ်တၢ်ဆူးတၢ်ဆါမၤတံာ်တာ်အီၤသ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤတကးဒံးဘၣ် ကစၢ်သးပသးခု လၢပဝဲသ့ၣ်တဖၣ်ပအိၣ်ဒီးတၢ်အခွဲးယာ်လၢပအိၣ်ဒီးကစၢ်ယွၤလၢအမ့ၢ်တၢ်သ့တၢ်လၢာ်ကစၢ်တဂၤတကးဒံးဘၣ် တနွံညါမုၢ်ယဲၢ်နံၤ အိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်ပသးခု ဘါထုကဖၣ်ဆိပှၤလၢကမၤသကိးတၢ် ဒီးအဒိၣ်ကတၢၢ်ပှဲၤလၢ နက့ၤပှၤတၢ်ဂံၢ်တၢ်ဘါခူသူၣ်လၢလါတလါညါဆိတလၢတၢ်ဂၢ်လီၤသးလၢကစၢ်မဲာ်ညါတကးဒံးဘၣ် ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် လၢကစၢ်ဟ့ၣ်ခီဟ့ၣ်နီၤတၢ်ကိးဂၤဒဲးန့ၣ်တက့ၢ်. ပအိၣ်ဒီးနတၢ်အိၣ်ဖှိၣ်တဖုလီၤ. ကစၢ်ပအိၣ်လၢတၢ်အသနၢၣ်လီၤ. မၤကတနံၤဒ်ပဘါထုကဖၣ်အသိး ပလဲၤတဲာ်ထီၣ်ဘၣ်ဝဲဒၣ်တၢ်အိၣ်ဖှိၣ်တၢ်ဂီၤသ့ၣ်တဖၣ် မ့ၢ်ဂ့ၤလံာ်လဲၢ်သ့ၣ်တဖၣ်ဒ်ဝံၤလံ ကစၢ်တၢ်ကမၤအသးဒ်အလံ ပနၢ်တပၢၢ်ဘၣ်ဆၣ်ပနာ်လၢကစၢ်ဧၢ ခရံာ်တၢ်အိၣ်ဖှိၣ်လၢခရံာ်သူၣ်လီၤအံၤန့ၣ် ကစၢ်သးဘိယွၤဧၢ မ့ၢ်တၢ်တခါလၢအိၣ်ကျၢၤလၢကစၢ်အပူၤလီၤ. အဃိပဝဲလၢအိၣ်လၢကစၢ်အပူၤကိးဂၤဒဲး ပအိၣ်ဒီးတၢ်သူၣ်ဂၢၢ်သးကျၢၤ ဒီးဒိၣ်ကတၢၢ်မၤသးကပီၤအနၢ်အါန့ၢ်ဒံးအလီၢ်မၤစၢၤဘၣ်န့ၣ်တက့ၢ်. ဆိပှၤလၢအမၤသကိးတၢ်ကိးဂၤဒဲးလၢခရံာ်တၢ်အိၣ်ဖှိၣ်တဖုပူၤ ကစၢ်သးဘိယွၤဧၢ တနီၤလၢတၢ်ထုကဖၣ် တနီၤလၢတၢ်ဟ့ၣ်ခီဟ့ၣ်နီၤ တနီၤလၢတနၢၤဒၣ်ပိာ်မုၣ်ကရၢလၢပိာ်မုၣ်ကရၢအသိး န့ၣ်သိးကျဲးစၢးကရၢလၢကျဲးစၢးကရၢ သးစၢ်တၢ်အိၣ်ဖှိၣ်သရၣ် နကဆိၣ်ဂ့ၤဃုာ်ဒီးဟံၣ်ဖိဃီဖိ သရၣ်သရၣ်မုၣ်လၢဟ့ၣ်လီၤသးလၢခးတၢ် ဒီပုၢ်ဝဲၢ်သရၣ်သရၣ်မုၣ်သ့ၣ်တဖၣ်လၢမၤတၢ်လၢတၢ်မၢလီၤကိးဂၤဒဲး နကဆိၣ်ဂ့ၤအီၤ ဆိၣ်ဒီပုၢ်ဝဲၢ်လၢစိာ်လီၤသးခုကစီၣ်သ့ၣ်တဖၣ် ဒီးတကးဒံးဘၣ် ကစၢ်သးဘိယွၤ ပစံးဘျုးနၤဒိၣ်မး လၢပအိၣ်ဒီးခရံာ်တၢ်အိၣ်ဖှိၣ်တဖုအံၤ လၢကစၢ်သးဘိယွၤ ကစၢ်ခရံာ်မ့ၢ်ဒၣ်တၢ်အိၣ်ဖှိၣ်သရၣ် ဒီးပဝဲလၢမ့ၢ်ကစၢ်ဖိမုၣ်ခွါသ့ၣ်တဖၣ် လၢပမၤသကိးဘၣ်တၢ်ဒ်မ့ၢ်ဒၣ်ကစၢ်ခ့ပှၤသ့ၣ်တဖၣ်အဃိန့ၣ် မၤသကိးလၢတၢ်သူၣ်အိၣ်သးအိၣ် တၢ်သူၣ်တီသးရၤ ဒီးတၢ်အဲၣ်ဘၣ်ကစၢ်တၢ်ဖံးတၢ်မၤသပှၢ်ပှၢ် ကစၢ်သးဘိယွၤဧၢ ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ ကစၢ်သးဘိယွၤအရ့တဒိၣ်ဘၣ် ကစၢ်သးဘိယွၤလၢကစၢ်ယွၤထံၣ်ပှၤ ကိးသနၢၣ် ပကမၤဂ့ၤတၢ်လၢတၢ်အဲၣ်ဘၣ်ကစၢ်နီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ပအိၣ်ဒီးတၢ်မၢလီၤသးသရၣ်မုၣ်သ့ၣ်တဖၣ် ဘါထုကဖၣ်လၢနကဆိၣ်ဂ့ၤအီၤဒီးအဒိၣ်ကတၢၢ် ပှၤအါဂၤကနၢ်ဟူက့ၤကစၢ်ကလုၢ်ကထါန့ၣ် ကစၢ်ဧၢ သုပဝဲသ့ၣ်တဖၣ်ဒ်နတၢ်ပီးတၢ်လီ ဒီးတၢ်စံးတၢ်ကတိၤလၢပကတိၤသ့ၣ်တဖၣ် မ့မ့ၢ်ယိယိဖိဒၣ်လဲာ် ကအိၣ်ဒီးတၢ်အစိကမီၤလၢကစၢ်ဆီတလဲကွံာ်သးသမူသ့ၣ်တဖၣ်, ဒ်ကမ့ၢ်ပှၤလၢထံၣ်သ့ၣ်ညါက့ၤကစၢ်ဒီးနၢ်ဟူဘၣ်က့ၤကစၢ်ကလုၢ်ကထါဘၣ်ဆၢဘၣ်ကတီၢ်, ဒီးဒိးန့ၢ်က့ၤ ဒီးအိၣ်ဘၣ်လၢတၢ်အုၣ်က့ၤခီၣ်က့ၤကဘီပူၤကိးဂၤဒဲးကသ့န့ၣ် အမၤစၢၤဘၣ်န့ၣ်တက့ၢ်. ကစၢ်ဧၢ, တၢ်အဂၤပမ့ၢ်တကနၣ်အိၣ်, ပကမ့ၢ်ပှၤသ့ၣ်တဖၣ်လၢမၤလၢထီၣ်ပှဲၤထီၣ်ကစၢ်တၢ်မၤလိာ်, ပှၤလၢလဲၤလၢဟီၣ်ခိၣ်ဒီဘ့ၣ်ညါလၢအရၤလီၤဒီးသးခုကစီၣ်ဒိးဘျၢလၢပၢ်ဒီးဖိဒီးသးစီဆှံအသိးန့ၣ် တနွံညါအံၤပအိၣ်ဒီး ဖိခွါ ကစၢ်သးပှၢ်ထီၣ်ထီမူ ဝဲဒၣ်ဒ်လဲၣ်မၤလိတၢ်လၢအဝ့ၢ်တဖုလီၤ. တနွံညါအံၤဝဲဒၣ်စ့ၢ်ကီးကဒိးစူၢ်ဒိးဘျၢသး နကဆိၣ်ဂ့ၤအီၤတကးဒံးဘၣ် တနွံညါအံၤပအိၣ်ဒီး ကီၢ်တီပူၤလံာ်စီဆှံကၠိ လၢကဟဲအိၣ်သကိးပှၤစးထီၣ်လၢသရၣ်မုၣ်အမူဆ့ၣ်ဒီးဖိလံၤသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤဒီးကစၢ်သးစီဆှံမၤစၢၤဘၣ်စ့ၢ်ကီးဖိလံၤသ့ၣ်တဖၣ် လၢမၤလိဘၣ်ဒီးတၢ်လၢကၠိလံာ်စီဆှံကၠိတဖျၢၣ်ဘၣ်တဖျၢၣ် နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးဖိလံၤသ့ၣ်တဖၣ်လၢအက့တနံၤထီၣ်ဝဲဒၣ် private school သ့ၣ်တဖၣ် တနီၤထီၣ်ဝဲဒၣ်ပဒိၣ်ကၠိ တနီၤထီၣ်ဝဲဒၣ် ကစၢ်သးဝဲလၢ online class သ့ၣ်တဖၣ် နကဆိၣ်ဂ့ၤသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ် ကဘါထုကဖၣ်လၢဖိသ့ၣ်တဖၣ်အဂီၢ်ကိးဂၤဒဲး ဖိသၣ်စၢ်သ့ၣ်တဖၣ် မုၢ်တနံၤကမ့ၢ်ပှၤလၢအပၢထံပၢကီၢ် မ့ၢ်ဂ့ၤပှၤသ့ၣ်တဖၣ်ဖျိဆူ ဒီးမ့ၢ်ပှၤသ့ၣ်တဖၣ်လၢစိာ်ကဖီထီၣ်ကစၢ်အမံၤလၤသးကီနီၢ်နီၢ်ကသ့န့ၣ် အမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး တနံၤအံၤပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢတၢ်လီၢ်အါပူၤအါတီၤလၢဘူၣ်သကိးဘါသကိးတၢ်ဒီးပှၤလၢတၢ်လိၣ်သ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးလီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ကွၢ်ဒီးသးကညီၤဆူနၤ ဒီးမၤဘါထုကဖၣ်လီၤဆီဒၣ်တၢ် တနံၤညါအံၤ ပဝဲသ့ၣ်တဖၣ်ပခိၣ်နူာ်တၢ်ဆိကမိၣ် မဲာ်ချံတၢ်ကွၢ် နၢ်တၢ်နၢ်ဟူ ထးခိၣ်တၢ်စံးတၢ်ကတိၤ သးတၢ်ဆိကမိၣ် စံးတၢ်ဖံးတၢ်မၤ ခီၣ်တၢ်ထွဲခဲလၢာ် ကမ့ၢ်တၢ်ဘၣ်ကစၢ်သးဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးမၤဂ့ၤဆၢဝါ လၢဘၣ်သ့ဝဲဒၣ်ကလံၤ ဒ်န့ၣ်အသိးပအိၣ်စ့ၢ်ကီးဒီး ပသံသ့ၣ်ကိးမူဒံး သံသ့ၣ်ကိးဒံကိးသ့ၣ်တဖၣ်လၢဘၣ်သ့ကလံၤ ဘါထုကဖၣ်လၢကစၢ် နကတဲာ်ကတီၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့န့ၣ်တက့ၢ်. ဒီးတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်ဒီးပှၤလၢတၢ်မၤဘူၣ်မၤတီၢ် ခရံာ်တၢ်အိၣ်ဖှိၣ်သ့ၣ်တဖၣ် လၢဟ့ၣ်မၤဘူၣ်မၤတီၢ်လၢပဒီပုၢ်ဝဲၢ်ဘၣ်ကီဘၣ်ခဲ လၢအိၣ်ကဒုသ့ၣ်တဖၣ်အဂီၢ်မ့ၢ်ဂ့ၤ ခရံာ်တၢ်အိၣ်ဖှိၣ်လၢတူၢ်လိာ် ဖိပလံၤသ့ၣ်တဖၣ်အိၣ်ကဒုကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, စံးဘျုးနၤလၢပမၤဘၣ်ဒံးတၢ်ဖံးတၢ်မၤ တနီၤလၢတၢ်တီခိၣ်ရိၣ်မဲလၢတၢ်ဖီအီၣ်တ့ၤအီၤဒီးတၢ်ကွၢ်ထွဲတၢ်အီၣ်တၢ်အီ တနီၤဒုးကစၢ်သးဘိယွၤလၢတၢ်မၤဘူၣ်မၤတီၢ် ဒီးဆိၣ်ဂ့ၤပဒီပုၢ်ဝဲၢ်လၢမၤသကိးဒီးဟ့ၣ်လီၤသးကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, တၢ်ဘျုးဒိၣ်မးလီၤ. တနံၤအံၤနမၤလဲၢ်ထီၣ်န့ၢ်ပဒဲ ဒီးနကတဲာ်ကတီၤတၢ်ဆိၣ်ဂ့ၤလီၤ. ကစၢ်သးဘိယွၤမ့ၢ်တတြီယွၤတၢ်ဆိၣ်ဂ့ၤကျဲဘၣ်ဒီး ပခရံာ်တၢ်အိၣ်ဖှိၣ်တဖုအံၤ သမၣ်သလ့သ့ၣ်တဖၣ်အံၤ ကစၢ်သးဘိယွၤဧၢ, ပထံၣ်ဘၣ်လၢတဲာ်ဖးတနီၤတဲာ်ဖးဒီးကဲထီၣ်အပူၤဒီးကစၢ်သးဘိတနီၤဒီး ပထံၣ်ဘၣ်လၢလိၣ်ဝဲဒၣ် လၢပကဘၣ်မၤဂ့ၤထီၣ်က့ၤလီၤ. ကစၢ်မ့ၢ်တတြီယွၤတၢ်ဆိၣ်ဂ့ၤကျဲ တမ့ၢ်ထဲပတၢ်လုၢ်လီၢ် အဒိၣ်ကတၢၢ်ဒ်ပနီၢ်သးတၢ်လုၢ်လီၢ်တခါ ပကမၤဂ့ၤက့ၤအီၤ ဒီးကစၢ်ဧၢ, ပနာ်လၢကစၢ်ကိးထီၣ်န့ၢ်ပှၤတၢ်ဆိၣ်ဂ့ၤကျဲဒီး စိၤဆၢကတီၢ်က့ၤမံဘီတခါတခါဒ်တၢ်လၢမုၢ်လၢ်စ့ၢ်ကီး ဘၣ်ဆၣ်ကစၢ်နတၢ်လီၤ. အဝဲသ့ၣ်တဖၣ် ပနာ်လၢကစၢ်ယွၤကမၤလီၤ. ကစၢ်သးဘိထံၣ်ဘၣ်ပကျဲတဘိစ့ၢ်ကီး တၢ်လိၣ်ဝဲဒၣ်လၢကဘၣ်မၤဂ့ၤထီၣ်က့ၤအဂ့ၢ်ဒ်လဲၣ်ထံ အိၣ်အါတလၢဒီးကစၢ်သးဘိယွၤဧၢ, တၢ်လဲၤတၢ်က့ၤဒ်ကဲ ကျဲကီခဲလၢာ်ကဟဲနုာ်လီၤဟးထီၣ်လီၤ. အဃိဘါထုကဖၣ် ကစၢ်ဘါထုကဖၣ်လံ ပနာ်လီၤ. ကစၢ်သးဘိယွၤ တၢ်လၢပဘါတသ့ဘါထုကဖၣ်အးလီၤတၢ်ခဲလၢာ်ဆူကစၢ်ယွၤ မၤတၢ်ဒီးကစၢ်ကတဲာ်ကတီၤတၢ်ဆိၣ်ဂ့ၤထံကီၢ်ခိၣ်နၢ်သ့ၣ်တဖၣ် ပတဘါထုကဖၣ်တမ့ၢ်ဘၣ် ပဘါထုကဖၣ်လီၤ. အဂ့ၢ်ဒ်လဲၣ်ကစၢ်ထံကီၢ်တဘ့ၣ် ကမ့ၢ်က့ၤကီၢ်ပယီၤလၢခရံာ်အဂီၢ် ဒီးဒိၣ်ကတၢၢ်ကစၢ်ကပၢက့ၤထံကီၢ်တဘ့ၣ် ဆိပှၤကလုာ်ပှၤကညီကမ့ၢ်ပှၤလၢအထူၣ်ကဆှၢလီၤက့ၤသးလၢကစၢ်မဲာ်ညါကိးဒံတီၤဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မး လၢပဝဲသ့ၣ်တဖၣ် ပဘၣ်ထွဲဒီးကီၢ် question အဒိၣ်ဒီးပဝဲဆၣ်ပၢၤကရူၢ်န့ၣ် ပအိၣ်လၢကစၢၢ်ခံကလိကျါလီၤ လဲၤတုၤက့ၤတတုၤယံာ်လံ. ကစၢ်ဘၣ်လၢတၢ်ထုကဖၣ်ဒီးလၢပှဲၤဒီးနၤလီၤ. အဃိကစၢ်ဘါထုကဖၣ်ပဒီပုၢ်ဝဲၢ်လၢဆၣ်ပၢၤလၢကစၢၢ်ခိၣ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, တၢ်ဘျုးဒိၣ်မးလၢန့ၣ် ပှၤအခွဲးလၢပဝဲလၢကစၢ်မဲာ်ညါ ဒီးပကမၤဘၣ်ဒ်နတၢ်သးခုကစီၣ်တၢ်ကမၤလၢပမၤအီၤသ့. ကစၢ်သးဘိယွၤဧၢ, ဘါထုကဖၣ်ဒီးကွၢ်တၢ်သးကညီၤဆူနၤလၢကစၢ်ဖိမုၣ်ခွါကိးဂၤဒဲးကဘၣ်ဆိၣ်ဂ့ၤဆိၣ်ဝါလၢနၤ ဒ်န့ၣ်အသိး တနံၤအံၤပဝဲကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဒီး appointment အိၣ်ဒီးတၢ်လဲၤတၢ်က့ၤ ဒီးတကးဒံးဘၣ် ပဒီပုၢ်ဝဲၢ်တနီၤလၢအိၣ်ဒီးဒံးကမၣ် လၢတၢ်စၢဃာ်အီၤခဲလၢာ် ကစၢ်ကမၤဘၣ်လီၤဘၣ်စးက့ၤန့ၣ်တက့ၢ်. ပဃ့သကွံာ်ညါထီၣ်တၢ် ပကစၢ်ဘါစၢ်လီၤ. ဘၣ်ဆၣ်ကစၢ်ဧၢ, နမ့ၢ်ကစၢ်ယွၤတဂၤလၢဖှူပှၤလၢခရံာ် ဒီးနဒုးလၢပှဲၤပှၤခီဖျိလၢပမၤအါမ့ၢ်သ့ဒၣ်လဲာ်လၢနမံၤအဃိန့ၣ် တၢ်လၢအလိၣ် ဒီးကစၢ်ဖိမုၣ်ခွါအါန့ၢ်ဒံးတၢ်လၢပဃ့ တနံၤအံၤကစၢ်ဧၢ, ဒုးလၢထီၣ်ပှဲၤထီၣ်ပှၤ ဒီးနမ့ၢ်ကစၢ်လၢပာ်စုထွဲအဃိဒီး တနံၤညါအံၤ ကစၢ်မၤပှဲၤက့ၤ ကစၢ်ဖိမုၣ်ခွါသ့ၣ်တဖၣ်ဒ်တၢ်ဘၣ်ကစၢ်သး တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံဘၣ်ဒ်ကစၢ်ဒီးတၢ်လီၤစံးပာ်သုမ့ၢ်ဘါထုကဖၣ်လၢယမံၤကဒိကနၣ်အိၣ်ထဲဒၣ်လၢပှၤနစၢ်ဖိယ့ၣ်ၡူးဘါထုကဖၣ် လုၢ်ထီၣ်စံးဘျုးဒိးပၢတစိၤအးလီၤတၢ်ခဲလၢာ် ယွၤအလၤကပီၤခီဖျိခရံာ်အမံၤလီၤ. တၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤအကမၣ် ဒီးပှၤအသိးတက့ၢ်. တဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ဆၢကွံာ်လၢပှၤလၢတၢ်အဲၣ်တၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတလးတၢ်ကပီၤန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. အၤမ့ၣ်. စူၢ်နာ်ပသးခုချ့ထီၣ်မ့ၢ် လၢနၢ်ပသး ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတမုၢ်လၢ် ပလၢပလ့ပတိၢ်မ့ၢ်နၤ. စံးဘျုးယွၤလၢဟ့ၣ်ပှၤမုၢ်နံၤသီတနံၤ ပသးဆၢဂ့ၤဆၢဝါလိာ်ပသး Happy New Day အညါထူဘီအိၣ်ဧါ မ့ၢ်တအိၣ်ဒီး မၤ Happy New Day. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤပှၤခီဖျိ ပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပအိၣ်လၢခရံာ်အပူၤဒီးဘါထုကဖၣ်လၢအမံၤ, ဒီးတနံၤညါအံၤ လၢပဒီပုၢ်ဝဲၢ်သ့ၣ်တဖၣ်အကျါ, ပအိၣ်ဒီးပမးသရၣ်မုၣ်ထူမုၣ်ဖီလၢမဲာ်ထံဒီးအမါသးဘိ, အိၣ်ဖျါလၢပမဲာ်ညါစ့ၢ်ကီးလၢတနံၤညါချံးန့ၣ် နံၤအိၣ်ဖျဲၣ်ဆၢက့ၤ လၢနံၤအိၣ်ဖျဲၣ်ဆၢက့ၤကဘၣ်ဆိၣ်ဂ့ၤ မၤလၤကပီၤနၤဆူညါအါထီၣ်ကွ့ၢ်ကွ့ၢ်, ဃုာ်ဒီးပဝဲသ့ၣ်တဖၣ်လၢတနံၤညါအံၤကစၢ်ယွၤပာ်မူပှၤလၢပကမူ ကိးဂၤဒဲးအလိၤ, ဒီးတနံၤညါအံၤခးတၢ်သရၣ်သရၣ်မုၣ်သ့ၣ်တဖၣ် စးထီၣ်လၢသရၣ်မုၣ်ကၠိခိၣ်ဒီးပှၤမၤသကိးတၢ်ဃုာ်ဒီးဖိလံၤသ့ၣ်တဖၣ်လၢမၤလၤကပီၤကစၢ်ယွၤ, ဒ်န့ၣ်အသိး ပဝဲမိၢ်ပၢ်သရၣ်သမါ ဒီးပဒီပုၢ်ဝဲၢ်လၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, ဃုာ်ဒီးပဒီပုၢ်ဝဲၢ်လၢဘၣ်ဆူးဘၣ်ဆါ ဒီးထံကီၢ်တဘ့ၣ်အံၤ, ဒီးပဝဲယွၤအပှၤမုၣ်လၢတနံၤညါအံၤ အိၣ်လၢသးပှၢ်အတီၤ, အိၣ်လၢမိၢ်ပၢ်အတီၤ, အိၣ်လၢသးစၢ်ဒီးဖိဒံဖိသၣ်အတီၤ, ဒီးလၢသရိာ်စိမိၤလၢ Zoom meeting, Facebook Live Stream ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဒဲး ထူးထူးတီၤတီၤန့ၣ်တက့ၢ်. ပဆၢဘၣ်စ့ၢ်ကီးညါ ထူၣ်ဖီလၢ Happy Birthday အဝဲကိး